Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်ညါဒုးန့ၣ်, ယဟဲက့ၤန့ၣ်ဒီး ယကတဲပျးန့ၢ်ကဒီးသု ဘၣ်ဃးလၢတၢ်တဲအသီတဖျၢၣ် အဃိန့ၣ်ဒီးတၢ်တဲအသီတဖျၢၣ်ဒုး ဘၣ်တၢ်ကိးမံၤကိးသးလၢကသံၣ်ပံကသံၣ်ကျၢၤဖုကဒိၣ်, ဒီးအဝဲတမျၢ်ခိၣ်လၢဆဲးဝဲသးမံညီၤသူသဒံ, အဃိန့ၣ်ဒီးပတမၤယံာ်မၤနီၢ်တဲထီဒီးတၢ်လၢၤဘၣ်. တၢ်ပအိၣ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးလီၤနီၤ, ဒီးပကလဲၤကဒီးဘၣ်ဃးလၢဖုကဒိၣ်ဒီးတမျၢ်ခိၣ်တဂၤယၤဂ့ၢ်အကျိၤန့ၣ်လီၤ. ပှၤနၤတၢ်တဲကိၤတဲဒိဝဲလၢ ညါလၢပျၢၤတဘျီ, တၢ်တဲဝဲပှၤနၤပှၤတဝီဝဲတဖျၢၣ်, တဝီတဖျၢၣ်န့ၣ်ဒုးပှၤတမ့ၢ်လၢဟံၣ်ခိၣ်န့ၣ် အါပသံထဲန့ၣ်ညါက့ၤဘၣ်, ဒီးတမ့ၢ်လၢဟံၣ်ခိၣ်န့ၣ် တဂၤပသံထဲန့ၣ်ညါက့ၤဘၣ်နၤ, ဖဲန့ၣ်တၢ်တီၢ်ဖၢဘၣ်ဂီၢ်ဘၣ်ဂီၢ်န့ၣ်, အဃိန့ၣ်ဒီးပှၤဒူဖိပှၤတဝီဖိလၢအိၣ်ဝဲလၢ တဝီတဖျၢၣ်န့ၣ်အပူၤဒုး အပှၤတဲတသ့လၢၤက့ၤဘၣ်, မ့ၢ်ဘၣ်လၢပှၤမၤသ့အီၤအိၣ်တနီၤဒုးအပှၤ တၢ်တဒိၣ်ကျိၣ်ဒိၣ်စ့ဘၣ်ဆၣ်သနာ်က့န့ၣ် ကဲဝဲပှၤကညီလၢကဲဒိၣ်ကဲပှၤလီၤ. တနီၤနီၤန့ၣ်ပှၤအိၣ်မးတုၤလၢကဆီန့ၣ်သၢဒု ကဆီန့ၣ်လွံၢ်ဒု, ဒ်သိးဒီးဟးတွံၢ်ငါသ့ၣ်တွံၢ်ငါဝၣ်သ့ၣ်န့ၣ် န့ၣ်ပှၤဟ့ၣ်အီၤအဘူးအလဲသ့ၣ်န့ၣ် ဒ်သိးဒီးလၢဘုဘ့ၣ်ခးသး, ပှၤတၢ်သ့ၣ်တဖၣ်န့ၣ် တနီၤနီၤန့ၣ် ဘုဖီန့ၣ်အိၣ်မးသၢဖီလွံၢ်ဖီနၤဧၢ. အဃိန့ၣ်ဒီး တၢ်တဲဝဲလၢ တဝီတဖျၢၣ်အံၤအဃၢၤန့ၣ်န့ၣ် တဘူးတယံၤလီၤဝဲသးဒီး တဝီဖိ တဝီတဖျၢၣ်သ့ၣ် ပကတဲလၢတဝီတဖျၢၣ်လီၤ. န့ၣ်နမ့ၢ်ဘၣ်လဲၤန့ၣ် အိၣ်ဝဲဖဲန့ၣ် 3 နၣ်ရံၣ်, 3 နၣ်ရံၣ်ဘျဲၣ်ဘျဲၣ်ကျဲန့ၣ် တယံၤထဲန့ၣ်ညါက့ၤဘၣ်. အဃိန့ၣ်ဒီးတၢ်တဲဝဲပှၤ နၤတဝီအိၣ်ကဒီးဖဲန့ၣ်တဖျၢၣ်က့ၤ တဝီတဖျၢၣ်န့ၣ်န့ၣ် တၢ်တဲဝဲဟံၣ်ခိၣ်န့ၣ်ပှၤဖးစှၤညါနၤဧၢ, ဟံၣ်ခိၣ်န့ၣ်ဖးစှၤညါအိၣ်ဒၣ်ယဲၢ်တိၢ်လီၤတဲဝဲ. ဒီးတၢ်မ့ၢ်သးတဝီဖိတဖျၢၣ်န့ၣ် လၢဟံၣ်ခိၣ်ယဲၢ်ဖျၢၣ်န့ၣ် နအဒိၣ်ကတၢၢ်န့ၣ်အိၣ်ဝဲဒၣ်ဖဲန့ၣ်တဖျၢၣ်. အဃိန့ၣ်ဒီးလၢ ပှၤဟံၣ်ခိၣ်ဒိၣ်ကတၢၢ်ဖဲန့ၣ်တဖျၢၣ်န့ၣ်န့ၣ် အိၣ်ဝဲဒၣ်ဒီးဖါတံၢ်ဖဲန့ၣ်တဂၤနၤဧၢ, အဝဲအိၣ်ဝဲဒၣ်ဒီး ပကတဲလဲၣ် ဖုဖဲန့ၣ်တဂၤနၤဧၢ, လိၤလၢဖုလံ. ပှၤဖုဖဲန့ၣ်တဂၤန့ၣ် ကဘၣ်လၢ 63 64 လံနၤဧၢ. အဃိန့ၣ်ဒီး ပှၤတၢ်တဲဝဲဖုတဂၤန့ၣ် အဒၢးကပိာ်ဒၢးကပၤန့ၣ် ပှၤတဲတသ့လၢၤက့ၤဘၣ်, ဘၣ်ဃးလၢဘုၣ်ကျီၤ ဘၣ်ဃးလၢဘုၣ်ပနၢ် အတၢ်သ့တၢ်ဘၣ်န့ၣ် ပကတဲလဲၣ် ပှၤဘုၣ်ဆၣ်ဖိကီၢ်ဖိန့ၣ် လဲၤထီၣ်လဲၤထီဂ့ၤမးနၤဧၢ, ဖုတဂၤန့ၣ်. အဃိန့ၣ်ဒီး အဂၤတမံၤန့ၣ် တၢ်တဲဝဲဘၣ်ဃးကဒီးလၢအကဆီန့ၣ် အိၣ်ဝဲခဲလၢာ်ခဲဆ့ဃုဒု အဃိန့ၣ်ဒီး အဝဲတမၤဝဲလၢ ပှၤဒူဖိပှၤတဝီဖိကျါဘၣ်, တၢ်မ့ၢ်သးပှၤဒူဖိတဝီဖိမ့ၢ်လိၣ်ဘၣ်တၢ်မၤစၢၤမ့ၢ်ဂ့ၤ, ဒီးပှၤမ့ၢ်လဲၤ ဒ်သိးလၢ ကလဲၤဟ့ၣ်ဒီးနၢ်ဟုသးန့ၣ်မ့ၢ် ပှဲၤဘိပှဲၤဘိ, အဃိန့ၣ်ဒီးလဲၤတွံၢ်န့ၢ်ပှၤသ့ၣ်တခါန့ၣ် ဝၣ်တခါန့ၣ် အဝဲမၤ ဒီးအသးသမူလုၢ်အီၤဒီးအသးသမူကန့ၣ်, မ့မ့ၢ်လၢဒၢးလၢအဂုၤအဂၤကျါန့ၣ် အိၣ်ဖဲန့ၣ် ခံတိာ်သၢတိာ်သၢတိာ်လွံၢ်တိာ်ကျါန့ၣ်, တၢ်တဲဝဲန့ၣ် ပှၤ နပှၤပိာ်မုၣ်ပိာ်မၢၤတအိၣ်ဘၣ်, အိၣ်ထဲန့ၣ်ပှၤပိာ်ခွါလဲၤလဲၤလီၤနၤဧၢ. တၢ်မ့ၢ်သးပှၤဒူဖိတဝီဖိလၢတၢ်လီၢ်တၢ်ကျဲလၢအဂုၤအဂၤန့ၣ် မ့ၢ်လဲၤဟးဘၣ်န့ၣ်န့ၣ် အသုသ့ၣ်န့ၣ်တၢ်လီၤကမၢကမၣ်ဘၣ်သုသ့ၣ်က့ၤ, အ့ဟ့နၤ ဖဲလဲၣ်နၤ ပှၤတဝီဖိပံၤအီၣ်ငွဲဖိတဖျၢၣ်ဒီး အိၣ်ဝဲထဲန့ၣ် ပှၤပိာ်တ့ၢ်ပိာ်ခွါလဲၤလဲၤ, ပှၤပှၤကညီဒ်အိၣ်ဖဲန့ၣ် တဝီတဖျၢၣ်န့ၣ်အပူၤဒီး တဝီဖိတဖျၢၣ်န့ၣ်အပူၤန့ၣ် တၢ်တဲဝဲကဘၣ်ပှၤကညီအဂၤ 10 10 ဘျဲၣ်ညါက့ၤ ပှၤသုသ့ၣ်န့ၣ် ကဲဝဲပှၤတရၢလၢပကတဲလဲၣ် မၤသ့အီၤသ့က့ၤလီၤ. အဃိန့ၣ်ဒီး ဘၣ်ကဒီးတနံၤတခီက့ၤ, ဘၣ်ကဒီးတနံၤတခီန့ၣ် တၢ်တဲဝဲအိၣ်ဒၣ်ဒီးပှၤဒီပုၢ်ဝဲၢ်ခံဂၤက့ၤ, နပှၤဒီပုၢ်ဝဲၢ်ခံဂၤန့ၣ် တၢ်တဲဝဲဝါ အနၤ ပှၤမ့ၢ်ကမၤဒီးဝဲကလဲၣ် သ့ၣ်ညါဘၣ်န့ၣ် အသးန့ၣ်အတၢ်ဟဲလိာ်ဒီးကလဲၣ် အဝဲအိၣ်ဝဲလၢအဟံၣ်အဃီတမုာ်ဘၣ်နၤဧၢ, ပှၤဒီပုၢ်ဝဲၢ်ခံဂၤန့ၣ် မၤသးသးန့ၣ်ဒုးကဘၣ်လၢ 22 23 လံ, ဝံၤထီၣ်ဝဲကျိလၢချၢဃံတဂၤတကျိး, တဲလိာ်သးဘၣ်နၤ, ဘၣ်နၤ, မ့ၢ်ဘၣ်နၤကၠီ, တမံၤဂ့ၤတမံၤဂ့ၤဒီး ပလဲၤဟးဃုအီၣ်ဃုအီတၢ်လၢပှၢ်ပူၤယၤ, အၢဒီးသ့ၣ်ညါလဲၤတလဲၤန့ၣ်, ဝဲတဘျီနၤဝဲလဲၤဝဲနၤ သုသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤဒီးလဲၤ, လဲၤဒီးလဲၤလဲၤ လဲၤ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 န့ၣ် တၢ်တဲဝဲပှၤနၤဝဲထိဃီဝဲအခိၣ်န့ၣ် အတၢ်လိၤ ပှၤတဲဒ်သိးလၢတဝီဖိတဖျၢၣ်န့ၣ်သု အဝဲလဲၤထိဃီဝဲအခိၣ်လိၤလၢတဝီဖိတဖျၢၣ်န့ၣ်ဘျီဒုးဟါ, လဲၤဃုအီၣ်ဃုအီတၢ်န့ၣ် တဘူးတယံၤဒီးတဝီဖျၢၣ်န့ၣ်ယံာ်လီၤ တၢ်တဲဝဲ. တဘျီန့ၣ်ဒီး ဟးဃုဃုဃုအီၣ်ဃုအီတၢ်န့ၣ် ဒီ ဒီနံၤန့ၣ် ပှၤတထံၣ်ထိးဘၣ် တထံၣ်လံာ်ဘၣ် မ့မ့ၢ်ဒ်သိးလၢဆၣ်ဖိကီၢ်ဖိလၢအပြံကျါန့ၣ်ထံၣ်ဝဲ ဒ်သိးလၢကၠီတကူၣ်ကီၢ်ကၠိရိလၢထိၣ်ဂံၢ်ဆီမံၤ ဘၣ်ဃးလၢတၢ်ဟိတၢ်ဃီၤ တၢ်သ့ၣ်တဖၣ်န့ၣ်ဃုအီၣ်ဝဲတဘၣ်ဘၣ်နၤဧၢ, သုသ့ၣ်န့ၣ် လဲၤဃုအီၣ်တၢ်တတီၤန့ၣ် တၢ်တဲဝဲပှၤမိၢ်ပူၤဒုးအိၣ်ဆ့ၣ်နၤခံပူၤသၢပူၤဖဲန့ၣ်, လဲၤဃုအီၣ်တၢ်တဘၣ်ဘၣ်စ့တထံၣ် ဆၣ်ဖိကီၢ်ဖိဒီး ဟးထီၣ်ထီၣ်ဟးလီၤလီၤဘၣ်. လဲၤလၢဂီၤန့ၣ် ကနၣ်လၢမုၢ်ဟါလီၤန့ၣ်သု ကဘၣ်ဖဲန့ၣ်ဃုနၣ်ရံၣ်နၤ, တဘျီန့ၣ်သုသ့ၣ်န့ၣ်ဟဲက့ၤလီၤ. ဟဲက့ၤလီၤလီၤဒီးပှၤကွၢ်လီၤမဲာ်ယၤခီယၤခီအပှၤဖျဲၣ်ဖုဒဲး, တမံၤဂ့ၤတမံၤဂ့ၤအပှၤပလဲၤထီၣ်ဘှံးလၢဖုတဂၤန့ၣ် အဒူအတဝီယၤ မုၢ်ခိၣ်မုၢ်ဟါလီၤလံဒီး, အဃိန့ၣ်ဒီးတမံၤဂ့ၤတမံၤဂ့ၤဒီးပှၤပဟဲဒၣ်ဒီးပဘုဘ့ၣ်ခးသးတပာ်ဒီးဘၣ်, နပခိးဒၣ်ဒီး ဒီနံၤဆိကမိၣ်ကန့ၢ် မ့တမ့ၢ်တမံၤကန့ၢ်တမံၤတၢ်အံၤတန့ၢ်နီတမံၤ, အဃိန့ၣ်ဒီးတမံၤတမံၤဂ့ၤကဲ ပလဲၤလီၤ, ပလဲၤလီၤအိၣ်ဘှံးလၢန့ၣ်ဝံၤလီၤ တဝီဖိလၢန့ၣ်တဖျၢၣ်န့ၣ်, ဒီး တဘျီန့ၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤလီၤဒုး တဟးဒုးတၢ်ကလုၢ်တသီၣ်ထါတသီၣ်ဘၣ် တဲဝဲ လဲၤဝဲကစုကစုန့ၣ် တၢ်မုၢ်ဟါလီၤလံ, ပမ့ၢ်သးကွၢ်လီၤခီၣ်ထံးဒုးဖျါလီၤ. အသုသ့ၣ်န့ၣ်လဲၤ လဲၤလဲၤလဲၤလီၤဝဲတုၤလၢပှၤတဝီပူၤနၤ, ဒီးလဲၤလီၤဝဲတုၤလၢပှၤတဝီပူၤဒီး ဝဲအဝဲဖုမၤဆၢဖုနၤ အ့ဟ့ၣ်ကလၤမံနၤ, ကွၢ်ဝဲပှၤမ့ၣ်အူဖးဆါန့ၣ်တကဲဘၣ် တၢ်တၢ်အိၣ်မၤဘှံးယုၢ်လၢဟ့ ဖျဲၣ်ဖုဒဲး, တဝီတဖျၢၣ်အံၤမ့ၢ်ဝဲလဲၣ်နၤ, အဒူဖိတဝီဖိပလဲၤနၤ ပှၤဖဲတကျါမံဆိတၢ်ဟီနၤ ကဲ ပလဲၤတကွၢ်စၢ်ဒံး အသုသ့ၣ်န့ၣ် လဲၤထီၣ်ကွၢ်ဝဲပှၤဒၢးတဂၤတထံၣ်ပှၤကစၢ်, လဲၤထီၣ်ကွၢ်ပှၤဒၢးခံဂၤတထံၣ်ပှၤကစၢ်, အဟးကွၢ်ပှၤဒၢးန့ၣ် တထံၣ်ပှၤကူပှၤကစၢ်နီတဂၤနၤ အ့ဟ့ၣ်, သုသ့ၣ်ခံဂၤန့ၣ် ကွၢ်လီၤမဲာ်ယၤခီယၤခီ တမံၤတမံၤဂ့ၤ ပလဲၤထီၣ်စၢ်လၢဒၢးအဒိၣ်ဖျၢၣ်န့ၣ်ဒံး တဘျီန့ၣ်သုသ့ၣ်လဲၤထီၣ်ဝဲလၢအပူၤနၤ, လဲၤထီၣ်ဝဲလၢအပူၤန့ၣ် တၢ်အိၣ်မၤဘှံးယုၢ်လၢပှၤအ့, တဘျီန့ၣ်သုသ့ၣ်သးကနီၣ်လံနၤဧၢနၤ, မၤယံာ်မၤနီၢ်သးလၢၤက့ဘၣ် ဒၢးတဖျၢၣ်ပှၤဒၢးဖဲလွံၢ်ဖျၢၣ်ယဲၢ်ဖျၢၣ်ပှၤညီတအိၣ်နီတဂၤ ဝ့ၢ်ဒီးဒၢးပျဲၢ်ကၠီပှ့ၤဒီးတခိယီၤ, သုသ့ၣ်န့ၣ် ပဟဲက့ၤလီၤစံၣ်ညါထုး, ဟဲက့ၤစံၣ်ညါထုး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 လၢတၢ်ပျံၤတၢ်ဖုးအပူၤန့ၣ် ဝဲဟဲက့ၤဝဲတုၤမးလၢအဒူတဝီက့ၤ, တၢ် 2 နၣ်ရံၣ် 3 နၣ်ရံၣ်ကျဲဖဲန့ၣ် ဟဲက့ၤစံၣ်တဖ့မဲာ်ဖဲဝဲဒီး အပှၤတၢ်တ့ၢ်တၢ်လၢအနၣ်ရံၣ်လီၤက့ၤနၤဧၢ နတုၤလၢဟဲက့ၤဝဲတုၤန့ၣ် ပှၤက့ၤထီၣ်လၢအဒၢးပူၤန့ၣ် နသုသ့ၣ်ဒီပုၢ်ဝဲၢ်ခံန့ၣ်ကိး ဝ့ၢ်ပၢ်, ဝ့ၢ်ပၢ်, အပၢ်တခီ လဲၤဒီးဖိခွါ, ဘၣ်လီၤဘၣ်လီၤ နသုဟဲက့ၤ, ဖျီမၤဒၣ်န့ၣ် မံမံအဃုအီၣ်ဃးအီၣ်တၢ်ဘၣ်, ပှၤပၢ်ဧၢ, ဃုအီၣ်ဃးအီၣ်တၢ်တဘၣ်ဘၣ်, တၢ်တမံၤဂ့ၤတမံၤဂ့ၤပှၤဧၢ, နဘၣ်တဲနတၢ်ဂ့ၢ်အရ့ဒိၣ်တမံၤ, အဝဲကသးဟိကသးဟဲနၤဧၢ ဘျီပၢ်တဲအီၤဧၢ, မၤယီယီ မၤယီယီ မၤယီယီ, ဟ့ၣ်လီၤဝဲဖိခွါထံဂၤခွါခွါလီၤဒီး ပှၤဝံၤအီၣ်သးတဘျီဖိလဲၣ် ဖိခွါ, နသုခံဂၤဒီးဟးဃုအီၣ်ဃးအီၣ်တၢ်ဒီးနံၤ ဟဲက့ၤလၢမုၢ်ဟါလီၤဒီး နသုတဟဲက့ၤကၠီၣ်နီတမံၤအီၤ တပှၢ်တၢၢ်နၤန့ၣ် ထဲပူၤဘဲတဲယဲဒၣ် ပၢ်, ဟးဃုအီၣ်ဃးအီၣ်တၢ်တဘၣ်ဘၣ်န့ၣ် အရ့တဒိၣ်ဘၣ်, လၢအယဲၢ်သးလဲၤလၢဖု, အပှၢ်ဖုဖးဒိၣ်တဂၤန့ၣ် အဝဲအိၣ်ဒီးကဆီသၢဒုလွံၢ်ဒုလွံၢ်ဒုယဲၢ်ဒုဃုဒုပှၢ်ပှၢ်တဂၤန့ၣ်မး လၢပှၤတဝီလၢန့ၣ်, ဒီးသးလဲၤဒီး, လဲၤဃုအီၣ်ဃးအီၣ်တၢ်လၢန့ၣ်တပၤဒီး အပှၤပၢ်ဧၢ, ဆိကမိၣ်က့ၤထီၣ်ဘူးအသးဒီး, က့ၤမံတ့ၢ်ညီဖဲဒီးဖုဖဲတနၤ, ဘၣ်ဃးဘၣ်က့ၤကွၢ်ပှၤတဝီဖိတထံၣ်ပှၤကူပှၤကညီနီတဂၤဘၣ်နၤဧၢ, အလါ မ့ၢ်ဝဲလဲၣ်ဖိခွါ, အမ့ၢ်ပၢ်တီသံ တဘျီန့ၣ်အပၢ်န့ၣ်ဆိကမိၣ်တၢ်တဘၣ်ယံၤဘၣ်နီၤ, နတၢ်န့ၣ်မ့ၢ်ကဒီးက့ၤအဖိခွါ, အမ့ၢ်ဝဲသ့ပၢ်, မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤ, မၤတဘၣ်ဘၣ်ကဲ လၢဂီၤမးသ့ ပၢ်ပၢ်ကလဲၤတဲသကိးကွၢ်တၢ်ဒီးတဝီသးပှၢ်, ဘျီဘျီဒီးပမ့ၢ်တဲလၢအဖုၣ်န့ၣ်, အသုသ့ၣ်န့ၣ်, ပကတဲယၤလဲၣ်မံ, မံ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 တုၤမုၢ်ဝါတနၤ, ပှၤတုၤလၢမုၢ်ဝါထီၣ်တဘျီလီၤန့ၣ်, အပၢ်န့ၣ်လဲၤ ပှၤဒီပုၢ်ဝဲၢ်ခွါခံဂၤန့ၣ် လဲၤဝဲလၢတဝီသးပှၢ်ဒၢးန့ၣ် အပၢ်န့ၣ်, ဝဲလဲၤတဲပၠးဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤဘၣ်ဃးလၢအဖိခွါန့ၣ်တထံၣ်ဝဲပှၤကူပှၤကညီဘၣ်ကန့ၣ်ကန့ၣ်လီၤဒီး အပှၤတဝီသးပှၢ်တၢ်လီၤတိၢ်လီၤဆီဘၣ်ကန့ၣ် အ့ဟ့, ဖဲလဲၣ်န့ၣ်လၢကိးန့ၢ်စၢ်သးနဖိခွါခံဂၤန့ၣ် မ့ၢ်ခဲကဟဲလၢသးအိၣ်နီၤ ဝဲအဝဲက့ၤလီၤဒီးပှၤဒီပုၢ်ဝဲၢ်ခွါခံဂၤန့ၣ်ဟဲ, အ့ဟ့ၣ် တမ့ၢ်ဘၣ်နၤဖိဒိၣ် နသုတဲနသုလဲၤပှၤတဝီလဲၣ် နတထံၣ်ပှၤကူပှၤကစၢ်ဘၣ်တပှၢ်တၢၢ်ဧါ, တထံၣ်တထံၣ်ဘၣ်နၤ သးဆိကမိၣ်မ့ၢ်အတၢ်ဟးကၠိကၠိဟီနၤ တၢ်မ့ၢ်သးပှၢ်လီၤပျံၤလီၤဖုးက့ၤနၤဧၢ, တဝီတဝီပှၤတအိၣ်နီတဂၤမ့ၣ်အူဖးဆါတကဲဘၣ် ဘၣ်ဒီးပှၤတကျါန့ၣ် အဟးကၠိကၠိအသး, တၢ်မ့ၢ်သးတၢ်တဲဝဲအသုသ့ၣ်န့ၣ် တသ့ၣ်ညါဝဲလၢပှၤတကျါန့ၣ် ကဲဝဲတမျိးတမျာ်ဘၣ်နီၤ. အဃိန့ၣ်ဒီး မ့ၢ်ဘၣ်တဲကဒီးလၢ အဝဲဖုတဂၤန့ၣ်သု, ပှၤဖုတဂၤန့ၣ်ဒုးမံတဖျါသးတဖျါဘၣ်. ပှၤတၢ်တဲဝဲဖုတနၤန့ၣ်, တၢ်တနၤန့ၣ်န့ၣ်, အဝဲလၢဟါခီလၢတချုးမုၢ်ဟါလီၤတဘျီန့ၣ်, အဝဲအဒါခံအပှၤဖဲန့ၣ် ပှၤအဝဲဂၤတဆံတဆံဘျဲၣ်ဒၣ်ကစၢ်န့ၣ် အသုသ့ၣ်န့ၣ်ကွဲထီၣ်ဝဲလၢသးဒီကၠီဖဲလ့န့ၣ် ပှၤလဲၤဟုၣ်တၢ်နၤဧၢ, လဲၤဟုၣ်ဝဲတၢ်လၢ တဝီဖးဒိၣ်နၤ, လဲၤဟုၣ်ဝဲတၢ်လၢတဝီဖးဒိၣ်န့ၣ် တၢ်တဲဝဲတဝီတဖျၢၣ်န့ၣ် ဟံၣ်ခိၣ်န့ၣ်ကဘၣ်ဒၣ်ဖျၢၣ်ဖျၢၣ် 30 ညါ, တၢ်မ့ၢ်သးအဝဲလဲၤဟုၣ်တၢ်ဒုး ဒီးအခ့အပှၤတကျါန့ၣ် တမ့ၢ်ဝဲလဲၤဝဲလၢဒၢးကိးဖျၢၣ်ဒဲးဘၣ်, လဲၤဟုၣ်ဝဲဖဲန့ၣ်ဒၢးဖဲန့ၣ်သၢဖျၢၣ်လွံၢ်ဖျၢၣ်န့ၣ် ဝဲတၢ်တဲဝဲအသုသ့ၣ်န့ၣ်ဝးဒီးဟုၣ်တၢ်လံ, ပှၤ ဟုၣ်တၢ်န့ၣ်န့ၣ် တၢ်တဲဝဲတၢ်သ့တၢ်ဘၣ်န့ၣ်အိၣ်ကဒီးက့ၤ အပျဲၢ်တကျါန့ၣ်ဒုးတဲတသ့လၢၤဘၣ်, မ့ၢ်မၤန့ၢ်ဝဲဒ်လဲၣ် မၤန့ၢ်ဝဲဒ်လဲၣ်သ့ၣ်ညါဘၣ်, ဘၣ်ဃးလၢဟုၣ်တၢ်တပၤန့ၣ် ပှၤတၢ်သ့ကဒီးက့ၤ, မ့မ့ၢ်လၢကစၢ်ဂၤန့ၣ်မ့ၢ်အပှၤလါထၢၣ်, ပှၤပာ်တၢ်မနုၤတၢ်မတၤလဲၣ်သ့ၣ်ညါဘၣ်, တၢ်ဖိတၢ်လံၤအမ့ၢ်ကျိၤအမ့ၢ်စ့အမ့ၢ်မတၤလဲၣ်သ့ၣ်ညါဘၣ်, အဝဲန့ၣ်ဟုၣ်တၢ်သ့ဂ့ၤကတၢၢ်နၤ, ဟုၣ်ညါတၢ်ဒီးကဆူးဆူးဒီးကတ့ၢ်တ့ၢ်န့ၣ် တဘျီန့ၣ်သုသ့ၣ်တုၤလၢ တမျၢ်ဝဲဒၣ်ဝံၤဒီး ဘၣ်ဃးလၢတၢ်ထူးတၢ်တီၤသ့ၣ်, ထံဖှံၣ်ပသံးနၢ်ဒံသ့ၣ်, ဘၣ်ဃးလၢကျိၣ်ဖိစ့ဖိဒုး အတၢ်တထဲန့ၣ်ညါဘၣ်, တၢ်မ့ၢ်သးအါလၢထံဖှံၣ်နၢ်ဒံပသံး, ဘၣ်ဃးလၢတၢ်မျၢ်ပလဲလၢထူလၢနကျါဒီး ဝဲဟုၣ်ဝဲဖဲန့ၣ်န့ၣ်မးတထၢၣ်ဖိက့ၤနၤ, ဝံၤဘျီဒီးသုသ့ၣ်န့ၣ်ဟဲက့ၤနၤ, ဟဲက့ၤဝဲလၢအတဝီန့ၣ်ဘူးလၢမုၢ်ဝါထီၣ်လံ ဘျီန့ၣ်ဟဲက့ၤတုၤ, ဟဲက့ၤတုၤလီၤဒီးပှၤသုသ့ၣ်န့ၣ် အိၣ်ကဒီးဝဲတနံၤဝံၤတနံၤ, တသီဝံၤတသီနၤ, ဝဲ ဒီးပမ့ၢ်ဘၣ်တဲကဒီးလၢ အဝဲပကတဲလဲၣ် တမျၢ်ပှဲၤတဖှဲးန့ၣ် လဲၤဟုၣ်ဝဲတဝီဖးဒိၣ်တဖျၢၣ်န့ၣ်သု, ဝဲတုၤလၢမုၢ်ဂီၤခီလီၤဒီး ပှၤဒူဖိတဝီဖိတရၢန့ၣ်ယါ, ကတၢၢ်နီၤနီၤ ဝဲ, ဒီးတမ့ၢ်ဘၣ်ကပ့ၤဟ့, ယမံဒီးမ့ၢ်ယပသံးလီၤတဲာ်ဟါ, ယနၢ်ဒံဖျီက့ၤဟါ, ယဖဲဖျီက့ၤဟါ, ပှၤကွၢ်ဃုနၤကတၢၢ်ယၤကတၢၢ်တဘံၣ်အဖျီဒီး ပှၤကတၢၢ်ဖဲန့ၣ်အိၣ်သၢဒီးလွံၢ်ဒီးနၤဧၢ, အပှၤကနၣ်တၢ်တလိၤညါလၢၤဘၣ်, ဟံၣ်ပူၤန့ၣ်ဘၣ်ဃးလၢမ့ၢ်ပသံးနၢ်ဒံလၢအစုလိၤလီၤမၢ်ကျ့ဒီး လဲၤဝဲလၢတဝီသးပှၢ်လံနၤဧၢ ပှၤတရၢန့ၣ် ပှၤလဲၤဝဲလၢတဝီသးပှၢ်အိၣ်ဒီး, ပှၤတဲဝဲတဝီသးပှၢ်န့ၣ်, တဲ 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 တဝီသးပှၢ်တဲအပှၤဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, နသုတၢ်လီၤမၢ်ယါန့ၣ် နသုဟဲကးလၢသးတမ့ၢ်သးဟံးနသုတၢ်ဒီး, နတဟံးဘၣ်န့ၣ် ပသ့ၣ်ညါဒီးဆိကမိၣ်စၢၤပှၤက့ၤသု, နတၢ်လီၤမၢ်ယါမတၤဒုလဲၣ်နၤ တဝီသးပှၢ်တဲအီၤဒီးဒိၣ်မုၢ်ပှၢ်ဒိၣ်ဖုပှၢ် နတၢ်န့ၣ်တချုးသုမံဘၣ်န့ၣ် သုဘ့ၣ်ပာ်အီၤကၠိကၠိဟါ သုဟးပရၤအီၤကၠိကၠိဟါနၤ အဟးပရၤဝဲလဲၣ်, ပက့ၤကွၢ်လၢပသ့ၣ်တၢ်ပူၤလီၤမၢ်ကျ့ဒီး, မ့ၢ်ဒီးက့ၤနၤ လၢပဒူပတဝီအံၤ ပှၤတဟးဟုၣ်ဟးဘျးလိာ်သးဒီး လၢမုၢ်ခံမုၢ်နၤ ပှၤတဟးထီၣ်လၢပှၤဟံၣ်ပှၤဃီဒီးအလါ, ဆိကမိၣ်ကွၢ်ထံနၤ, ဆိကမိၣ် ဆိကမိၣ်တဘျီဖိနၤဟါ, ခိၣ်နူာ်ပီထီၣ်လံ, ခိၣ်နူာ်သီတ့ၢ်, အပှၤ တဝီသးပှၢ်ဂ့ၤဂုၤခိၣ်သးဃံလၢနၤဧၢ, ဒိၣ်မုၢ်ပှၢ်ဒိၣ်ဖုပှၢ်သု, ဘၣ်ဒီးတၢ်အံၤဒုးပဒူပတဝီဒုးတမျၢ်ဟဲဟုၣ်တၢ်ဝဲသု, နတမျၢ်တမျၢ်တမျၢ်ဟဲဟုၣ်တၢ်ဝဲသု, တုၤလၢပှၤနၢ်ဟူတမျၢ်န့ၣ်န့ၣ်, အသုသ့ၣ်န့ၣ် ပှၤခိၣ်ကဖီထီၣ်မးရၤရၤနၤဧၢ ပှၤဖဲန့ၣ်သၢဂၤလွံၢ်ဂၤန့ၣ်, မၤဒၣ်, အသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီအံၤ, ဝံၤတဝီသးပှၢ်, နတဲလၢတမျၢ်ညီအံၤ နတၢ်အံၤဂ့ၤ, ကလါလၢအသုသ့ၣ်တမၤသံပှၤနၤဧၢ, ဝဲဟုၣ်တၢ်န့ၣ်ကိးညါဒံး, မ့မ့ၢ်ဖဲလၢတမျၢ်ဒုးအပှၤတမျၢ်ဒ်န့ၣ်, မ့ၢ်မၤသံတၢ်ဒုးအပှၤပှၤကျါန့ၣ်ပှၤအၢလီၤနၤဧၢ, ဘၣ်ဒီးတၢ်တဲဝဲတမျၢ်လၢညါလၢပျၢၤဘၣ်သုသ့ၣ်ခံန့ၣ်ဒုးအပှၤ, ဘၣ်ဒီးတမျၢ်န့ၣ် အမံၤကဟူသၣ်ကဖျါယၤသ့ ဘၣ်ဃးလၢမၤသံမၤဝီတၢ်, ဘၣ်ဒီးတၢ်န့ၣ်တမျၢ်ဒုးတဂၤတဂၤတဒ်သိးဘၣ်ဒီး တဖှဲးတဖှဲးန့ၣ် တဘျီဘျီန့ၣ်ဒီးအပှၤတဲတသ့လၢၤက့ၤဘၣ်, နပှၤပှၤဒူဖိတဝီဖိဟးတဲလိာ်သးန့ၣ်, နၤတဲယၤတဲနၤဟူထီၣ်ယၤသါလီၤတဘျီန့ၣ် ပှၤဒူဖိတဝီဖိမ့ၢ်ဂ့ၤ, တဝီသးပှၢ်မ့ၢ်ဂ့ၤ, အသုသ့ၣ်ဒုးပှၤမၤသးအိၣ်ပလီၢ်ပဒီသးက့ၤ, နဘၣ်ဃးလၢမုၢ်ခံမုၢ်နၤခးခရဲသ့ၣ်မံသ့ၣ်တၢ်ဖိတၢ်လံၤလၢ လုၢ်ဒိၣ်ပှ့ၤဒိၣ်ပာ်ဃာ်ဝဲသ့ၣ်, ပာ်ဝဲမုၢ်နီၤလီၤ တၢ်မ့ၢ်သးတမျၢ်မ့ၢ်ဧါ, တမ့ၢ်ဧါန့ၣ်, အသုသ့ၣ်တသ့ၣ်ညါလီၤတံၢ်ဘၣ်, တၢ်မ့ၢ်သးလၢတၢ်ပလီၢ်ဂ့ၤန့ၣ်တၢ်အူသ့ အိၣ်ကဒီးနၤ, ဝဲအိၣ်ဒီးတၢ်ဆၢကတီၢ်န့ၣ် လဲၤတရံးသးယံာ်ထီၣ်, ယံာ်ထီၣ်ယံာ်ထီၣ်, ယံာ်ဒီးန့ၣ်ကထီၣ်ဘးကဒီးဖဲန့ၣ်ခံနွံခံနွံဘျဲၣ်ဘျဲၣ်နၤဧၢ, ဝဲတဘျီန့ၣ်မ့ၢ်ဘၣ်က့ၤတဲကဒီးလၢ ပှၤဖုတဂၤန့ၣ်သု, ဖုတမျၢ်ခိၣ်တဂၤန့ၣ် ပှၤပှၤတဂၤန့ၣ် ကဲဝဲတမျၢ်ခိၣ်နၤဧၢ, အဘျီန့ၣ် နဘၣ်တနံၤတခီန့ၣ် အဝဲကိးဖှိၣ်ဝဲဒံးဖိဖိလံနၤဧၢ ကဲ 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 ပျဲၢ်သ့ၣ်ဘီၣ်သ့ၣ်, ဟဲအိၣ်ဖိ ဟဲအိၣ်ဖိ, အပျဲၢ်အဘီၣ်သ့ၣ်တဖၣ်န့ၣ် ဟဲအိၣ်ဖိလီၤဒုး ကဲ, နၤန့ၣ်လဲၤခိးကွၢ်တၢ်လၢန့ၣ်, လၢန့ၣ်, လၢန့ၣ်, ဘၣ်ဒီးဒ်သိးဒီးပှၤဒူဖိ ပှၤတဝီဖိ ပှၤကူပှၤကညီသုတဟဲကနၣ်ဟုကွၢ်ဟုအီၤတဂ့ၤန့ၣ် ပှၤသုသ့ၣ်ဘၣ်ဒီးမၤဝဲသ့က့ၤ လၢလုၢ်ကျိာ်တၢ်သ့တၢ်ဘၣ်ဒီးဝဲန့ၣ် ပှၤလဲၤကွၢ်ဟုဒီးဖဲန့ၣ်အိၣ် ဖဲန့ၣ်သၢဂၤလွံၢ်ဂၤနၤ ပှၤဟးတၢ်တဝီတဝီတဖျၢၣ်န့ၣ် တမ့ၢ်လၢဒိၣ်က့ၤဘၣ် ဘျီန့ၣ် တမျၢ်အခိၣ်တၢ်န့ၣ်တဲဝဲကဲ ပျဲၢ်သ့ၣ်ဘီၣ်သ့ၣ်ဧၢ, တၢ်သ့တၢ်ဘၣ်လၢသးဟ့ၣ်လီၤနသုဒ်န့ၣ် နဘၣ်ဃးလၢဟုတၢ်တကပၤဒီးအပှၤထံဆးထံဆးထံဆး, နသုအံၤန့ၣ် ဘၣ်ဃးလၢဟုတၢ်န့ၣ် ကနၤလီၤ. ဘၣ်ဆၣ်သနာ်က့န့ၣ် ပဝဲတရၢအံၤန့ၣ် ပကဲတမျၢ်ဒီးပတၢ်ဒုၣ်တၢ်ထုအိၣ်လီၤ. ပှၤဖိဒံဖိသၣ် ပိာ်မုၣ်ပိာ်မၢၤ ဘၣ်ဃးလၢပှၤသးသမူန့ၣ် ပတဘၣ်မၤသံဘၣ်. မ့မ့ၢ်ဒ်သိးလၢပိာ်တ့ၢ်ပိာ်ခွါန့ၣ် မ့ၢ်ကဲထီၣ်သးလၢတလံာ်တပျၢ်ဒီးမ့ၢ်ထိ တဘၣ်နီတမံၤဘၣ်. တၢ်မ့ၢ်သးမ့မ့ၢ်လၢမၤသံဒီး ပတမၤသံပှၤညီဘၣ်. သုနၢ်ဟူဧါ, မ့ၢ်နၢ်ဟူသရၣ် အပျဲၢ်အဘီၣ်လီၤန့ၣ် ပျံၤဘၣ်သရၣ်ယ့ၣ်လီၤ, အဲၣ်ဘၣ်သရၣ်ယ့ၣ်လီၤ. တဘျီန့ၣ်န့ၣ် လၢအပျဲၢ်အဂၤတကျါ အပျဲၢ်အကျါတဂၤတဲဒီးဝဲ ဟ့ၣ်သရၣ်, နတၢ်န့ၣ် အဝဲပကစးထီၣ် ပတၢ်လဲၤတၢ်က့ၤဆံးအံၤလီၤ. ဘၣ်ကနၣ်တတီၤဖိဒံး, ကနၣ်တတီၤဖိဒီးကနၣ် ဒီးသရၣ်နတၢ်န့ၣ် ကလဲၤဒီးသဝီဖျဲၣ်ဖျဲၣ်လီၤ. ဟ့ၣ် သဝီဒုးအပှၤ သးဆိကမိၣ်ဒုးဘၣ်လဲၤကဒီးသဝီဖးဒိၣ်လၢၤနၤဧၢ, ပလဲၤဟုၣ်တၢ်တဝၢ်ဒံးဒီး ပလဲၤဟုၣ်တၢ်မ့ၢ်ဝါမး, တဘျီန့ၣ် အပျဲၢ်အဘီၣ်လၢန့ၣ် ဖံးတၢ်မၤတၢ်န့ၣ် ကွၢ်ကဆီတနီၤဒီးကွၢ်, ဃုအီၣ်ဃးအီၣ်တၢ်တနီၤဒီးဃုအီၣ်ဃးအီၣ်နၤ, တဘျီန့ၣ် တၢ်တဲဝဲဘၣ်ကဒီးတၢ်တနံၤတခီန့ၣ်က့ နကဘၣ်မုၢ်ထူၣ်ပှၢ်န့ၣ် လၢတမျၢ်ဖုတမျၢ်တဂၤန့ၣ် အတဝီဖဲန့ၣ် တၢ် 2 နၣ်ရံၣ် 3 နၣ်ရံၣ် ကျဲလၢညါပှၤဒီပုၢ်ဝဲၢ်ခွါခံဂၤန့ၣ် အတဝီဖျၢၣ်န့ၣ်သု ဒီပုၢ်ဝဲၢ်ခွါခံဂၤန့ၣ် တဝီဖျၢၣ်န့ၣ် အိၣ်ဒီးပှၤတဝီဖိကဒီးဖဲန့ၣ်တဂၤက့ ပှၤတဝီဖိတဂၤန့ၣ် ပှၤအဝဲလိၣ်ဘၣ်ဝဲတၢ်မၤစၢၤနၤဧၢ, အဝဲလိၣ်ဘၣ်ဝဲဒ်သိးဒီး ပှၤကတွံၢ်န့ၢ်အီၤသ့ၣ်နၤဧၢ, မ့မ့ၢ်လၢသ့ၣ်ခီဒီး အဝဲအသးလီဝဲလၢဒီဖူယါန့ၣ် မ့ၢ်ကမၤမတၤဒ်လဲၣ်တသ့ ပှၤတတဲဖျါဝဲက့ဘၣ်, အဝဲသးလီဝဲလၢအဒီဖူဖးဒိၣ်တကုနၤဧၢ, မ့ၢ်ကတိဝဲသ့ၣ်ဧါ ကတိဝဲချံဧါ ကတိဝဲချံဝါ ကတိဝဲဃီဧါသ့ၣ်ညါဘၣ် ကတိဝဲသ့ၣ်ဘၣ် ကတိသ့ၣ်ဒီခိၣ်ဧါ တတဲဝဲက့ဘၣ်န့ၣ် အဝဲမၢလီၤဝဲအဖိခွါနၤ ကဲဖိခွါဒိၣ်, တမံၤဒီးတမံၤဂ့ၤ ပၢ်တဲနလဲၤတဲသကိးဝဲဒီးဖုလၢ ပှၤတဝီလၢနထံၣ်, နလဲၤဃ့, နလဲၤတဲကွၢ်လၢပကဟ့ၣ်အီၤဘုန့ၣ် 2 နၣ်တနံၤညါအံၤန့ၣ် အဃိန့ၣ်ဒီး ပကငါဆိညါကဆီတဒု, ဒီးမၤဘုမ့ၢ်ဝံၤန့ၣ် ပကဟ့ၣ်အီၤဘု 2 နၣ်, မ့ၢ်အဲၣ်ဝဲက့ၤဧါနၤ, ဒီးအဝဲတတဲပိာ်တဲအါဘၣ် အဝဲကိးထီၣ်ကဒီးဝဲဒၣ်တကိးခွါဖဲန့ၣ်ခံဂၤသၢဂၤန့ၣ်, ဝါ တဘျီန့ၣ်သုသ့ၣ်ဒီသကိးခံဂၤသၢဂၤန့ၣ်, အတကိးခွါဖဲန့ၣ်ခံဂၤသၢဂၤန့ၣ် မ့ၢ်ပှၤဂုၤပှၤဂၤဘၣ် လၢညါပှၤဒီပုၢ်ဝဲၢ်ခံဂၤန့ၣ်ကဒီးလီၤ, ရ့လီၤဝဲသးတကူၣ်သ့ၣ်န့ၣ်, ဝါ ခဲလၢာ်ကဲဒီသကိးလွံၢ်ဂၤနၤ, လဲၤဝဲလၢတဝီဖျၢၣ်န့ၣ်, ဝါ လဲၤဒီးလဲၤ, လဲၤဒီးလဲၤ, လဲၤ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  ပမ့ၢ်တဲလၢဖုၣ်န့ၣ် ပှၤလဲၤဝဲတုၤ နၢ်မုၢ်ဃ့လီၤဖဲန့ၣ် တုၤလၢလဲၤဝဲတုၤတဘျီဘျီန့ၣ် ပှၤတဲသကိးတၢ်ဖဲန့ၣ် နံၤနူၤနံၤနူၤနံၤနူၤ တမံၤဂ့ၤတမံၤဒီးဖါတံၢ်သ့ၣ် နသးကလဲၤလၢ အဝဲဖုအိၣ်ကဲ ဖုအိၣ်မ့ၢ်ဧါ, ဖုအိၣ်လၢမ့ၢ်ဖုဖိဒိၣ်, ဝဲတဘျီဘျီဒီးသုသ့ၣ်န့ၣ်လဲၤဝဲလၢဖုအိၣ်န့ၣ်ကိး ဖု, ဖု, ဖုတမ့ၢ်ဘၣ်အံၤ နမၤမတၤလီၤ နချုးဧါ, ချုးလီၤမုၢ်, ပျီဒီးမတၤတဂၤလီၤ ဟဲထီၣ်လၢဒၢးပူၤလံသု ဝဲပှၤဒီသကိးသၢဂၤလွံၢ်န့ၣ်လဲၤထီၣ်လၢဒၢးပူၤနၤ တဘျီန့ၣ် ပှၤဖါတံၢ်တဂၤဒီးဖိခွါတဲအပှၤတမ့ၢ်ဘၣ်နၤဖု, သးပၢ်ဒုးပှၤအဲၣ်ဒိးတွံၢ်န့ၢ်မၤသးသ့ၣ်တကုဧါ အဃိန့ၣ်ဒီးတမံၤတမံၤဂ့ၤ သးပၢ်ဒုးမၢလီၤသးနၤဧၢ နသးကဟဲ မၤန့ၢ်ဘၣ်နကဆီတဒု, တၢ်မ့ၢ်သးမ့မ့ၢ်လၢ ဘုမ့ၢ်ဟုမ့ၢ်ဝံၤဒုး ပှၤသးပၢ်န့ၣ် တဲဝဲကဟ့ၣ်နၤဘု 2 နၣ်မး အဃိန့ၣ်ဒီး အဝဲလိၣ်ဘၣ်မၤသးလၢသ့ၣ်ဖးဒိၣ်တထူၣ်တကုနၤဧၢနီၤ, အဃိန့ၣ်ဒီးကတွံၢ်ဝဲလၢပှၤကူပှၤကညီဒီးတွံၢ်ဝဲတသ့တွံၢ်ဝဲတဘၣ်ဘၣ်, အဃိန့ၣ်ဒီးကမၤန့ၢ်လၢနကဆီဖါနီၤတဒု, မ့ၢ်နအဲၣ်က့ၤဧါဖု, တအဲၣ်ကလဲၣ်, အဲၣ်ဝဲသု, ဖျီ ကဲ, ဖုလံ ပျးဒီးဖုခံ, ဝါ တဘျီန့ၣ်ဝဲပျးဒီးဖုန့ၣ်ခံလဲၤဝဲလၢ အကဆီကရၢၢ်နၤဧၢ, လၢဒၢလီၢ်ခံတကပၤန့ၣ် မၤတၢ်ကဆီအလီၢ်ကနၤလီၤ. လဲၤဝဲတုၤဘျီန့ၣ် ကဲဖုလံ, အအံၤနကမၤဖဲလဲၣ်တဒုလဲၣ်ဖုတဲ, အဝဲကွၢ်ကွၢ်ကွၢ် တၢ်တဒုန့ၣ်ဘၣ်လီၤ နဖု တၢ်တမ့ၢ်လၢသးပၢ်န့ၣ်ကတွံၢ်ဝဲသ့ၣ်လၢဒိၣ်ဒိၣ်ထီထီဒီးတၢ်ကတွံၢ်လီၤဝဲတကျီလီၤ. အဃိန့ၣ်ကတံာ်တာ်ဖဲတသီခံသီဖဲန့ၣ်လီၤ. အီ ဒီးဖု, ဒီးမ့ၢ်ကဲနၤန့ၣ်ဖု, ဘၣ်မံအိၣ်ကိးနၤတနၤသုနၤ ပှၤခဲမုၢ်ဟါလီၤတၢ်ကၢၣ်သးလၢက့ၤသးဒဲး ဟဲလၢနဒူတဝီတထုးကြီဒီး, မံအီၤတနၤခံနၤခံနၤသၢနၤကွၢ်မ့ၢ်နသုလီၤ. ဒီး ပှၤဘျီန့ၣ် ပမ့ၢ်တဲလၢအဖုနၤ, အသုသ့ၣ်န့ၣ်အိၣ်ထီၣ်ဝဲဒီးဖုဖဲန့ၣ်တနၤန့ၣ်, ပှၤ နအိၣ်တ့ၢ်ဝဲလၢမုၢ်နၤခီန့ၣ် တဲသကိးတၢ်လဲၤသကိးက့ၤသကိးတဲတၢ်တၢ်နံၤတိနံၤတဲာ်န့ၣ် ပှၤသုသ့ၣ်ဒီသကိးသၢဂၤလွံၢ်ဂၤန့ၣ် တၢ်ဘၣ်မုာ်မးနၤဧၢ, ဖုတဂၤန့ၣ် တဲယံာ်တဲလ့ အဝဲအုၣ်လုၢ်အုၣ်ထါသ့ဒီးက့ၤ တၢ်မ့ၢ်သးမ့မ့ၢ်လၢ ပှၤဒီပုၢ်ဝဲၢ်ခွါလၢဟဲခီဖျိဘၣ်လၢညါတၢ်ဂၤခံဂၤန့ၣ်န့ၣ် အသုသ့ၣ်န့ၣ်ဆိကမိၣ်တၢ်ယၤခီယၤခီအံၤဟံးနၤ, ဟဲလၢညါမ့ၢ်မဲာ်မးကျဲဒ်မ့ၢ်ဝဲလဲၣ်, မဲာ်ဝါဒ်မ့ၢ်ဝဲလဲၣ်နၤ, ဟဲတထံၣ်ဝဲကူဝဲကညီ, တၢ်မ့ၢ်သးသုသ့ၣ်န့ၣ်သဲဘၣ်အိၣ်ဃဲ တဲတဲတဲဒၣ်မုၢ်ဘၣ်မံဘၣ်ဂဲၤလီၤဒီး ဖုလံၤဧၢ, တမံၤဂ့ၤတမံၤဂ့ၤ ဖုလံၤ ပထံၣ်လိာ်သးလၢခဲမုၢ်ဆ့ၣ်နီၤ, ဖုဒုးကဘၣ်က့ၤမံလီၤ ဂုာ်နၤလီၤ, ပှၤတၢ်မိၣ်မံသးတကဲလံဒီးဖုလံၤ, တဘျီဘျီန့ၣ်ဒီး အသုသ့ၣ်န့ၣ်ဒီး အိၣ်တ့ၢ်ဒီသကိးသၢဂၤလွံၢ်ဂၤန့ၣ်ဒီး တီလီၤလၢတၢ်မံတၢ်ဂဲၤပူၤက့ၤလီၤ, ဝဲဒၣ်ဒီးတဘျီန့ၣ်ဒီး မံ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 တုၤလၢမုၢ်ဝါထီၣ်နၤ, ပှၤတုၤလၢမုၢ်ဝါထီၣ်တဘျီန့ၣ်န့ၣ် ပမ့ၢ်တဲလၢဖုန့ၣ်ဒီး အသုသ့ၣ်န့ၣ်န့ၢ်ထီၣ်ဝဲပှၤကဆီတဒုန့ၣ် ဂီၤကးထီၣ်ဝဲဒီးဒီးဒီးဖဲန့ၣ်ဒီသကိးလွံၢ်ဂၤန့ၣ်ဒီး ဟဲက့ၤနၤ, ဟဲက့ၤလၢကျါဒီးပှၤတဲသကိးနၤ ဖုဒၣ်ကွၢ်ထွဲအခံနံၤကမူၤကမူၤ, ပှၤတၢ်တဲဝဲမိၢ်အဝဲတမျၢ်ခိၣ်တဂၤအံၤ ပှၤဘၣ်သူၣ်ဂ့ၤသးဝါတဂၤက့ၤနၤဧၢ တၢ်မ့ၢ်သးပှၤဝဲဟုၣ်တၢ်န့ၣ်ဟုၣ်တၢ်သ့ယံၤလီၤ, အဘျီန့ၣ်က့ၤတုၤ က့ၤတုၤလၢအဟံၣ်အဃီဒီးပှၤဧၢဒီးတွံၢ်ဝဲဒီးမ့ၢ်သ့ၣ်ဧါ မ့ၢ်ဝၣ်တၢ်လၢအလိၣ်မၤဝဲဒ်သိးတဲဝဲအသိးန့ၣ်မၤဝဲန့ၣ်, ဒီးပမ့ၢ်ဘၣ်တဲကဒီးလၢ နပှၤတမျၢ်တဖုလၢညါဝဲလဲၤဟုၣ်ဝဲဒၣ်ပကတဲယၤလဲၣ် ပှၤတဝီဖးဒိၣ်တဖျၢၣ်န့ၣ်သု, အဝဲလဲၤဟုၣ်ဝဲပှၤတဝီဖးဒိၣ်တဖျၢၣ်န့ၣ် တဝီသးပှၢ်တဂၤန့ၣ် အိၣ်ဒၣ်ဒီးဖိခွါဒိၣ်တဂၤ, တဝီသးပှၢ်ဖိခွါဒိၣ်တဂၤန့ၣ် တၢ်တနံၤတခီန့ၣ်န့ၣ် ပှၤအဝဲန့ၣ်ဟဲက့ၤဝဲလၢအဒၢးနၤဧၢ, အဝဲဟဲက့ၤဝဲလၢအဒၢးန့ၣ် ပှၤအပၢ်ဒုးထံၣ်ဒီးန့ၣ်သးခုဒိၣ်ကတၢၢ် အဃိန့ၣ်ဒီးပှၤတဝီသးပှၢ်ဖိခွါဒိၣ်တဂၤန့ၣ် ကိးန့ၢ်ဝဲအမံၤလၢဖးကလိၤ, ဖးကလိၤနၤ, တၢ်တဲဝဲဖးကလိၤဒုးပှၤဒိၣ်ပိာ်ခွါထီထီမီမီနီၤ ဖးဒိၣ်ဖးထီလီၤနၤဧၢ, ဒီးတၢ်မ့ၢ်သးမ့မ့ၢ်ကဒီးလၢဖးကလိၤန့ၣ်န့ၣ် အဝဲန့ၣ်ဟးဖးဝဲဒီးအပၢ်န့ၣ် န့ၢ်ဝဲဒၣ်သၢနံၣ်လွံၢ်နံၣ်ညါ, အဝဲန့ၣ်လဲၤမၤလိဝဲတၢ်ကူၣ်ဘၣ်ကူၣ်သ့လၢ တဝီဃၣ်ဃၢၤအဂၤတဖျၢၣ်နၤဧၢ, အဃိန့ၣ်ဒီးတဘျီညါဒီးဖးကလိၤန့ၣ်ဟဲက့ၤလံ အလဲၤမၤလိဝဲတၢ်ကူၣ်ဘၣ်ကူၣ်သ့လၢမတၤအိၣ်, မတၤအိၣ်ဒီးခဲကဒီးကဖျါတၢ်လီၤ. ပှၤဖးကလိၤန့ၣ်တုၤလၢအဝဲဟဲက့ၤတုၤလၢအဒူသဝီလီၤဒီး ပှၤဖးန့ၣ်ကၠီပှၤနီၤ သးန့ၣ်ဒုး 24, 25 လံ, ကၠီပှၤလီၤ တမၤဖိမၤမါဘၣ်. အဝဲတုၤလၢအဝဲဟဲက့ၤဝဲတုၤလၢအဒူသဝီန့ၣ် အပၢ်ထံၣ်ဒီးန့ၣ် အပၢ်သးခု အမိၢ်ထံၣ်ဒီးန့ၣ် အမိၢ်သးခုနၤဧၢ တဘျီန့ၣ်ဒီးတမူတကိးလၢညါ ဒ်သိးလၢရ့ဘၣ်လိာ်သးန့ၣ် ပှၤထံၣ်ဘၣ်လိာ်သးန့ၣ် ပှၤသူၣ်ခုသးခုနၤ, အဝဲဟဲက့ၤဒီးအိၣ်ကဒီးဝဲန့ၣ်, အဝဲတၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ, တသီဝံၤတသီနၤ မ့မ့ၢ်လၢတမျၢ်ခိၣ်တဂၤန့ၣ် တုၤလၢအဒံၣ်ဖိဖိလံၤဟဲက့ၤဟ့ၣ်အကဆီဝံၤန့ၣ် အဝဲအိၣ်ကဒီးဖဲန့ၣ်မ့ၢ်တနွံဧါ, တနွံဘျဲၣ်ဘျဲၣ်န့ၣ်, တဲလိာ်သးဒီးဖှဲးစံနၤဝဲနၤ, ကဲ ပျဲၢ်ဖိဘီၣ်ဖိသ့ၣ် ပအိၣ်တၢ်ဒုးအဆၢဒုးပှၤဘူးဒီလါလံ, နုာ်လီၤလၢဒီလါလံ, အဃိန့ၣ်ဒုးပကလဲၤဘှီလၢတဝီဖးဒိၣ်ဒီးနီၤဒီးဘၣ်, အဃိန့ၣ်ကဲ, တမံၤဂ့ၤတမံၤဂ့ၤတၢ်တကတီၢ်ညါဒုးပှၤ ပဝဲတရၢအံၤပဖှဲးတအါဘၣ်, ပအိၣ်ဒၣ်အဂၤ 10 ဘျဲၣ်လီၤ. အဃိန့ၣ် တမံၤဂ့ၤတမံၤဂ့ၤ, တၢ်တမံၤဂ့ၤတမံၤဂ့ၤန့ၣ် ဝဲန့ၣ်ပကလဲၤတၢ်ယဲၢ်ဂၤလီၤ. နသုယဲၢ်ဂၤန့ၣ် အိၣ်တ့ၢ်လၢဒူပူၤတဝီပူၤ, ကွၢ်တၢ်လၢလီၢ်ခံ, သးဒီးသးတပှဲၤလၢယဲၢ်ဂၤန့ၣ် သးကလဲၤတၢ်တထံၣ်, အဝဲမၢလီၤဝဲဒၣ်ပျဲၢ်အိၣ်တ့ၢ်ဖဲန့ၣ်ယဲၢ်ဂၤ, အဝဲတမျၢ်ခိၣ်တဂၤန့ၣ် အကစၢ်န့ၣ်လဲၤယဲၢ်ဂၤ, ခဲလၢာ်ခဲဆ့န့ၣ် အိၣ်ဝဲပှၤအဂၤ 10 န့ၣ် ဝဲတဘျီဘျီဒုး နပမ့ၢ်တဲလၢအဖုၣ်န့ၣ် နလဲၤကွဲဝဲအပျဲၢ်ယဲၢ်ဂၤဒီးအကစၢ်န့ၣ် ပှၤလဲၤ လဲၤ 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 လဲၤဝဲန့ၣ် ပှၤတၢ်သုသ့ၣ်န့ၣ် ဟးဝဲန့ၣ်ဖးချ့ညါက့ၤ, ကဘၣ်ဖဲန့ၣ်ဟါလီၤခီ, အသုသ့ၣ်န့ၣ် စးထီၣ်ဟးလီၤလၢမုၢ်ဃ့လီၤနၤ, စးထီၣ်ဟးဂီၤလၢမုၢ်ဃ့လီၤန့ၣ် ကဘၣ်လၢ နမုၢ်နၤခီပကတဲလဲၣ် မုၢ်နၤခီဖဲန့ၣ် ဘူးထီၣ်ဘူးလီၤဖဲပှၢ်မံမုၢ်ခါန့ၣ်သု, အသုသ့ၣ်န့ၣ်လဲၤဝဲတုၤမးလၢပှၢ်တဝီနၤ, ပှၤလဲၤဝဲတုၤလၢပှၢ်တဝီလီၤဒုး တၢ်တဲဝဲဘၣ်တၢ်တနၤန့ၣ်ဒီး လါန့ၣ်ကပီၤလီၤကဒီးက့ၤ, နခွ့ကၠီကလးနၤ သုသ့ၣ်ဒုးဟးညီနုၢ်လံ, ပာ်ဝဲသရၣ်ခံန့ၣ်, အဃိန့ၣ်ဒီးပှၤလွံၢ်ဂၤယဲၢ်ဂၤန့ၣ် ပျံၤဝဲပှၤဖုခံဝဲန့ၣ်ဒုးအသ့ၣ်ညါဝဲလီၤ, တဲပရဲၣ်ပီတဃာ်တၢ်မၤဘူၣ်အီၣ်ဘူၣ်နၤဧၢ, တၢ်ပျံၤအီၤလၢာ်လီၤဝဲန့ၣ် တဘျီနၤ အလဲၤကွၢ်စူၤတၢ်လၢ တဝီနၢ်ဖးထံးန့ၣ် နံၤနူၤ နံၤနူၤနၤ, ဝဲတၢ်တဲဝဲခီဖျိလၢလါကပီၤအဃိန့ၣ်ဒီး မ့မ့ၢ်လၢဖးကလိၤန့ၣ် အဝဲပှၤမံဝဲလၢဃီတုၤခိၣ်သလၢ်ပူၤန့ၣ်သု, တၢ်ကိးကဒီးက့ၤ မံဝဲတန့ၢ်ဘၣ်နၤ, တဘျီန့ၣ်အဝဲကွၢ်လီၤဝဲ တမံတန့ၢ်ဒီး တၢ်အံၤဖးဖီမုၢ်တကွၢ်မုၢ်နာ်က့, အဝဲလဲၤလီၤလၢ အဒၢးခီၣ်ထံးနၤ, လဲၤဆ့ၣ်နီၤဝဲလၢဒၢးခီၣ်ထံးအိၣ်ဒီးလီၢ်ဆ့ၣ်နီၤလီၢ်ဖိဝဲတတီၤက့ၤ, ပှၤကဲလီၤမၤသးဒ်သိးဒီး ကံၣ်ဃ့ပှဲၤကန့ၣ်, အဝဲလဲၤဆ့ၣ်နီၤအိၣ်ဃဲ နးတီၢ်ဒီးဝဲအခီၣ်ဒ့လၢ ကံၣ်လိန့ၣ်, ထိၣ်ဟူသးယၤခီ, ယၤခီမံတမံတန့ၢ်ဘၣ်, တၢ်တဲဝဲအဝဲအိၣ်တၢ်န့ၣ် တၢ်ကၠီၤကၠိတက့ၢ်အဃိန့ၣ်ဒီး ကွၢ်လီၤဝဲလၢတဝီလာ်မ့ၢ်ဂ့ၤ ကွၢ်ထီၣ်ဝဲလၢထးမ့ၢ်ဂ့ၤ ကွၢ်ဝဲဖျါလီၤ. တဘျီဘျီန့ၣ်ပှၤနၤအိၣ် တဘံၣ်အဖိနၤလၢကပီၤကျါန့ၣ်, အဝဲအမဲာ်န့ၣ်တၢ်လဲၤဝါဘၣ်လဲၤသူနၤ, ဖးကလိာ်ဆဲးလီၤနၤကွံာ်လံနၤဝဲဒၣ်အ့, တၢ်မဲာ်ဝါလဲၤသူခါမနုၤလဲၣ်နၤ, ကွၢ်ကွၢ်တထံၣ်တနီတမံၤဘၣ် အဝဲတီၢ်လီၤကဒီး, လီၤအိၣ်တဘံၣ်အဖိကွၢ်လီၤဝဲလၢတဝီလာ်ခီဘၣ် ပှၤဒၢးကပၤတၢ်လဲၤသူ, အ့ဟ့နၤ, မတၤဒုလဲၣ်နၤ ကွၢ်ထံကွၢ်ထံ တယာ်ဝဲတဘၣ်ဘၣ်ဧၢ, က့ၤမံနီၤကဒီး, မံလီၤမံလီၤကွၢ်ကွၢ်လၢတဝီနၢ်ပၤထံးလၢန့ၣ် ပှၤဒၢးကပၤန့ၣ်တၢ်လဲၤသူ, အ့ဟ့နၤ မတၤဒုလဲၤသူတခါဒီး အဝဲဆ့ၣ်နီၤညါမၤကရုၢ်, ဆ့ၣ်နီၤကရုၢ်န့ၣ်ကွၢ်တၢ်လၢ တဝီခိၣ်တထံၣ် တဝီခံတထံၣ်, ဘးခီတထံၣ် လၢအံၤတထံၣ်, အဝဲကွၢ်တၢ်ကွၢ်တၢ်တဘ့ၣ်အဖိနၤဝ့ၢ်, အဝဲဖုးမၤဆၢဖုးနၤ, အတၢ်န့ၣ်ကဘၣ်လၢဖးဖီမုၢ် ပှၤက 12 နၣ်ရံၣ် 1 နၣ်ရံၣ်ဖဲန့ၣ်သု မ့ၢ်လၢပှၤမံတီၢ်ခါနၤ, ခီဖျိလၢအဝဲန့ၣ်ဒီးတၢ်ကိၢ်မံတန့ၢ်ဘၣ်အဃိန့ၣ် ဟဲလီၤအိၣ်ဖုးဒီး အဝဲပထံၣ်ဖုးဝဲက့ၤလီၤ ဘၣ်ဒီးတၢ်န့ၣ်, အဝဲထံၣ်ဝ့ၢ်, တၢ်လဲၤမၤသူသူသူတခါဒီး, ဘၣ်ဒၣ်ဝဲဒၣ်ဝဲနၤ မတၤဒုအမျိုးလဲၣ် ယကလဲၤကကၠီဒံး, တဘျီန့ၣ်ပှၤဖးန့ၣ် အဝဲတၢ်အူတၢ်ပီဒုတစဲးတမှဲးဒုန့ၢ်ဝဲက့ၤလီၤနၤဧၢနီၤ ဖးန့ၣ်, အဘျီန့ၣ် အဝဲရူးအဝဲတၢ်အူတၢ်ပီနံၤနူၤနံၤနူၤနံၤနူၤတဘျီဖိနၤ ဖူလဲၤလၢအဝဲခိၣ်သးခံသၢထံၣ် ထူပျဲၤလၢအဝဲဆူညါသးသၢထံၣ်, ဒံဒိဝဲဃီဃာ်ဃီဃာ် ဖျဲးန့ၢ်ဝဲသ့ၣ်လးဖိဖဲန့ၣ်တဘ့ၣ်, ဖျဲးန့ၢ်ဝဲသ့ၣ်လးဖိဖဲန့ၣ်တဘ့ၣ် ထူတကံဒီးအဝဲရူးဒီးတၢ်အူတၢ်ပီန့ၣ်, ထူတကံထူတကံကဲထီၣ်ဝဲဒ်သိးဒီးမိၢ်ထူဖိတဘိ, အဝဲရူးတၢ်အူတၢ်ပီအဘိကတၢၢ်န့ၣ် ပလံာ်ဃီၤဝဲလၢနၤတခါထံးကြဲး, တုၤလၢပလံာ်ဃီၤဝဲလၢနၤတခါထံးကြဲးန့ၣ်လီၤမၢ်နၤ တုၤလၢအဝဲလီၤမၢ်လီၤဒုးပှၤဂၢၢ်ဒီးလဲၤဝ့ၤ, အဝဲလဲၤ, လဲၤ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 ဝဲလီၤတုၤလဲၤလီၤဝဲလၢလးခီပၤနၤဧၢတၢ်န့ၣ်, အဝဲလဲၤလီၤဝဲလၢလးခီပၤန့ၣ် ပှၤဟးကွၢ်တၢ်န့ၣ်, နတၢ်တဲဝဲပှၤဝဲထံၣ်ဖုးဝဲခဲလၢာ်ကလၢနၤဧၢနၤ, ဝဲထံၣ်ဝဲပှၤကညီအိၣ်တရၢနၤဧၢ, နတၢ်အိၣ်ဖဲန့ၣ်ခံဂၤသၢဂၤနၤ အဝဲထံၣ်ဆိဝဲနၤ အတၢ်ဟးဃိတၢ်လၢပှၤဒၢးပူၤဟဲက့ၤလီၤဃီနၤ အဝဲထံၣ်ဝဲ, ဝဲအဝဲကွၢ်တၢ်လဲၤမၤသူသူသူ ပှၤကူပှၤကညီတရၢဒုး ကၠီသူမတၤကၠီဝါမတၤဒုး ကွၢ်ဝဲမဲာ်သးတသ့ၣ်ညါသ့ၣ်ခီဝဲဘၣ် ထံၣ်ဝဲဒုးထံၣ်ဝဲခဲလၢာ်လီၤ, တၢ်အဝဲလဲၤဝဲန့ၣ် ပှၤတထံၣ်အီၤနီတဂၤဧၢ, ဝဲအဝဲဟးကွၢ်တၢ်ဟးကွၢ်တၢ်အီၤအီၤ, တၢ်မျၢ်မုၢ် ပှၤတရၢအံၤပှၤဟုၣ်တၢ်ဖိမး ဒၣ်ဝဲဒၣ်ဝဲသံထီမံၤ ဒၣ်ဝဲဒၣ်ဝဲကဘျါတၢ်ယၤတဘျီဒီး မ့ၢ်ပှၤတရၢအံၤဒုး လီၤလီၤန့ၣ်ဒီး မ့မ့ၢ်လၢနတရၢဒုး ပှၤဟးဟုၣ်တၢ်န့ၣ် ဒၢးတဖျၢၣ်ဒီးတဖျၢၣ် တဖျၢၣ်ဝံၤတဖျၢၣ်န့ၣ် အဝဲလဲၤထီၣ်ဝဲလၢတဝီထးတရူၢ်န့ၣ်, ဒီးအဝဲဟဲဟုၣ်တၢ်တနၤညါဒုး ကဟုၣ်ဝဲမ့ၢ်အါမ့ၢ်ကံၣ်တကဲးဒၣ်, လဲၤဟုၣ်လဲၤဟုၣ်လၢနုာ်ခီဒုး ပှၤဖးကလိာ်န့ၣ် ကွၢ်သုသ့ၣ်ခီၣ်ခါဒုး တသ့ၣ်ညါဝဲနီတဂၤဘၣ်. အသရၣ်ဖးဒိၣ်တဂၤန့ၣ် တၢ်တဲဝဲ ဖဲန့ၣ်ခါဒုး အဝဲလဲၤထီၣ်ဟုၣ်ဝဲလၢတဝီလၢဘၣ်ဘၣ်န့ၣ်တပၤနၤဧၢ, လဲၤဝဲဒၣ်အပျဲၢ်ဖဲန့ၣ်ခံဂၤ အဃိန့ၣ်ဒီး အိၣ်တ့ၢ်ဖဲန့ၣ်သၢဂၤလွံၢ်ဂၤဖဲန့ၣ်န့ၣ်, ဝဲတဘျီဘျီန့ၣ်ဒီး ပှၤတၢ်လဲၤထီၣ်ဟုၣ်ဒၣ်ယၤခီ, ယၤခီထီၣ်ဝဲပှၤဒၢးပူၤန့ၣ် ယီၢ်ဃီမးတသီဘၣ်. ဖးကလိာ်ကွၢ်ကွၢ်ကွၢ်အါ, ပှၤတရၢဒုးယကဘၣ်ဘှီ, တအါနၢ်လၢညီဘၣ်, မ့ၢ်အါနၢ်ကဒုးဟုၣ်တၢ်ဘၣ်, ဒၣ်ဝဲ, ဖးကလိာ်က့ၤထီၣ်ထၢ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 န့ၣ် ပှၤက့ၤထီၣ်တသီၣ်တသဲယံၤဘၣ်. အဝဲက့ၤတုၤလၢအဒၢးနၤ ဟဲက့ၤတုၤလၢအဒၢးန့ၣ် ယီၢ်ထီၣ်ဝဲဃီသွါန့ၣ် တသီၣ်နီတစဲးဘၣ်တဲဝဲ, အဝဲထိၣ်လီၤမၤသးဧၢ, ယီၢ်ထီၣ်ဝဲဃီသွါန့ၣ် တသီၣ်နီတစဲးဘၣ်ဝံၤဘျီန့ၣ်, ထီၣ်အုးထီၣ်ဝဲအကျိတလံနၤဧၢ, ထီၣ်အုးထီၣ်ဝဲအကျိတၢ်အံၤလီၤဝဲဃဲ, ဃဲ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 တဘျီဖိနၤ အဝဲစံၣ်လီၤဟဲလီၤနၤ ဝံထီၣ်အထၢၣ်အမိၢ်ဒုးတဝံဘၣ်, ဒွးဝဲကစၢ်ညီဝဲတရီနၤ အဝဲမၤကျိတကျိးတံၢ်လီၤဝဲအလိၣ်ချံမ့ၢ်န့ၣ်တဖျၢၣ် စရံဖိဒုး ပှၤဘၣ်တကၠီန့ၣ်, အဝဲဟဲလီၤနၤ, ဟဲလီၤလီၤဒီးကွၢ်, ကွၢ်တၢ်အါ, ကွၢ်လၢနတဂၤန့ၣ် အတၢ်လဲၤထီၣ်ဟုၣ်တၢ်လၢ ပှၤဒၢးပူၤဒုးဟဲက့ၤလီၤတဂ့ၤ, မ့ၢ်ဟဲက့ၤလီၤခိၣ်ပၢၢ်ဒီးဒုး ယကဘၣ်ဘှီနၤလီၤ, အဝဲခိးဝဲတီတီခဲန့ၣ်ဃီတုၤခိၣ်န့ၣ် တဘျီန့ၣ်အိၣ်အိၣ်တၢ်ဘှ့ၣ်တဘျီဖိနၤ, ပှၤဟဲက့ၤလီၤဖျါတဂၤသူသူ, လၢဟဲက့ၤလီၤဖဲန့ၣ် ယီၢ်ဝဲဃီန့ၣ် ကလီၤဖဲန့ၣ်လွံၢ်ခါဒီးယဲၢ်ခါလီၤနၤ, နကနၣ်ဖးကလိာ်န့ၣ်အကျိ အဝဲညိၣ်ဂီၤကျိ ပညိၣ်ဂီၤကျိလံ, တီတီခဲန့ၣ်ပှၤဒၢးမဲာ်ညါဒီးဒၢးမဲာ်ညါန့ၣ် ဖးကလိာ်န့ၣ်အကျိပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖးကလိာ်န့ၣ်အကျိန့ၣ် ပအိၣ်ထီၣ်ဖဲန့ၣ်တထံၣ်တဘျီဃီဒ်န့ၣ်, နဝါ အဝဲန့ၣ်မ့ၢ်န့ၣ်ပှၤတဂၤန့ၣ် ပကိးပသူသးပှၢ်ဝဲန့ၣ်န့ၣ်, နဝါဟူမးတုၤလၢသရၣ်နၢ်ပူၤနၤဧၢ, လၢဖုသးပှၢ်နၤနၢ်ပူၤန့ၣ်, တုၤလၢဖုသးပှၢ်နၢ်ဟူဝဲကျိပိာ်အပှၤကိးပသူတဂၤလံ, နပှၤဝဲတမၤယံာ်မၤနီၢ်သးယံာ်ဘၣ်နၤဧၢ, ဟဲက့ၤကညါဟူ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 န့ၣ် ပှၤဖးဖျဲးညါန့ၣ်တၢ်တဲဝဲ ဟဲက့ၤကညါဟူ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  တၢ်ဘံယၤဖိန့ၣ်န့ၣ် ဟဲက့ၤဝဲတုၤနၤ, ဝံၤဟဲက့ၤဝဲတုၤန့ၣ်န့ၣ် ကွၢ်လီၤဝဲ ပှၤခးဝဲဒၣ်ကပၤနၤဧၢ, ပှၤခးဘၣ်ကပၤန့ၣ်န့ၣ် ပှၤသွံၣ်လီၤပှီၤယုၤနၤဧၢ, လိာ်ချံဘၣ်ဖဲန့ၣ် တၢ်တဲဝဲပှၤတၢ်မ့ၢ်သးကိးညါတဘၣ်ဖးခၢဘၣ်နၤဧၢ, မ့ၢ်ဘၣ်ဖးခၢဒ်ဘၣ်ဒီးသံလီၤဘၣ်န့ၣ်, တၢ်တဘၣ်ဝဲအကပၤန့ၣ် ဖျိဖျါန့ၣ် တၢ်မ့ၢ်သးလၢစရံးဖိကျါဒီး အတၢ်အိၣ်တ့ၢ်မးဖဲန့ၣ်နၤဧၢ တဘျီန့ၣ် ပှၤဝဲကိးပသူဒ်န့ၣ်, ပှၤပှၤဟံးကစၢ်ကတၢၢ်နၤဧၢနၤဝဲ ကတၢၢ်န့ၣ်ညါဝဲ ဝါဝဲလံဝါလၢဝါတဘျီန့ၣ်န့ၣ် ဝဲတုၤလၢကျိပိာ်လီၤဒီး ပှၤဒူဖိတဝီဖိတဝီသးပှၢ်ပှၤနီၣ်ဒီးသးလၢကၠီနၤ ပှၤအိၣ်ဝဲဖဲန့ၣ်တခွ့ၣ်တခွီန့ၣ်, တၢ်မ့ၢ်သးမ့မ့ၢ်လၢတဝီခံလီၤလၢဘၣ်ဘၣ်န့ၣ်တပၤဒီး ဟူဒုဟူက့ၤ တၢ်မ့ၢ်သးဟူသီၣ်ဆံးတကဲးဖိ နကနၣ်တပျၢ်ဖိလၢနၤဧၢ, မ့မ့ၢ်လၢဖးကလိၤန့ၣ် အဝဲဒုး ကျိဒုးခးဝဲန့ၣ်တထံၣ်လီၤဧၢ, အဃိန့ၣ်ဒီး အဝဲကၠီဃာ်ကျိလၢအစုလိၤန့ၣ် တၢ်နာ်လီၤသးဘူးက့ၤနၤဧၢ, တမ့ၢ်လၢပှၤကထံၣ်အီၤဘၣ်နၤ, တဘျီလီၤန့ၣ် အဝဲကွၢ်ကွၢ် ဒီးပှၤသ့ၣ်တဖၣ်န့ၣ် ကွၢ်ဒီးအပှၤဖုသးပှၢ်တဂၤဒုး တမ့ၢ်ပှၤကလီကလီက့ၤဘၣ်နၤဧၢ, တဘျီန့ၣ် ပှၤတလၢန့ၣ်တဖှဲးန့ၣ်ဒုး ပှၤထီၣ်ဖှိၣ်လီၤခိၣ်ဖဲန့ၣ် သၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ် နၢ်ယဲၢ်ဂၤဃုဂၤန့ၣ်, ဖုသးပှၢ်တဲ ကဲ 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 မၤယံာ်မၤနီၢ်သးတဂ့ၤ, ထွဲဒီးခီ ထွဲဒီးခီ, ဝဲတဘျီန့ၣ် သုသ့ၣ်န့ၣ်ထွဲဒီးန့ၣ် မ့မ့ၢ်လၢဖုသးပှၢ်န့ၣ် တချုးလၢက့ၤန့ၣ် အဝဲကွၢ်ဃီၤဝဲအလီၢ်ခံနၤဧၢ အဝဲကွၢ်ဃီၤဝဲအလီၢ်ခံန့ၣ် နကွၢ်ဃီၤဝဲတတီၤ ခဲန့ၣ်ဖးကလိၤလီၤနၤဧၢ, ကွၢ်ဃီၤဝဲတတီၤ ဖးကလိၤန့ၣ် အဝဲနံၤဒီးကမူၤကမူၤနၤ, ဒၣ်ဝဲနၤ, ဒၣ်ဝဲ နကဘျါတဘျီနၤအံၤ နဖိသၣ်ဝဲ နကဘျါတဘျီ, အဝဲတဲဝဲဒၣ်ဝံၤဒီးက့ၤ စံၣ်ဒီးလၢအပျဲၢ်ကျါဒီး ဟံးကဒၢလီၤ, မ့ၢ်နဝါတဘ့ၣ်အဖိန့ၣ် ပှၤဒူဖိတဝီဖိပှၤပှၤဟံးကစၢ်ဟဲလီၤတုၤကနၤ ဟဲကွၢ်တထံၣ်ပှၤကူပှၤကညီနၤဂၤဒီးထံၣ်တၢ်သွံၣ်လီၤကၠီနၤဧၢ, ဝဲတဘ့ၣ်အီၤလၢဒ်ဝ့ၢ်လၢဒၢးလၢန့ၣ်တဖျၢၣ်ကိးပသူနၤ, ဝဲ, ဝဲ, ပှၤဖုပှၤပှၤမံပှၤဧၢ, ဝဲဒီးကွၢ်န့ၣ် မ့ၢ်ထဲထံဖှံပသံလီၤမၢ်လီၤန့ၣ်နၤဧၢနၤ, ဝဲကတၢၢ်, တဘျီဘျီန့ၣ် နပှၤတဝီသးပှၢ်န့ၣ် ဟဲတုၤက့ၤနၤ, ဟဲတုၤတဘျီလီၤဒ်ပှၤနကနၣ်တဘ့ၣ်အဖိန့ၣ် ပှၤပိာ်တ့ၢ်ပိာ်ခွါလၢအိၣ်ဒီးကျိဒီးဝၣ် နီၢ်ပှၤကညီလၢပသူၣ်ဒူသးဒူတကျါဒ်ပှၤဟဲတုၤက့ၤနၤ, ဟၢ ပျီဒိၣ်ဖုပှၤဒိၣ်ဖု, မတၤဒုးကဲလီၤသးလီၤ, သ့ၣ်ညါက့ၤဘၣ် ဘၣ်ဖဲမ့ၢ်ဘၣ်ဖဲဒီးကျိသီၣ်ဖဲလၢဒၢးမဲာ်ညါန့ၣ်န့ၣ် ဟၢ စံၣ်လီၤကွၢ်တထံၣ်ပှၤကူပှၤကညီနီတဂၤဒီးအံၤ ဟဲကွၢ်လံကွၢ်လံ ထံၣ်လၢတၢ်သွံၣ်တခါမ့ၢ်, မတၤသွံၣ်လီၤ ကွၢ်လီၤဂာ်လၢပှၤကညီသွံၣ်နၤ ပှၤလဲၤကွၢ်အၢ မ့ၢ်နီၢ်ခီနၤ, တဘ့ၣ်လီၤဒ်ပှၤအဝဲဖးကလိၤန့ၣ် ပကတဲယၤလဲၣ် အဝဲက့ၤထီၣ်လၢဒၢးန့ၣ်, က့ၤထီၣ်လၢဒၢးလီၤဒ် ထုးလီၤက့ၤသ့ၣ်လၣ်အူတခါန့ၣ်, ထုးလီၤက့ၤဝဲသ့ၣ်လၣ်ထူတထူန့ၣ်ဝံၤတဘျီဒီး ဟဲလီၤဝဲလၢပှၤကျါက့ၤန့ၣ် ဟဲကွၢ်အၢ ဘၣ်လီၤ, ပှၤတဲအီၤဖိဒိၣ်ဧၢ, နဖးကလိၤဧၢ သ့ၣ်ညါဘၣ်နၤအံၤ နကွၢ်ကွၢ်ထံ တဘျီန့ၣ်အဝဲကွၢ်ဒီးယၤခီယၤခီ အၢ, ပၢ်ဧၢ, နဒီးမုၢ်ဂၤသ့ၣ်ဖါတံၢ်သ့ၣ် တၢ်ဝဲဒ်တမျၢ်သွံၣ်လီၤ, အဃိန့ၣ်ဒီးတမျၢ်လီၤ အတၢ်ဟဲဟုၣ်တၢ်န့ၣ်, ဝဲနကနၣ်ကွၢ်သ့ၣ် နပှၤဒူဖိတဝီဖိလၢန့ၣ် ပှၤကတၢၢ်ဒီးပှၤတၢ်လီၤမူလီၤမၢ်န့ၣ်, တဝီသးပှၢ်ပှ့ၤဒီး လီၤတိၢ်သံအ့ တမျၢ်တၢ်ဟဲဟုၣ်ဒၣ်, ဒၣ်ဝဲနၤပှၤခးလဲၣ် ပှၤခးကျိတဂၤဒ်မ့ၢ်ပှၤခးတမျၢ်ဟီ တမျၢ်ခးတမျၢ်ဟီသ့ၣ်ညါဘၣ်နၤ, တသံညီဘၣ်လဲၣ်နၤ, မ့ၢ်သံဒ်ကကိးညါညီတကဲးဒီး ပှၤဟးဟုၣ်ဟးဘျးဒီးကဲ, ဖးကလိၤန့ၣ်ပၢ် ဘှၢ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 , တသံဒ်တသံဘၣ်တၢ်မဲာ်သးဒ်, ကဘၣ်က့ၤအီထံအူထံပီတဘျုးခွါ, ပှၤတဲလီၤဒ်ပှၤဒူဖိတဝီဖိကၠီၣ်ထံသးယနၤအ့ဟ့နၤ, လဲၤဖိဒိၣ်, ဝဲခးကျိမုၢ်ကတဂၤနၤဟီနၤ, အဝဲခးကျိမုၢ်ကဖျဲးနထံၣ် ကၠီၣ်ဝဲဖျဲး တၢ်မဲာ်သးနမ့ၢ်တဲလၢယခးကျိဒ်ဘၣ်ယံၤလီၤမုၢ် အဝဲတဲတၢ်န့ၣ် ပှဲၤဒီးတၢ်နံၤတၢ်အံၤလီၤ. ဒီးပှၤတဟံးနၤရ့က့ၤဘၣ် ပှၤတဆိကမိၣ်ဆိကမးက့ၤဘၣ် ဆိကမိၣ်ဖိသၣ်ဒိၣ်ထီၣ်သီတဲလိာ်ကွဲဒၣ်မုၢ်လၢ ဘျီန့ၣ်ဒီး ပှၤတီဖိသ့ၣ်လံၤသ့ၣ် အိၣ်ပလီၢ်ပဒီက့ၤသုသးတဘျီညါဒုး ဝဲဝဲဒူဖိတဝီဖိလၢနရမံဝဲခံတတုၤလီၤလၢၤဒီး အဘျီမၤဘၣ်နၤပှၤက့ၤလၢတဂၤဟံၣ်တဂၤဃီန့ၣ် ဝဲဒီးပမ့ၢ်ဘၣ်တဲကဒီးလၢ အဝဲတမျၢ်တဖုန့ၣ် နပှၤတုၤလၢဟဲက့ၤ ပှၤဟုၣ်တၢ်ဒ်နံၣ်ယဲၢ်နၤတစဲးဖိတမှဲးဖိ တုၤလၢဟဲက့ၤတၢ်အုးလၢအတၢ်လီၢ်တၢ်ကျဲလီၤ ပှၤတမျၢ်ခိၣ်ဖုသးပှၢ်တဂၤန့ၣ်သု ကူဆါယါဘျါဝဲအပျဲၢ်တဂၤန့ၣ် ကူဒီးကူ ကူဒီးကူနၤ ကူဝဲဖဲန့ၣ်ထီၣ်ဘးသၢသီနၤ ဘၣ်ဒီးပှၤဖးအံၤတၢ်အူတၢ်ပီဒီးကၢ်တကဲးသု အကူဝဲပှဲၤဒီးသၢသီဒီး ကူၣ်ဝဲတဘျါနၤ ဘၣ်ဒီးဝဲခးလၢကျိချံပှၤစၢ်တရၢန့ၣ် အတၢ်စုၣ်လၢအါကဒီးက့ၤနီၤ. ဝဲကူၣ်ဝဲသၢသီတဘျါဒီးအပျဲၢ်န့ၣ်သံ, ဝဲတုၤလၢအပျဲၢ်သံလီၤဒီး မဲာ်န့ၣ်လီၤဆဲးမးတဂၤ, တဂၤတဂၤနၤ မ့မ့ၢ်လၢဖုသးပှၢ်တမျးခွါန့ၣ် လၢ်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  ဒၣ်ဝဲနၤ ဖိသၣ်တပှဲၤန့ၣ်ကဲ ပျဲၢ်သ့ဘီသ့, တဘျီညါဒုးအပှၤကဘီတထံၣ်နၤ, ပှၤကဲထီၣ်လၢတမျးအံၤ တဟးမၤသံမၤအီၣ်နီတဘျီဒီး ပှၤမၤသံမးလၢသးပျဲၢ်တဂၤကဲ, တမံၤဂ့ၤတမံၤဂ့ၤ နသုလဲၤလီၤလၢတဝီပူၤဒံး, နသုလဲၤလီၤလၢ နသုက့ၤဃီၤလၢတဝီပူၤဒ်န့ၣ် ကွဲဘၣ်ဘၣ်ဃးလၢပှၤပိာ်တ့ၢ်ပိာ်ခွါလၢသူၣ်ဆူၣ်သးဆူၣ်တရၢန့ၣ် မ့ၢ်အိၣ်နီၤလွံၢ်ဂၤယဲၢ်ဂၤ ပကကိးအါထီၣ်ပဖှဲးစံဒံးနၤ, ဝဲလၢနပှဲၤဒုးအသ့ၣ်ညါနၤ, ဝဲဘျီလီၤဒ်န့ၣ် အသုသ့ၣ်န့ၣ် ပတဲလၢအဖုၣ်န့ၣ် အပျဲၢ်န့ၣ် အိၣ်ဖဲန့ၣ်သၢဂၤသၢဂၤလွံၢ်ဂၤဆံ လဲၤလီၤဝဲလၢတဝီပူၤတၢ်သၢနၣ်ရံၣ်ကျဲတတီၤန့ၣ်သၢ ဝဲလဲၤလီၤဒ်ဟးဖျဲးပှၤဖိဒံဖိသၣ်လံ, တမ့ၢ်လၢဖိဒံဖိသၣ် 10, 20, 30 နံၣ်ဘၣ်, လၢနံၣ် 20, 21 နံၣ်, 22 နံၣ်, လၢ 18, 19 လၢန့ၣ်တရၢန့ၣ်သၢ, မၤလၢညါအိၣ်ထီၣ်ညါအိၣ်ထီၣ်ဒီးတုၤခိၣ်ပှဲၤတရၢန့ၣ်, ဝဲဟးဖျဲးဒီးဖျဲး တဲဒီးတဲ တဲဒီးတဲ တဲ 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 တဲဝဲန့ၣ် ပမ့ၢ်တဲလၢအဖုၣ်န့ၣ် ဝဲတၢ်ဆၢကတီၢ်န့ၣ် လဲၤဝဲလၢတဝီပူၤန့ၣ် ထီၣ်ဘးမးဖဲန့ၣ်တနွံနၤ, ဝဲကိးဝဲဒၣ်အပျဲၢ်အဘီၣ်န့ၣ်န့ၣ်က့ၤနၤ, ဝဲအဂၤ 10, 10 ဘျဲၣ်နၤဧၢ, ပှၤပိာ်တ့ၢ်ပိာ်ခွါဖဲန့ၣ်တရၢန့ၣ် အလၢအတၢ်ညါဘီၣ်လဲၤလီၤ, ဒီးလၢပှၤဂၤ 10, 11 ဂၤ 12 ဂၤအကျါန့ၣ် ပာ်ကဒီးဒီးပှၤဒီပုၢ်ဝဲၢ်ဖဲန့ၣ်ခံဂၤက့ၤ, ပှၤဒီပုၢ်ဝဲၢ်ခံဂၤန့ၣ်လၢ ညါသုသ့ၣ်ဟဲထံၣ်ဝဲတဝီလၢပှၤတအိၣ်နီတဂၤဘၣ်န့ၣ်သၢ, ဒီးတဘျီပှၤတအိၣ်နီတဂၤဘၣ်န့ၣ် ဝဲပှၤလဲၤတဲအီၤသ့အံၤလီၤနၤဧၢ ဖိဒိၣ်, အယဲၢ်ဖါတံၢ်ဒီးနမ့ၢ်လဲၤမၤဒီးဖါတံၢ်လၢန့ၣ် ပှၤစ့ၢ်ပျ့ၤတဲာ်လီၤနၤတလိၣ်လၢဘၣ်ဖံးဘၣ်မၤနီတမံၤဘၣ် အိၣ်ဟးပျၢ်ပခံလီၤနၤ, လၢန့ၣ်ခီပှၤနၢ်ဟူဒီးလၢတၢ်ဘူးအလဲၤလီၤဒုးအပှၤသးခုဝဲက့ၤသၢနၤ, တဘျီဒီးသုသ့ၣ်န့ၣ်ပျၢ်ကမၣ်ဝဲဝဲခံန့ၣ် လဲၤခဲလၢာ်ခဲဆ့ 12 ဂၤ, ထဲန့ၣ်ပိာ်ခွါနံၣ် 20, 21 နံၣ် 22 နံၣ် 18 လၢန့ၣ်လီၤ 19 လၢန့ၣ်လီၤ လဲၤတုၤနၤ, ဝဲလဲၤဝဲတုၤလၢ ပမ့ၢ်တဲလၢအဖုၣ်န့ၣ် ပှၤတမျၢ်ခိၣ်တဂၤန့ၣ် တဲပျးဝဲအသုသ့ၣ်ဘၣ်ဃးလၢတၢ်သိၣ်တၢ်သီန့ၣ်, ကဲ, တၢ်လံၤဖိသ့ၣ် အအံၤဒုး တၢ်ဖံးတၢ်မၤတၢ်ခိၣ်အံၤဒုး ဖုဒုးတတဲပျးနသုခဲလၢာ်ခဲဆ့ဘၣ်, တၢ်မ့ၢ်သးဖုဒုးကတဲနသုလၢအထံဆးလီၤ. အဃိန့ၣ်ကဲ ပကဘၣ်အီသ့စၢ်, ပကဘၣ်အီထံ, အအံၤန့ၣ် သ့စၢ်အထံတခါအံၤန့ၣ် တုၤလၢ ပှၤလၢမ့ၢ်အဲၣ်ဒိးနုာ်လီၤလၢပကျါန့ၣ် တၢ်ဖံးတၢ်မၤတၢ်ဟူးတၢ်ဂဲၤတခါန့ၣ် သုသးမ့ၢ်ဆူၣ်မးလီၤ. သုသးမ့ၢ်တဆူၣ်မးန့ၣ် သုက့ၤခဲအံၤသ့, တုၤလၢသုမ့ၢ်နုာ်လီၤလၢပဆူၣ်ပကျါန့ၣ် ပကပာ်လီၤပသးဒ်သိးဒီးဟံၣ်ဖိဃီဖိတဒၢလီၤ. အဃိန့ၣ် ကဲဖုလံၤသ့ၣ် ပှၤလၢသူၣ်မ့ၢ်ဆူၣ်သးမ့ၢ်ဆူၣ်န့ၣ် အိၣ်တ့ၢ်, ပှၤလၢသူၣ်မ့ၢ်တဆူၣ်သးမ့ၢ်တဆူၣ်န့ၣ် သုက့ၤသ့လီၤ. ဖုဒုးတအ့စူၣ်အ့န့နသုဘၣ်. တဘျီန့ၣ် ပှၤပိာ်ခွါ 12 ဂၤန့ၣ် အပှၤသးဆူၣ်ကိးဂၤဒဲးလီၤနၤဧၢ, သးဆူၣ်ကိးဂၤဒဲးလီၤ. ပှၤတဘျီန့ၣ် နသုသ့ၣ်ဒုးဆဲးသွံၣ်အီညါလံ, နအီဝဲ အီဝဲ ဆဲးသွံၣ်အီညါ ဒုးအီဝဲတမ့ၢ်အီဝဲသွံၣ်တၢ်ဒူၣ်တၢ်ထၢဘၣ်, ကမၤဝဲတဂၤတတိာ်ဖိဧါ, မၤတထံခွးဖဲန့ၣ် ဖးဒိၣ်တခွါဘျုးအီဝဲဂၤကွံာ်အကွံာ်ယါန့ၣ်သု လၢဆဲးသွံၣ်အီညါဝံၤတဘျီဒုး အပိာ်တ့ၢ်ပိာ်ခွါ ပှၤညါစၢ်ညါဘီၣ်တရၢန့ၣ် ပှၤစးထီၣ်ဟုၣ်ယီၤလံနၤဧၢ. တၢ်မ့ၢ်သးပှၤဟုၣ်တၢ်ခိၣ်တီခါဒုး ပကတဲလဲၣ် ပှၤတဟးကွဲအသုသ့ၣ်ကိးဂၤဒဲးဘၣ်, ပှၤကွဲတဘျီန့ၣ် တဂၤခံဂၤ တဂၤခံဂၤ ဟးဟုၣ်တၢ်န့ၣ် နတၢ်တဲဝဲတမ့ၢ်လၢလဲၤလီၤဟုၣ်တၢ်လၢပှၤဂ့ၢ်ပှၤဃီဘၣ်, ပှၤမၢအိၣ်ခိးပှၤညီဖဲန့ၣ် ဒူပူၤသဝီချၢ လၢသ့ၣ်ကပူၤသ့ၣ်ကပၤ အိၣ်လီၤပှၤမၢအကွၢ်စူၣ်ကွၢ်လဲၤ ပှၤဖျဲကဒံဖျဲကဒါဒ်သိးဒီး ပှၤလီၤနၢ်သုသ့ၣ်ကန့ၢ်သုနီၤ. ပှၤဟုၣ်တၢ်န့ၣ် ဟးဟုၣ်ဝဲလၢတဝီလၢအဆံးအဆံးလီၤ. အဃိန့ၣ်ဒီး မ့မ့ၢ်လၢတမျၢ်ခိၣ်တဂၤန့ၣ် မ့ၢ်ဘၣ်ဃးလၢဖးကလိၤတဝီန့ၣ် အဝဲတလဲၤဟုၣ်တၢ်ဘၣ်နၤဧၢ, ပျံၤဝဲက့ၤနၤဧၢနီၤ. ဘၣ်ယိၣ်ဝဲလၢအပှၤဖှဲးစံတအါဘၣ်ကဲလဲၤလီၤဖု ခဲကီးပှၤန့ၢ်ဖုပှၤနၤ, ဘၣ်မနုၤဃိလဲၣ် တဝီတဖျၢၣ်နၤ တဝီဖးဒိၣ်ညါက့ၤဒီး နမျၢ်နၤ အနဟုၣ်ဝဲဒၣ်န့ၣ် ဟုၣ်ဒီးဟုၣ် ဟုၣ်ဒီးဟုၣ်န့ၣ် ပှၤတၢ်ဆၢကတီၢ်ဖဲန့ၣ် လဲၤတရံးသးဖဲတနံၣ်နၤ, တုၤလၢတနံၣ်လီၤဒုး အပှၤပှၤပိာ်တ့ၢ်ပိာ်ခွါတရၢန့ၣ် နလၢပှၤကဲထီၣ်တမျၢ်သီဖဲန့ၣ်သု သုသ့ၣ်ဒုးတၢ်မုာ်ဘၣ်ဂ့ၤကတၢၢ် နအီၣ်ဘၣ်မ့ၤဘျဲ အီၣ်ဘၣ်ထံဘျဲ တဘၣ်ဖံးဘၣ်မၤဘၣ် မ့ၢ်ဒ်သိးလၢအမိၢ်သ့ၣ်အပၢ်သ့ၣ် ဟံၣ်ဖိဃီဖိသ့ၣ်န့ၣ် ပှၤ ဘုဘ့ၣ်ခးသးသးလီၤန့ၣ် ဖု ဖုဒဲက့ၤဝံၤ ဟ့ၣ် အတၢ်က့ၤဝံၤအီၤ အတၢ်ဟ့ၣ်ပျးဒီးတၢ်အီၣ်တၢ်အီ ဒီးတၢ်ထူးတၢ်တီၤနၤဧၢ, သုသ့ၣ်န့ၣ်သးခုဝဲဒိၣ်ကတၢၢ်. တၢ်မိၢ်အပၢ်ဃီတတဲပိာ်တဲအါဘၣ် ဆိကမိၣ်လၢမၤန့ၢ်ဝဲလၢကပၢၤကဝါသု, ဆိကမိၣ်လၢလဲၤတူၢ်ငါလၢန့ၣ် လဲၤကွၢ်န့ၢ်ပှၤကဆီဧါ, လဲၤကွၢ်န့ၢ်ပှၤပနၢ်ကန့ၣ်သု. အဃိန့ၣ် မိၢ်အပၢ်တတဲပိာ်တဲအါဘၣ်န့ၣ် ဝဲနၤတုၤလၢတၢ်ဆၢကတီၢ်န့ၣ် လဲၤတရံးသးတနံၣ်တဘျီန့ၣ် ဘၣ်ဃးလၢပှၤဖိဒံဖိသၣ်တရၢန့ၣ်ဒုးအပှၤ အဖုန့ၣ် ပကတဲလၢဖုဖးဒိၣ်န့ၣ် မၤန့ၢ်အပစီၣ်တဂၤတဘိ တဂၤတဘိနၤ. ဝးတုၤလၢပၢ်ပၢ်န့ၣ်အပကၠီၣ်ဝံၤန့ၣ်, ဖုန့ၣ်တဲအီၤ ကဲ ဖိသ့ၣ်လံၤသ့ၣ်, တၢ်လံၤဖိသ့ၣ်ဧၢ, တဘျီညါဒ်ဖုဒုးမၤဒ်နသုပကၠီၣ်ဒုးတဂၤတဘိ, အဃိန့ၣ် ပကၠီၣ်တဂၤတဘိန့ၣ် နသုတဘၣ်ဃဲၤလီၤတဂ့ၤ. နသုမ့ၢ်ဃဲၤလီၤန့ၣ် တၢ်ကီတၢ်ခဲ တၢ်သံတၢ်ပှၢ်ကတုၤအီၤနသုလီၤ. ဂၤအံၤန့ၣ် နသုမ့ၢ်တဃဲၤလီၤဘၣ်န့ၣ် နသုဟးထီၣ်ကွၢ်ပှၤဟံၣ်န့ၣ်, ပှၤဟံၣ်ဖဲလဲၣ်တဖျၢၣ် နသုက့ၤထီၣ်ဝဲနသုကစၢ်ဟံၣ်န့ၣ်, နသုမိၢ်သုပၢ်ပှၤကူပှၤကညီတနၢ်ဟူဘၣ် တသ့ၣ်ညါဝဲဘၣ်, နသုလဲၤထီၣ်လၢပှၤဟံၣ်ပူၤတဂၤမ့ၢ်တဂၤမ့ၢ်န့ၣ်, အီၤကန့ၣ်ဘၣ်နၤ, တဘျီန့ၣ်သုသ့ၣ်စါကွၢ်န့ၣ် ပှၤတၢ်ပူၤယံၤနၤဧၢ, တၢ်တဲဝဲ, တၢ်ကနၣ်က့ၤနၤ, ဝါ တၢ်တထံၣ်တဆူက့ၤလီၤနၤဧၢ, က့ၤထီၣ်လၢဟံၣ်အဃီ မ့ၢ်က့ၤမၤမတၤလဲၣ်သ့ၣ်ညါဘၣ် က့ၤထီၣ်က့ၤအီၣ်မ့ၤအီထံန့ၣ်, တၢ်တသီၣ်နီတစဲးဘၣ်နၤ. တဘျီန့ၣ်ဒုးပှၤ ပမ့ၢ်တဲလၢဖုသးပှၢ်တပၤအံၤန့ၣ်, ဖုသးပှၢ်တပှၢ်ဒုး အပှၤအပျဲၢ်အဘီၣ်ဒုးခဲလၢာ်ခဲဆ့ဒုး အဂၤ 20 အိၣ်လံနၤဧၢ, လၢအဂၤ 20 လီၤဒုး ပှၤလၢအဂီၢ်န့ၣ် ကဲဝဲပှၤကညီဖးအါညါနၤ. အီၤဒုးလၢပျဲၢ်လၢအိၣ်လၢအဂၤ 19 ဂၤ လၢ 20, 20 တဂၤလၢဘျီဒုး အပှၤ အတၢ်လီၢ်တၢ်ကျဲနာ်က့ တ့ဒိၣ်ဒီးဝဲက့ၤလီၤ. တုၤလၢတ့ဒိၣ်ဒီးတၢ်လီၢ်တၢ်ကျဲန့ၣ် ဒ်သိးဒီးကျီၢ်ပနၢ်သ့ၣ်န့ၣ် ပှၤမုၢ်ဆ့ၣ်မုၢ်ဆါနၤသုသ့ၣ်န့ၣ် အိၣ်လီၤဂာ်ပှၤကူပှၤကညီလီၤ. တလီၤဂာ်တမူတမျးဘၣ်. အိၣ်ဝဲခုၣ်ခုၣ်ယုၢ်ယုၢ်ဖိလီၤ. တၢ်မ့ၢ်သးသုသ့ၣ်တၢ်လီၢ်တၢ်ကျဲန့ၣ် အိၣ်ပှၤပိာ်မုၣ်တအိၣ်ဘၣ်တခါလီၤ. တၢ်မ့ၢ်သးမ့မ့ၢ်လၢပှၤလဲၤဃ့ၢ်လဲၤဟးန့ၣ်အိၣ်မး, တဘျီတခီၣ်သ့ၣ် ဆံဆဲၣ်ဘျီ ဆံဆဲၣ်ခီၣ်ဘျီဘျီ ပှၤလဲၤဟးန့ၣ်အိၣ် ပိာ်မုၣ်ပိာ်ခွါ အိၣ်လီၤ. အသုသ့ၣ်န့ၣ်ပှဲၤတၢ်အဲၣ်တၢ်ကွံလီၤ. တဘျီန့ၣ်အိၣ်ဝဲတနံၤဝံၤတနံၤ တသီဝံၤတသီနၤ ဘၣ်တနံၤတခီန့ၣ် တၢ်တဲဝဲပှၤနၤတမျၢ်ခိၣ်တဂၤန့ၣ် အဝဲဆိကမိၣ်ဒၣ်ယၤခီ ယၤခီအပှၤ သးဒုးသးတၢ်သ့တၢ်ဘၣ်ဒုးအအိၣ်တမံၤယဲနၤ, သးတၢ်သ့တၢ်ဘၣ်တမံၤဒုးပှၤ ဘၣ်ဃးလၢ ပှၤခးလၢကျိလၢဝးဒုး ပှၤခးကယၤကယၤ ပှၤခးတဘၣ်ဘၣ်, ပှၤခးကယၤကယၤ ပှၤခးတဖျိဘၣ်. မ့တမ့ၢ်ဒ်သိးလၢ ပှၤကညီလၢအိၣ်ဒီးတၢ်အူတၢ်ပီလၢအဆူၣ်တကျါန့ၣ် ပှၤမၤတန့ၢ်ဘၣ်ဒုး သးကဘၣ်ဃုထၢသးပှၤခီၣ်ထံးနီၣ်ခံဂၤနၤဧၢ, သးလိၣ်ဘၣ်အိၣ်လၢသးစုစ့ၣ်တဂၤ စုထွဲတဂၤ, မ့ၢ်အိၣ်ခံဂၤဒုး ပှၤမၤသးမ့ၢ်ဟးပျဲသးခံဒုး သးသးကလၢၤဒိၣ်ကဲနၤ. တဘျီန့ၣ်အဝဲဆိကမိၣ်ဒၣ်ယၤခီ ယၤခီ ဆိကမိၣ်ဆိကမိၣ်တဘျီဖိနၤဟါ, အဝဲကွၢ်ဝဲအလၢအပျဲၢ်ခဲလၢာ်အကျါန့ၣ် ပှၤတၢ်ညါဘီၣ်ဒ်သိးလၢနီၢ်ဒိၣ်နီၢ်ထီလၢဂံၢ်ဂ့ၤဘါဂ့ၤန့ၣ် အိၣ်ဒၣ်ပှၤဒီပုၢ်ဝဲၢ်ခွါခံဂၤန့ၣ်လီၤ. လၢညါတၢ်ဟဲဟးဘၣ်တဝီလၢတထံၣ်ဝဲပှၤကူပှၤကညီ ပှၤဒီပုၢ်ဝဲၢ်ခွါခံဂၤန့ၣ်လီၤ. လၢပှၤကျါန့ၣ် ပှၤနီၢ်ဒိၣ်နီၢ်ထီကတၢၢ်လီၤ တၢ်တဲဝဲ, သုသ့ၣ်သးနံၣ်န့ၣ် 20 ဘျဲၣ်ဘျဲၣ်န့ၣ် ပှၤဂံၢ်ဂ့ၤဘါဂ့ၤသးနံၣ်ဒုး ဒီးကစၢ်ဒုးလဲၤလီၤသးမ့ၢ်လီၤ. အဂၤတမံၤန့ၣ် သုသ့ၣ်ကဲပၠးမိဆိယဲနၤဧၢ. တဘျီန့ၣ် ဖုသးပှၢ်ကိးကဲဖုလံၤ, လဲၤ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  နသုခံဂၤန့ၣ်ဟဲလၢဖုအိၣ်လၢတစဲးဖိ, မ့ၢ်န့ၣ်လဲၤဆ့ၣ်နီၤဝဲလၢဖုအိၣ်န့ၣ် ဖုတဲအီၤကဲဖုလံၤ, တမံၤဂ့ၤတမံၤဂ့ၤဒီး ဖုဒုးကဟ့ၣ်နသုတၢ်ဂ့ၤတၢ်ဝါတဂၤတမံၤ အဃိန့ၣ် နသုသူၣ်ဘၣ်သးလီၤက့ၤဧါ. အဝဲတဲဝဲဒီးဖု သ့ၣ်ညါနၤကွၢ်နၤသ့ နမ့ၢ်ဟ့ၣ်ပှၤတၢ်ဂ့ၤတၢ်ဝါဒီးပသးလီၤဝဲယၤ. တဘျီန့ၣ်ဖုသးပှၢ်တဲကဲ အိၣ်ခိးတစဲး, ဖုသးပှၢ်န့ၣ်က့ၤလီၤလၢအလီၢ်န့ၣ် ဟဲထီၣ်ကၠီၣ်ဝဲဒၣ်တၢ်ဘိၣ်ဖိတဘိၣ်နၤဧၢ. ဟဲလီၤဒုးဆ့ၣ်နီၤဃဲ, တုၤလၢလီၤဆ့ၣ်နီၤဃဲန့ၣ် အဝဲဃဲၤလီၤဝဲတၢ်ဘိၣ်န့ၣ် ဃဲၤ ဃဲၤနၤ, ဃဲၤလီၤ, ဃဲၤလီၤဝဲဝံၤ တပျုာ်တပျီၤဂဲၤတဘျီဖိနၤ အဝဲထီၣ်အုးဒီးဖဲန့ၣ် ဝါတၢ်မဲခံဘ့ၣ်နၤဧၢ, အတၢ်အိၣ်ဒၣ်ပျံၤကၢ်နၤလီၤတဲဝဲ. ထီၣ်အုးဒီးဝံၤန့ၣ် နထွါသူထွါပျီက့ၤ ထွါပျီက့ၤ ကၢ်ကၢ်နးနးအူသူဖးဝံၤန့ၣ် ဟ့ၣ်လီၤဝဲတဂၤတဘ့ၣ်. တဲအီၤဧၢ, ဒီးဖုတၢ်မဲခါမတၤဒုးအမဲလဲၣ်နၤ. ဖုလံၤဧၢ, တၢ်မဲခါဒုးအကဲဝဲဒၣ်ထီၣ်မဲတီၣ်, ထီၣ်မဲတီၣ်, ထီၣ်မဲတီၣ်, ထီၣ်မဲတီၣ်ဘၣ်နၢ်ဟူဘၣ်နီတဘျီလီၤ. နသုဒုးနသုဖိသၣ်ညါကၢ်ခိၣ်ထံဘီၣ်သးနၢပှၢ်ဘူးဒံး ဖဲတၢ်လၢထီၣ်မဲတီၣ်ဒုး နသုဒုးဘၣ်သ့ၣ်သ့ၣ်တနၢ်ဟူဘၣ်ဘၣ် တၢ်မ့ၢ်သးမ့မ့ၢ်လၢဖုညါကၢ်ညါဘီၣ်ခါဒုးအပှၤ, တၢ်ဝဲန့ၣ်ဖုသရၣ်ဟ့ၣ်သး အဃိန့ၣ်ဒုးသးကွၢ်လၢနသုခံဂၤဒုးသးဘၣ်သူၣ်ဘၣ်သးနသုဒိၣ်တစဲးဖိ, ဒီးနသုဒီးနီၢ်ထီထီမီမီဂံၢ်ဂ့ၤဘါဂ့ၤ, အဃိန့ၣ်န့ၣ် စးထီၣ်တနံၤဒီးဆူညါန့ၣ် နသုဒုးတလိၣ်အိၣ်နီၢ်စဲးလၢဒၢးဂုၢ်အဂၤဘၣ်, နသုအိၣ်ဖဲဖုဒၢးဖဲန့ၣ် နသုဒီပုၢ်ဝဲၢ်ခံဂၤန့ၣ်, အဃိန့ၣ်ဒီးဖဲဖုမ့ၢ်ဟးတဘျီလၢ်လၢ်န့ၣ် နသုကဘၣ်ပျၢ်ဖုခံ, သုနၢ်ဟူဧါ. နၢ်ဟူဝဲသု, ဖုဘၣ်နီတမံၤဘၣ် ထါမတၤအံၤစံးပြဲလီၤ, ဒီးဖုအယဲၢ် ကသံကွၢ်နၤတမံၤနၤ, သံကွၢ်သ့ဖုလံ, ဖု နတဲတၢ်ဂ့ၤတၢ်ဝါဘၣ်ဃးလၢထီၣ်မဲတီၣ်ဟဲအံၤအဂ့ၤလၢမတၤဒုလဲၣ်နၤ အမၤစၢၤဝဲသ့လၢမတၤဒုလဲၣ်နၤ, တဘျီန့ၣ် ဖုသးပှၢ်နံၤဒီး ဖုလံ, ကဲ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 , နသုမ့ၢ်မိၣ်သးသ့ၣ်ညါဘၣ်ဃးလၢ ထီၣ်မဲတီၣ်အံၤန့ၣ် အဂ့ၤမတၤဒု ဂ့ၤမတၤဒု ဖုဒုကတဲပျးနသု, ဘၣ်ဆၣ်နာ်က့ဒီး နသုနာ်တနာ်ဒု ဖုတသ့ၣ်ညါဘၣ်. အဃိန့ၣ်ဒီးကဲ တၢ်လၢထီၣ်မဲတီၣ်န့ၣ်န့ၣ် ဖုတဲ, ဘၣ်ဃးလၢနသံထီၣ်မဲထီၣ်ခံဘ့ၣ်န့ၣ်န့ၣ်, မ့ၢ်ဘၣ်ဃးလၢကျိ, မ့ၢ်ဘၣ်ဃးလၢဝၣ်, မ့ၢ်ဘၣ်ဃးလၢတၢ်တရီၣ်တကျး, တၢ်ပူၤတၢ်ပာ်, တၢ်သ့ၣ်တဖၣ်န့ၣ် ဖုဒဲးအါ မၤဆူးမၤဆါနသုတန့ၢ်ဘၣ်. တၢ်ခိၣ်ကၠူကနၣ်အံၤ, တၢ်သွဲတၢ်သွါ, တၢ်တကျါန့ၣ် မၤဆူးမၤဆါနသုတန့ၢ်ဘၣ်နၤဧၢ. တၢ်မ့ၢ်သးလိၣ်လၢနသုဘၣ်စူၢ်ဘၣ်နာ်အီၤလီၤ. နသုမ့ၢ်စူၢ်မ့ၢ်နာ်အီၤန့ၣ် အပှၤဆူးဒံးအလီၤနၤဧၢ. တဘျီန့ၣ်ဝဲကွၢ်ဒီးအါ ပဖုမ့ၢ်ဘၣ်လဲၣ်နတၢ်န့ၣ်, တုၤလၢဝဲခးလၢကျိလၢဝၣ်မး, တန့ၢ်အီၤဒဲး, နသုမ့ၢ်မၤလၢတၢ်, အဝဲနသုမ့ၢ်စူၢ်မ့ၢ်နာ်လၢအီၤဒုး, ပှၤခးတပိာ်ယံၤဘၣ်နၤဧၢ. တၢ်မ့ၢ်သးမ့မ့ၢ်ဒ်သိးလၢ ပှၤကညီလၢအိၣ်ဒီးတၢ်အူတၢ်ပီလၢအဆူၣ်ပှၤလၢနကျါဒုး ပှၤမ့ၢ်ခးဝဲပိာ်, တၢ်မ့ၢ်သးဒုး ဖုဒုးနးတပှၢ်တၢၢ်လၢခးတထီၣ်ယံၤဘၣ်. အမ့ၢ်ဘၣ်လီၤနၤ အမ့ၢ်, မ့ၢ်တန့ၢ်ဘၣ်ကဲဖု, မ့ၢ်ကဲနလံၣ်ဒီးပျၢ်ထံနၤ ပကစၢ်သးကွၢ်နၤ, အဖုသးပှၢ်အ့ဟ့, ဖုလံၤနသုခံဂၤအံၤ တနးဒီးကလဲၣ် နဆီၣ်သိမါဟီနၤ, ဖုလံၣ်ဒီးကွၢ်ဟီ ပကစၢ်သးကွၢ်ဒ်မ့ၢ်ကဲန့ၣ်, အဝဲဒုးလံၣ်ဒီးဝဲဖုသးပှၢ်နၤ ဝဲဒီပုၢ်ခံဂၤန့ၣ် ဝဲပပ့ၢ်လံၣ်လီၤနၤဧၢ, အဒုးလံၣ်ဒီးဝဲဖုန့ၣ်, ကဲကဲကဲဖု လဲၤအိၣ်လၢတၢ်ပျီပူၤ လဲၤအိၣ်လၢတၢ်ပျီပူၤန့ၣ်, တဘျီန့ၣ်ဖုသးပှၢ်နၤ ဝဲလဲၤအိၣ်လၢတၢ်ပျီပူၤန့ၣ်, ဖုသးပှၢ်န့ၣ် လဲၤအိၣ်လၢတၢ်ပျီပူၤန့ၣ် ပှၤဆၢထၢၣ်ဃဲဃဲ တဘျီန့ၣ် သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ထီၣ်ဒီးဝဲကျိပညိၣ်လီၤ ကဲဖု, ကကခးသးကွၢ်ထံနီၤ, ဖုသးပှၢ်နံၤဒီးမိၢ်လံ, မိၢ်လံနၤ, အၢဒီးခးသၢ, ခွဲးလီၤကျိသီၣ်ကျါ, ကျါ, ခွဲးလီၤဝဲတပိာ်န့ၣ် ဟ့လ့လ့ ဟဲကၠီၤဒံး, ကကခးသးကွၢ်ဒံး, ခးဝဲသီၣ်ကျါကျါ, ဝဲသုသ့ၣ်ခးလၢကျိန့ၣ် ခးတထီၣ်ဘၣ်နၤဧၢ. တဘျီန့ၣ် ဖုသးပှၢ်တဲအီၤ အၢ ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံ ဖုလံ, အဝဲဟဲက့ၤထီၣ်နၤ, ဟ့ၣ်ဒုးလံၣ်ဒီးဝဲအလံၤခွါတဂၤတဘ့ၣ်, ဝဲဖုလံၤခံဂၤန့ၣ် အ့ ဖဲလဲၣ်ဖုန့ၣ် နလဲၤအိၣ်စၢ်ကၠီကခးသးကွၢ်ထံဒၣ်, ကၠီယဲလဲၤအိၣ်ဘူးဝဲလဲၤအိၣ်လၢနၤဟီ, နတဲထံဒီးယတဲထံဒီး နသုလဲၤအိၣ်ဖဲန့ၣ်ခံဂၤဒဲးန့ၣ် ဖုကခးတထံၣ်. တဘျီန့ၣ် သုသ့ၣ်ဒီပုၢ်ဝဲၢ်ခွါန့ၣ် လဲၤအိၣ်လၢတၢ်ပျီပူၤဖုန့ၣ် ခွဲးလီၤကျိသီၣ်ကျါ, ကျါ, ကျါနၤ, သုသ့ၣ်ဒီပုၢ်ဝဲၢ်ခံဂၤနံၤနီၢ်ကမူၣ်, ကမူၣ်နၤ, ကၠၢ်အံၤဟးမုၢ်နၤ ထီၣ်မဲထီၣ်အဂ့ၤတၢ်ကၠၢ်အံၤနၤ, ယထီၣ်တဘျီလီၤဒီး ပှၤဖုသးပှၢ်န့ၣ် တဲအီၤကဲဖုလံ တမံၤဂ့ၤတမံၤဂ့ၤ စးတနံၤဒီးဆူညါန့ၣ် နသုဒုးဘၣ်ကဲဒ်ပှၤသးပှၢ်ခီၣ်ထံးလီၤနၤဧၢ. နအဃိန့ၣ်ဒုး လၢနသုမ့ၢ်တဲတၢ်တမံၤဂ့ၤတမံၤဂ့ၤန့ၣ် ပှၤကိးဂၤဒဲးန့ၣ် ကနၣ်ဝဲလီၤ ပှၤဖဲတရၢန့ၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤသူၣ်ခုသးခုတဘျီညါဒီး ပှၤမုၢ်ဆါခီမ့ၢ်လဲၤပူၤပူၤန့ၣ် ပှၤဟးပျဲထီၣ်ဖုသးပှၢ်နၤခံန့ၣ် ပှၤတဘျီလီၤန့ၣ် ပမ့ၢ်တဲလၢအဖုၣ်န့ၣ် ပှၤတၢ်ဆၢကတီၢ်န့ၣ် လဲၤကဒီးဝဲတနံၤတနံၤ တသီဝံၤတသီနၤ. မ့မ့ၢ်လၢပှၤဒီပုၢ်ဝဲၢ်ခွါခံဂၤန့ၣ် ပှၤန့ၢ်ဘၣ်တၢ်ဂ့ၤတၢ်ဝါဘျီဒီး အပှၤသုသ့ၣ်န့ၣ် တၢ်တတဲဝဲသးသဟီၣ်န့ၣ် ဆိမိၣ်အလီၢ်နၤဧၢ. ဘျီန့ၣ်ဘၣ်တဟါ, ဘၣ်တဟါ, ဘၣ်တနံၤ, ဘၣ်တနံၤန့ၣ် ဖုသးပှၢ်န့ၣ် အဲၣ်ဒိးစးကွၢ်ဝဲက့ၤ မ့ၢ်တၢ်လၢသးလံၤခွါခံဂၤန့ၣ် မ့ၢ်သးဒူယၤနၤ ဒ်သိးကကဲတမျၢ်အဂီၢ်န့ၣ်, တၢ်မ့ၢ်သးသုသ့ၣ်ဒုး ကိးလီၤသးလၢတမျၢ်နာ်က့န့ၣ် ပှၤပျဲၢ်အဘီၣ်လၢန့ၣ် သ့ၣ်ညါဝဲဒ်သ့ၣ်ညါဝဲတထီၣ်ဘးမုၢ်နီၢ်ဘၣ်နီၤ. တၢ်ဘၣ်မနုၤအဃိလဲၣ် သုသ့ၣ်တဟးဟုၣ်ဘၣ်နီတဘျီဒီး, ပှၤဟးဟုၣ်တၢ်နာ်က့ တမ့ၢ်ပှၤလဲၤကွဲအီၤလၢလဲၤဟုၣ်တၢ်နီတဘျီဒီး, အလီၤန့ၣ် ပမ့ၢ်တဲလၢဖုၣ်န့ၣ်န့ၣ် ဝဲဖုသးပှၢ်န့ၣ် တဲဝဲကဲဖုလံ, အိၣ်ကတဲာ်ကတီၤထီၣ်ဘၣ်နသုသး, ခဲမုၢ်မ့ၢ်ဃ့ၢ်လီၤဒီး ပတၢ်လဲၤအိၣ်တစဲးဖိ, သုသ့ၣ်န့ၣ် ကတဲာ်ကတီၤထီၣ်ဝဲသးဝံၤန့ၣ်, ဝဲမုၢ်ဟါလီၤ မုၢ်ဃ့ၢ်လီၤဖဲန့ၣ် ဖုသးပှၢ်တဂၤ ဒီးအလံၤခွါဖဲန့ၣ်ခံဂၤ ဒီးအပျဲၢ်လၢအဂၤန့ၣ်ခံဂၤ, ပီၢ်လီၤသးဝဲခံခဲလၢာ်ခဲဆ့ယဲၢ်ဂၤန့ၣ်, ယဲၢ်ဂၤဒီးဖုသးပှၢ်ကစၢ်န့ၣ် သုသ့ၣ်န့ၣ် ပှၤလဲၤဝဲလၢတဝီတဖျၢၣ်နၤဧၢ လဲၤဒီးလဲၤ, လဲၤဒီးလဲၤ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  ပမ့ၢ်တဲလၢအဖုၣ်န့ၣ် ပှၤလဲၤဝဲတုၤနၤ, လဲၤဝဲတုၤဒီးပှၤမုၢ်ဟါတုၤယီၤက့ၤနၤ, တုၤလၢမုၢ်ဟါတုၤလီၤဒုန့ၣ်, ဖျိးဖု, ဟဲတုၤထီၣ်လၢတဝီဂၤတဖျၢၣ်လံ မ့ၢ်မၤမတၤဒုလီၤအံၤ, ဖုလံ, တကတီၢ်ညါဒ်ပှၤဖုဒုကတဲနသုလိၤလိၤဃီဃီလီၤနၤဧၢ, ပဝဲတရၢအံၤ ပှၤဖုဒီးပကဲတမျၢ်နၤ, ပၢ် နကဲတမျၢ်အီၤ, ဖုလံ တဲတၢ်သီၣ်ဒိၣ်တဂ့ၤသု, ထီဘံ တဲတၢ်သီၣ်ဒိၣ်တဂ့ၤ, ပကဲတမျၢ်နၤ, အဝဲတမံၤဂ့ၤတမံၤဂ့ၤဒီးဖုထံ, နသုဒုးအီသ့စးထံဒီးသးဝံၤလံ, အဃိန့ၣ်ဒ်ပကဲထီၣ်တမျၢ်အသိး နသုဘၣ်ကဲထီၣ်တမျၢ်အံၤလီၤ. ဘၣ်ဆၣ်သနာ်က့န့ၣ် တၢ်လၢတမျၢ်န့ၣ်အိၣ်ခံကလုာ်ဖုဒဲး ဆိကမိၣ်မ့ၢ်ထံ, တမျၢ်န့ၣ် အအၢတကလုာ်, ဒီးအဂ့ၤတကလုာ်, ဝဲပကဲတမျၢ်လၢအဂ့ၤတကလုာ်လီၤ. အါဖု, နတၢ်အံၤ နကဲတမျၢ်လၢအဂ့ၤဒ်လဲၣ်, ပမ့ၢ်ကဲတမျၢ် ပကဲတမျၢ်လၢအအၢဝဲသုနၤ အဖုလံ ပကဲတမျၢ်လၢအဂ့ၤ, တမျၢ်လၢအအၢန့ၣ် အဟးအီၣ်ဟုၣ်တၢ်န့ၣ် မၤသံဒီးပှၤကူပှၤကညီ မၤအၢမၤသီတၢ်, မ့မ့ၢ်လၢဝဲတရီအံၤ ပကဲတမျၢ်နာ်က့ ပှၤသးဒုးသးတမၤသံဘၣ်ပှၤကူပှၤကညီနီတဘျီဘၣ်နၤ, သးကဲတမျၢ်လၢအဂ့ၤတဂၤလီၤ. အဃိန့ၣ် သးသိၣ်သးသီနသုက့ၤ အဃိန့ၣ်ဒုးတဘျီညါဒုးဖုဒဲးပလီၤဒုးန့ၢ်လံနၤ, သးကွၢ်လၢနသုခံဂၤဒုး, အဃိန့ၣ်ကဲ သးကမၢနသုလဲၤအီၣ်ဟုၣ်တၢ်ဒ် လဲၤလီၤလၢတဝီပူၤန့ၣ်, လဲၤလီၤလၢတဝီပူၤန့ၣ် ထီၣ်လၢပှၤဟံၣ်ဂီၤဖုဒဲး, ထီၣ်လၢသုထီၣ်လၢပှၤဟံၣ်န့ၣ်, ပှၤကၠီၤသူကၠီၤဝါ မၤတနၢ်ဟူနသုသီၣ်တထံၣ်နသုဘၣ်. တၢ်မ့ၢ်သးမ့မ့ၢ် အဝဲနၢနသုလဲၤဟုၣ်တၢ်န့ၣ် ဘၣ်ဃးဒ်သိးလၢပှၤတၢ်ထူးတၢ်တီၤန့ၣ် တဝးန့ၣ် တခါန့ၣ်နကဘၣ်ဟံးအီၤတဝး, တၢ်ဒိ နမ့ၢ်ထံၣ်ဝဲဒၣ် ပှၤဖျီၣ်ထံဖှံဧါ ပသံဧါနၤဒံဧါ ခံခါန့ၣ် နကဘၣ်ဟံးတခါလီၤဖုဒဲး, အဝဲန့ၣ်န့ၣ် နကဘၣ်မၤဒ်န့ၣ်, အအၢဒီး လၢန့ၣ်ခံဂၤဒီး ပှၤတုၤလၢပိာ်ညီနုၢ်လီၤဒီး လီၤဒုးဒီးဖုလီၤနၤဧၢ, ဖုမၢဒီးလဲၤလီၤနၤ, ဖုသ့ၣ်လဲၤလီၤခံဒၢလီၤဒီး ပှၤဖုသးပှၢ်ဒီးပှၤန့ၣ်လဲၤလီၤက့ၤလီၤ, လဲၤဟုၣ်တၢ်ဖဲန့ၣ်ပှၤတဝီဖိတဖျၢၣ်န့ၣ်, ဟုၣ်တၢ်န့ၣ် တၢ်တဲဝဲပှၤတဝီတဖျၢၣ်န့ၣ် တမ့ၢ်လၢတဝီဒိၣ်က့ၤဘၣ် ဟုၣ်ဝဲကျါနၤ, ဝဲတၢ်ထူးတၢ်တီၤသ့ၣ်ညါဘၣ်နၤ အိၣ်တ့ၢ်လၢအစှၤန့ၢ်ဝဲလၢအအါလီၤနၤဧၢ ဟုၣ်ဝဲဝံၤတဘျီဒီး သုသ့ၣ်န့ၣ်ဟဲက့ၤနၤ, ပှၤတုၤလၢဟဲက့ၤန့ၣ် နနီၤလီၤဝဲအပှၤပျဲၢ်အဘီၣ်တလၢန့ၣ် ပှၤတၢ်လုၢ်တၢ်ထူးတၢ်တီၤလုၢ်ဘၢသုသ့ၣ်မဲာ်နၤဧၢ, ကျိၣ်ဖိစ့ဖိအတၢ်ထူးတၢ်တီၤအတၢ်ဂ့ၤတၢ်ဝါမၤဘၢသုသ့ၣ်မဲာ်သ့, သုသ့ၣ်သူၣ်ခံလီၤသးခံလီၤလၢာ်ကၠီ ဝဲဘျီန့ၣ်သုသ့ၣ်န့ၣ် ပှၤပမ့ၢ်တဲလၢဖုန့ၣ် နဟးဟုၣ်တၢ်န့ၣ်န့ၣ်, ပှၤတဝီဖိဒုးပှၤအိၣ်လၢအဘူးအယံၤအတဝီဖဲလဲၣ်ဖဲလဲၣ်သ့ၣ်ညါဘၣ်, ပှၤပာ်ကတၢၢ်နၤ ပှၤတဲဝဲတမျၢ်, တမျၢ်တမျၢ်န့ၣ်, ဒီးပှၤတဲဒီးတဲ တဲဒီးတဲတဲန့ၣ် ဟူထီၣ်သါလီၤဝဲလၢပှၤဒီပုၢ်ဝဲၢ်ခွါခံဂၤန့ၣ် အမိၢ်အပၢ်န့ၣ် အသုသ့ၣ်ထူသဝီက့ၤနၤဧၢ တဘျီဘျီဒုးပှၤဒူဖိတဝီဖိလၢနရၢဒုးအါ, တၢ်သုသ့ၣ်ထူသဝီန့ၣ် တမ့ၢ်လၢပှၤလဲၤအီၣ်ဟုၣ်အီၣ်ဘျးဒီးနီတဘျီဒီး, တသ့ၣ်ညါတၢ်ခိၣ်တၢ်ခံက့ၤဘၣ် နာ်ဝဲတကဲးကဲး တနာ်ဝဲတကဲးကဲးနၤဧၢ, ပှၤတဲဝဲလၢတမျၢ်တမျၢ်တမျၢ်ဒီး ပဒူပတဝီပှၤတဟဲဟုၣ်တၢ်နီတဘျီ, တၢ်နီၢ်ကီၢ်ခီဒုးတၢ်ဖုတဂၤန့ၣ် အိၣ်ဝဲဖဲန့ၣ်တဝီတဖျၢၣ်န့ၣ် အဃၢၤလိာ်လဲၤဟုၣ်ဧါ လဲၤဟုၣ်ဖဲန့ၣ်ပှၤသ့ၣ်ညါဝဲယၤ, နီၢ်ပှၤမ့ၢ်သ့ၣ်ညါလီၤဒုးပှၤသ့ၣ်ညါဝဲန့ၣ် အဃိန့ၣ်ဒီးသုသ့ၣ်န့ၣ်တလဲၤဟုၣ်တၢ်ဖဲန့ၣ်နီတဘျီက့ၤဘၣ်, ဒုးဝဲယံာ်လီၤသု, တၢ်န့ၣ်, ဘၣ်နဟးဟုၣ်, ဟုၣ်ဟုၣ်ဟုၣ်ဝဲတၢ်န့ၣ် ပှၤပမ့ၢ်တဲလၢဖုန့ၣ် မ့ၢ်ဘၣ်ဃးလၢတဝီလၢအဘူးအဘူးအဘူးသ့ၣ်န့ၣ်, အသုသ့ၣ်န့ၣ် ပှၤဟုၣ်တၢ်န့ၣ် လၢညါမးကျါကျါက့ၤဒီး အိၣ်တ့ၢ်တဝီဖးဒိၣ်တဖျၢၣ်ဖဲန့ၣ် ဖးကလိၤတဝီန့ၣ် ပှၤတဝီဖးဒိၣ်တဖျၢၣ်န့ၣ်, နတဘျီညါဒုး တၢ်ပူၤကွံာ်လၢအနံၣ်အလါလီၤဒုး အပှၤတဝီနာ်က့န့ၣ် ပှၤဒူဖိပှၤတဝီဖိနာ်က့န့ၣ် ဟဲအါထီၣ်က့ၤလီၤ. တၢ်မ့ၢ်သးမ့ၢ်လၢ ဖးကလိၤအပၢ်ဒုး ပှၤနီၢ်ဒုးသးပှၢ်ထီၣ်ကဲးလံနၤဧၢ, အဃိန့ၣ်အဝဲတဲဝဲကဲဖိခွါဖးကလိၤ တမံၤဂ့ၤတမံၤဂ့ၤ ပၢ်နီၢ်မ့ၢ်သးပှၢ်ခဲတဘျီန့ၣ်န့ၣ်, နၤဒုး ပၢ်ဒုးကပာ်ဒီးနၤလၢတဝီသးပှၢ်လီၤ. အဖိခွါဖးကလိၤတဲအီၤ သ့ၣ်ညါနၤပၢ် မ့ၢ်ပာ်ဒီးသဝီသးပှၢ်ဒီး နသူၣ်မ့ၢ်နၢၤသးမ့ၢ်နၢၤဒီးကွၢ်ဖဲနကစၢ်သ့န့ၣ်ခါဒုး, အဘျီန့ၣ် တၢ်တဲဝဲမ့မ့ၢ်လၢဖးကလိၤန့ၣ် အဝဲန့ၣ်န့ၣ် အကဲဝဲပှၤပိာ်တ့ၢ်ပိာ်ခွါတဂၤလၢပှၤဖျဲၣ်ပှၤဆါလီၤ. ထီဘိတဘိယူၢ်ဃီန့ၣ် အဝဲဟးဆှၢဝဲအဒူဃၢၤတဝီဃၢၤ တၢ်ပၢ်န့ၣ်ကဲတဝီသးပှၢ်လီၤနထံၣ်ဧါ. အဃိန့ၣ်ဒီး အဝဲတၢ်ဖံးတၢ်မၤလၢလီၤတိၢ်လီၤဆီတအိၣ်ဘၣ်, ဟးဆှၢဝဲဒူဃၢၤတဝီဃၢၤ ပှၤဒူဖိတဝီဖိန့ၣ် မၤသးပှၤသူၣ်ကိၢ်သး ပှၤသူၣ်ကလၢၤသးကလၢၤထီၣ်က့ၤနီၤ ခီဖျိလၢဖးကလိၤ နဝဲကဲဝဲပိာ်ခွါတဂၤလၢဘၣ်ဒုးဘၣ်ဒ့ ဂ့ၤဘၣ်ဂ့ၤ တၢ်သူၣ်ကညီၤသးကညီၤအိၣ် အဃိန့ၣ် ပှၤဒူဖိတဝီဖိန့ၣ် သးကလၢၤထီၣ်တကဲးက့ၤ ကဲပယၤလၢမိၤဆိက့ၤနၤဧၢ ပဖးန့ၣ် တဘျီန့ၣ်န့ၣ် နတၢ်တဲဝဲဘၣ်တနံၤနၤဧၢ, ဘၣ်တနံၤန့ၣ် ဖုသးပှၢ်လၢန့ၣ်တဂၤန့ၣ် ဝဲဖှဲလီၤသးဒၣ်ဖှဲးစံနၤဧၢ, ဝဲတဘျီညါန့ၣ် ကဟဲဟုၣ်ဝဲဖးကလိၤတဝီနၤဧၢ, ဒီးကဟဲဟုၣ်တၢ်ဖဲန့ၣ်မးနီၤ တၢ်တနံၤန့ၣ်, ဘျီန့ၣ်သုသ့ၣ်န့ၣ် တပီၣ်တပီလီၤဝဲသးဖဲန့ၣ် ဃုအနွံဂၤညါက့ၤ ခဲလၢာ်ခဲဆ့န့ၣ်, ပှၤဖုသးပှၢ်န့ၣ် ကိးဒီးပှၤဒီပုၢ်ဝဲၢ်ခွါခံဂၤန့ၣ် ကဲဖုလံ ဘျီညါဒီးပတၢ်လဲၤအိၣ် တဘျီန့ၣ်သုသ့ၣ်န့ၣ် ပှၤထွဲဒီးဝဲခီၣ်ဖဲန့ၣ်ဃုအနွံဂၤဒီး ဟဲဝဲလၢဖးကလိၤအဒိတဝီန့ၣ်, ဒီးသုသ့ၣ်န့ၣ်ဟဲ ပမ့ၢ်တဲလၢဖုန့ၣ် ပှၤဖုသးပှၢ်ဒီးဖှဲးစံဃ့တရၢန့ၣ် ဟဲဝဲတုၤ, အတုၤလၢဟဲဝဲတုၤတဘျီဒ်န့ၣ်, ကွၢ်ပှၤဒီပုၢ်ဝဲၢ်ခွါခံဂၤန့ၣ် ကွၢ်ဒီး ဝ့ၢ်ဖု, အ့ၣ်ကလၤမံၤ တဝီတဖျၢၣ်ဒုးဝ့ၢ်အါရၤလ့နၤ တဝီတဖျၢၣ်တဝီဖးဒိၣ်, အဃိန့ၣ်ဒီးကဲဖုလံ, တမံၤဂ့ၤတမံၤဂ့ၤဒီး ဖုတဲတ့ၢ်နသုသိးလီၤနီၤ, တၢ်မ့ၢ်သးဘၣ်မနုၤဃိလဲၣ် လၢပှၤဂုၤပှၤဂၤဒီး ဖုတကဲဒ်သိးနသုနီတဂၤဘၣ်ဒီး နသုဒီပုၢ်ဝဲၢ်ခွါခံဂၤဖးန့ၣ်လီၤ. အဃိန့ၣ်ဒီး ပမ့ၢ်လဲၤလီၤဟုၣ်တၢ်န့ၣ် ပကဘၣ်ဟုၣ်သ့သ့ဘၣ်ဘၣ်က့ၤလီၤ. အဃိန့ၣ်ဒီး ပကဘၣ်ပလီၢ်ပဒီပသးက့ၤ, ဘၣ်မနုၤဃိလဲၣ် တဝီတဖျၢၣ်ဒုးဖုကံၤပှၤဖးန့ၣ်လီၤနၤဧၢ, နအိၣ်ဒီးပှၤကညီဖဲန့ၣ်တဂၤ, ပှၤဖဲန့ၣ်တဂၤဒုးရဲၣ်ဒုးနဲသုက့ၤလီၤ, ပှၤတၢ်မ့ၢ်သးပှၤတဂၤန့ၣ်ဒုးပှၤပ့ၣ်လံက့ၤနၤဖုလံ. အဃိန့ၣ် ပကဘၣ်ပလီၢ်ပသး, ပှၤဒီပုၢ်ဝဲၢ်ခွါခံဂၤန့ၣ် ပှၤဒိးပိာ်ခွါခံဂၤ ပာ်လီၤသးဒုးလၢဖု ထါမ့ၢ်ဒၣ်အ့စ့ၣ်ပြဲလီၤ ပဟးဒုးအ့စ့ၣ်လီၤ တလိၣ်ဘၣ်ကိၢ်ဘၣ်ဂီၤဘၣ်. ဝဲဘၣ်ဒီးတၢ်န့ၣ် ဟုၣ်တၢ်ဟုၣ်တၢ်စ့ၢ်ထီၣ်လံဧါသၢ ပီတကိးဘၣ်လၢယီၤထီၣ်ယါန့ၣ် ဘျီန့ၣ် အသုသ့ၣ်န့ၣ် ခီကွၢ်တၢ်ကွၢ် ကွၢ်ကွၢ်ကွၢ်ဒီးမ့ၣ်အူခံန့ၣ်လီၤပံာ်တဆိ ကွၢ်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  ပှၤဒၢန့ၣ်မ့ၣ်အူခံလီၤပံာ်တဆိ လီၤပံာ်လီၤပံာ်လီၤ ဖးဖီနးတုၤလၢဖးဖီမုၢ်နကွၢ်မ့ၢ်လီၤဒုးပှၤ သုသ့ၣ်န့ၣ် ဖှဲးလီၤဝဲသးဖဲန့ၣ် ဂၤပာ်ဂၤပာ်တလီၤ ဝဲလၢတဝီပူၤန့ၣ် အလီၤလၢတဝီပူၤန့ၣ် သုသ့ၣ်န့ၣ်စးထီၣ်ဟးထီၣ်ပှၤဟံၣ်နၤဧၢ, ဟးထီၣ်ပှၤဟံၣ်န့ၣ်တဖျၢၣ် တဖျၢၣ် တဖျၢၣ်တဖျၢၣ်န့ၣ် ပှၤတၢ်တဲဝဲ နလဲၤဝဲတၢ်ဒုးထီၣ်ဘးဒီးနၣ်ရံၣ်ညါနၤဧၢ, ဘၣ်ဃးလၢတၢ်ထူးတၢ်တီၤပသံနၢ်ဒံးထံပှ့ၤ ပှၤတၢ်သ့ၣ်တရၢန့ၣ် န့ၢ်ဝဲအဖးအါညါနၤ, တဂၤတဘိးတဂၤတဘိးန့ၣ် ဒီးတၢ်မ့ၢ်သးပှၤ လီၤဆီလၢ နပှၤဒီပုၢ်ဝဲၢ်ခွါခံဂၤနၤဧၢ, အသုသ့ၣ်န့ၣ်ကွၢ်လီၤမဲာ်နံၤနူ နံၤနူ ပှၤကွၢ်ကွၢ်ကွၢ်ဒီးပှၤဟံၣ်တဖျၢၣ်နၤဧၢ, အဟံၣ်တဖျၢၣ်အံၤကွၢ်ဝဲပှၤဟံၣ်ဖးဒိၣ်ညါနၤ အတၢ်န့ၣ်ဘၣ်လၢတဝီသးပှၢ်ဟံၣ်တသ့ၣ်ညါဝဲ ကွၢ်ဝဲပှၤဟံၣ်တဖျၢၣ်ဖးဒိၣ်ညါနၤ အပှၤ ဘၣ်ပိာ်ဘၣ်ပိာ် လဲၤထီၣ်ညီဒံး အသုသ့ၣ်န့ၣ် ဟဲထီၣ် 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 ပှၤပမ့ၢ်တဲလၢဖုၣ်န့ၣ် ဟဲထီၣ်တုၤနၤ, ဟဲထီၣ်တုၤလၢကွၢ်ဝဲပှၤမံသးလၢ်ပူၤတဂၤနၤ, ကွၢ်ဝဲပှၤမံသးလၢ်ပူၤတဂၤဒီး ပှၤကွၢ်ဝဲ ပှၤတဂၤမံဒံး ပဟဲထီၣ်မးတသ့ၣ်ညါဘၣ် နံၤထီၣ်ဝဲခံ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 န့ၣ်, အသုသ့ၣ်န့ၣ်လဲၤ အဝဲတမ့ၢ်လၢနံၤသီၣ်ခံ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 တသီၣ်ဖးဒိၣ်ယါတမ့ၢ်ဘၣ် နံၤဝဲလၢသးပူၤလီၤ. ဝဲတုၤလၢလဲၤလီၤဝဲတုၤလီၤဒီး ဃိတၢ်လၢပှၤဒၢးပူၤလၢနၤဧၢ, ဃိဒီးဃိ, ဃိဒီးဃိ ဃိ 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 ဃိတၢ်န့ၣ် ပှၤတဝီသးပှၢ်ဒ်န့ၣ်သ့ၣ်ညါတၢ်လီၤ. ဘၣ်ဃးလၢတၢ်ထူးတၢ်တီၤဒုး တမ့ၢ်ဒီးလၢ်ဘၣ်နာ်က့ဒုး ပှၤကျိၣ်ဖိစ့ဖိတသံတပၢၢ်တဆိတဘှဲအိၣ်က့ၤနၤဧၢနီၤ မ့ၢ်လၢပီၢ်ဂၤဆံးယၤဘၣ်န့ၣ်, ပှၤဟံးနၤဧၢနၤ သုသ့ၣ်ဒီပုၢ်ဝဲၢ်ခံဂၤန့ၣ် ဟံး ဟံးတၢ်တဘံယၤဖိလၢနၤဧၢ, နပှၤ နပမ့ၢ်တဲလၢဖုၣ်န့ၣ် ဘၣ်ဒီးတၢ်န့ၣ်ဖးကလိၤဒီးဖးကလိၤက့ၤလီၤ. တဒ်လီၤတိၢ်ဒ်လီၤတိၢ်တစဲးဖိက့ၤလီၤ. တမ့ၢ်လီၤတိၢ်ညီထၢက့ၤဘၣ်. ဝဲ တဘျီဘျီန့ၣ် နတၢ်နၢဘၣ်နၤ ကလံၤန့ၣ်ဟဲမးကသုကသုန့ၣ်, တၢ်နၢဘၣ်ဝဲနၤဧၢ ကလံၤဟဲတဲာ်တၢ်လၢခံန့ၣ် ပှၤတၢ်နၢဘၣ်လၢခံသီပှၤသီပှၤသီဟဲလၢအဒၢးအလီၢ်အကျဲနၤဧၢ. တဘျီန့ၣ် ပှၤပဖါန့ၣ် ကၠီၣ်ဒီးမဲာ်သၣ်ချံရီၣ်ယၤ, ကၠီၣ်ဒီးမဲာ်သၣ်ချံ ကၠီၣ်ဒီးမဲာ်သၣ်ချံရီၣ်လီၤဒုးအိၣ်ဃဲ, ကနၣ်တၢ်ယၤခီ ယၤခီတၢ်န့ၣ်ကဘၣ်လၢ 1 နၣ်ရံၣ် 2 နၣ်ရံၣ်လၢန့ၣ်လံနီၤ. ဝဲတဘျီန့ၣ် ကၠီၣ်ဒီးမဲာ်သၣ်ချံလီၤဒုး ပှၤကနၣ်တၢ်ယၤခီ ယၤခီ ဟံၣ် တၢ်သီၣ်ကၠီဃဲး ကၠီဃဲးတၢ်သီၣ်လၢ ပကတဲလဲၣ်အမိၢ်အပၢ်ဒၢးခါပူၤနၤဧၢ, တၢ်တဲဝဲတၢ်သီၣ်န့ၣ် အသီၣ်နကနၣ်ကယၤကယၤ နဆိကမိၣ်သးလၢယုၢ်အံၤဖံဒါသ့ၣ် ယုၢ်သီၣ်ယုၢ်သဲလီၤ. အဝဲကနၣ်ဝဲအတၢ်သီၣ်ဃဲးဃာ် ဃဲးဃာ်တခါဒုးသ့ၣ်ညါဝဲလံ, သးဒၢးဒုးနထံၣ်ယုၢ်ထံၣ်ဖီထံၣ်ဆီဖိကိးဖိနီတဘျီဝဲလီၤ, ကဘၣ်မ့ၢ်ပှၤဟးဃိဟးခွဲးတၢ် လၢနဂီၢ်ဒီးအဝဲလၢညါတဘျီန့ၣ် တၢ်လဲၤခီဖျိဘၣ်ဝဲလံ တၢ်ပှၤသးမံညီ သးမံညီဝဲလဲၣ်, အဝဲလဲၤခီဖျိဘၣ်လၢပှၤဟဲဟုၣ်တၢ်န့ၣ်, အဃိန့ၣ်သ့ၣ်ညါဝဲ ပှၤတရၢလၢတၢ်သ့တၢ်ကဘၣ်အိၣ် ကဘၣ်အိၣ် ဟးထီၣ်လၢပှၤဒၢးပူၤ ပှၤမးတသ့ၣ်ညါဘၣ်ဒီး ကဘၣ်မ့ၢ်လၢတၢ်ဂ့ၤတၢ်ဝါတခါခါလီၤ. တဘျီန့ၣ် ပှၤဖးန့ၣ်ခးချ့လီၤထဲကူလၢဘၣ်ဘၣ်န့ၣ်, ဂၢၢ်ဒီးဆ့ၣ်နီၤဃဲ, ဂၢၢ်ဒီးဆ့ၣ်နီၤဃဲန့ၣ် ပှၤရူဒီးဝဲတၢ်အူတၢ်ပီနံၤနူၤနံၤနူၤနံၤနူၤဝံၤ, တဘျီဘျီန့ၣ် ဖူလီၤခိၣ်သးဃံသၢထံၣ်, အဝဲအူလီၤဝဲစုညါသးလိၤသၢထံၣ်, အဖူလဲၤလီၤဝဲကပၤခိၣ်သးဃံမဲာ်သးဝံၤန့ၣ်, တဘျီန့ၣ်အဝဲအိၣ်ဆ့ၣ်နီၤလၢတၢ်ကပၤဃဲ ပှၤဒီပုၢ်ဝဲၢ်ခွါခံဂၤန့ၣ်ဟုၣ်တၢ်, ဟုၣ်ဟုၣ်တဘျီဖိန့ၣ် ဟဲက့ၤမီၢ်လီၤနၤဝဲန့ၣ် ဟဲက့ၤမီၢ်လီၤခိၣ်လံ, ဟဲက့ၤမီၢ်ဒီးခိၣ်လၢကက့ၤလီၤဒီး, အဝဲဖးကလိၤန့ၣ်အိၣ်လၢတၢ်ကပၤန့ၣ်မးမး ဟါယၤ, ပှၤသုဒီပုၢ်ဝဲၢ်ခံဂၤန့ၣ်မးမး ဟဲ, ဖုမၤဆၢပူၤနၤဝ့ၢ်ဖးတဘျီန့ၣ် ပှၤကသီၣ်ညါ တဘျီန့ၣ်ဖးကလိၤ ဟ့ၣ်လီၤတူၢ်သံဖိ, နသုခံဂၤ ဟဲ နသုဟဲဟုၣ်တၢ်လၢဒၢးပူၤဝဲ တမျၢ်တမျၢ် ပှၤဖးကလိၤကိးပသူဖဲန့ၣ်ခံဒီးသးထံၣ်ဖးကလိၤထၢၣ်နၤ ထူထူထူန့ၣ် ဝါ, မဲာ်သးတံာ်တၢတဂၤတခီယၤ, နဝဲဒီပုၢ်ဝဲၢ်ခွါခံဂၤန့ၣ် အ့ၣ် ဟ့ၣ်နဝဲပှၤထံၣ်ဝဲလံနၤဧၢ ကဲဘီတခီ, ပှၤဒီပုၢ်ဝဲၢ်ခံဂၤတဂၤ, အတဘျီန့ၣ် အဝဲပှၤဆဲးခိၣ်ညါမးဖးကလိၤန့ၣ် ကရူၢ် လီၤလၢဒၢးကပၤတခီန့ၣ် ကရီကရၢ, ဝံၤတဘျီန့ၣ် ပှၤဒူဖိတဝီဖိနီၣ်တသးလံ, ပှၤကတၢၢ်လံနၤဧၢနၤ, အတၢၢ်ညါဝ့ဝါ ဝ့ဝါ ဝ့ဝါ ဖဲန့ၣ်ဟံၣ်ခိၣ်ဟံၣ်ဃၢၤန့ၣ်, တဘျီန့ၣ် သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ပှၤကနၣ်ဝဲ ပှၤဂၢၢ်ထၢၣ်ဒ်တလိၣ်ညါလၢၤဘၣ်နၤ, တဘျီန့ၣ် သုသ့ၣ်န့ၣ် ပှၤဖီၣ်ဘံတ့ၢ်ညါဖးကလိၤန့ၣ် ဖီၣ်တ့ၢ်ဒီးပှၤပာ်တဲပှၤဒီပုၢ်ဝဲၢ်ခွါခံဂၤန့ၣ် ဂံၢ်ဖးဆူၣ်က့ၤနၤ, အဝဲသံတ့ၢ်ညါမးဖးကလိၤကိာ်ဘိန့ၣ်, နထိညါဖးကလိၤဘိ ဘိ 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 ဘီဝဲကိာ်ဘိန့ၣ် ပှၤသီၣ်ညါချုး တုၤလၢဘီဖးကလိၤကိာ်ဘိသီၣ်ကျၢၤန့ၣ်န့ၣ်, ဖးကလိၤသးပ့ၤနီၣ်သးနၤ ဝဲကၢလီၤဖးကလိၤဖဲန့ၣ်ကရူၢ်, ကၢလီၤဖးကလိၤဖဲန့ၣ်ကရူၢ်တဘျီန့ၣ် သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ်ဒုးပှၤ မူဂၢၢ်ထၢၣ်လိာ်သးနၤ, လၢမူဂၢၢ်ထၢၣ်လိာ်သးပှၤဒၢးကပၤတဘျီလၢ ဒၢးပူၤန့ၣ် တၢ်တဲဝဲပှၤ မ့မ့ၢ်လၢဖးကလိၤအပၢ်ဒုးနီၣ်လိာ်သးလံ ထီၣ်အုးထီၣ်ဝဲအဖိခွါကျိနၤဧၢ, တၢ်တဲဝဲအဖိခွါကျိန့ၣ်န့ၣ် နဘၣ်ဒီးမၤပာ်ဝဲဒၣ်တၢ်အူတၢ်ပီတစိၤစိၤယဲၢ်သု, တစဲးဖိတမှဲးဖိ, တမ့ၢ်လၢဆူၣ်နာ်က့ တစဲးဖိတမှဲးဖိသု. တဘျီန့ၣ် အဝဲပာ်ညိၣ်လီၤဝဲကျိလိၤလိၤခဲန့ၣ် ပှၤသူသူပှၤမူၤဂဲၤထီၣ်လိာ်သးဖဲန့ၣ်ခံဂၤန့ၣ်အိၣ်ဒီးအိၣ်န့ၣ်, ကျိန့ၣ်ပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ. တုၤလၢကျိန့ၣ်ပအိၣ်ထီၣ်ဖဲန့ၣ်တထံၣ်လီၤဒုန့ၣ်, နပှၤဒီပုၢ်ဝဲၢ်ခွါဖဲန့ၣ်မူၤတကရံးထီၣ်လိာ်သးခံဂၤန့ၣ် ကိးပသူပှၤဟုမးဖဲန့ၣ်တဂၤတထံၣ်နၤဧၢ. ဝဲတုၤလၢကိးပသူတဘျီဒုန့ၣ်, ဖုသးပှၢ်တဂၤန့ၣ်သု, အဝဲနၢ်ဟူဝဲက့ၤလီၤ အပျဲၢ်ဘၣ်တၢ်ကီတၢ်ခဲန့ၣ်, အဝဲဟဲက့ၤစံၣ်ညါဝူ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  ပှၤတၢ်တဲဝဲအိၣ်လၢတဝီနၢ်ဖးထံလၢဘၣ်ခီတပၤန့ၣ်ဒုး အပှၤဖးယံၤညါနၤဧၢ. အဝဲဟုတၢ်န့ၣ် ကပှၤသ့တၢ်မးဘၣ်န့ၣ် ဟဲက့ၤစံၣ်ညါဝူဝူဖျဲးတၢ်မးတလီၤဆီ ဒီးပှၤဒုးလၢကဖျါန့ၣ်, ပှၤတဘျီန့ၣ်ပျဲၢ်ဖဲန့ၣ်တဂၤန့ၣ် ရဲၣ်လီၤဖဲန့ၣ်ထၢယၤ ပှၤဒီပုၢ်ဝဲၢ်ခွါခံဂၤန့ၣ်, အဝဲတဂၤမးဘၣ်ဒီးလိာ်ချံန့ၣ်ပပၢ်, တတီခဲန့ၣ်ခီၣ်စၢၤလၢ်န့ၣ် မ့မ့ၢ်လၢအဝဲတဂၤန့ၣ်ဒုးအပှၤ စရံဖိပရၢဖဲန့ၣ် ပှၤဘၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ် ကိးဖးယံၤလီၤနၤဧၢ. အဝဲတဘျီဘျီန့ၣ်န့ၣ်, နပှၤနကနၣ်ကိးပသူတွံၢ်ထီၣ်လိာ်သးလံ, နတွံၢ်ဒီးတွံၢ် တွံၢ်ဒီးတွံၢ်နၤပှ့ၤ, ကဲဆဲးထီၣ်ကွၢ်ကျိ ကျိလီၤထံၣ်နၤ ပှၤဝဲလဲၤဟံးဝဲကျိချံပှၤသးန့ၣ် ဆဲးထီၣ်ဒီး တအံၤလီၤဝံၤတဘျီဘျီန့ၣ် ကွၢ်ထွဲဖျါလံနၤ, ပညိၣ်ကျိလံ, တဝီသးပှၢ်န့ၣ် ဝဲတုၤလၢပညိၣ်ကျိဒီးခွဲးလီၤဝဲကျါ ကျါနၤ, ဟ့, လဲၤကဒၢကတဒၢနၤ ဝဲတကွံာ်လၢဟီၣ်လိၤကၠိ, ဝဲလဲၤလူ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 ၤဝဲတုၤဖဲနၢ်ဖိခွါခီၣ်ထံးနၤ ဖဲကျါကျါ, ခးဝဲပှၤခံဂၤန့ၣ် ခးဝဲတပိာ်ဘၣ်နၤဧၢ, ဟ့ တမျၢ်လီၤတူၢ်သံခံဂၤ ဖဲလဲၣ်နၤ ပျဲၢ်ဖိခွါခးတပိာ်, အဖိခွါတတဲပိာ်တဲဒၣ်လၢၤဘၣ် ဖိခွါဘှံးဒီး, ဝဲတဘျီနၤဝဲခွဲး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 ဝဲကျိတကျိၤတပိာ် ဟ့ နၤကျိတကျိၤခွဲးတပိာ်တၢ်ဂ့ၤ ဖဲန့ၣ်တၢ်ကပၤရၤ, ဝဲဖိခွါ, ဖိခွါ ကိးဂဲၤထၢၣ်ဖိခွါ ကိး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 တဘံယၤဖိနၤ, နဖးကလိဂဲၤထၢၣ်, ကိးဘိကိးဘိကိးဘိ, ပျဲကဲးပျဲကဲး, ဝဲတဘျီနၤဝဲဖီၣ်ဘၣ်ကိးဘိဘိဝဲခရၣ်, ခရၣ်, ဝဲတဘျီန့ၣ်မၤဟူးဒီးဝဲအတၢ်န့ၣ်လံနၤဧၢ, တုၤလၢမါန့ၣ် တကလးမၤထါထံ, လါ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 , ပှၤတကလးတဘီလၢယကိာ်ဟီနၤ, တဘျီနၤဝဲလူၤဝဲပှၤခံဂၤန့ၣ်လံ ကဲပၢ် တဘၣ်လူၤပိာ်ယခံတဂ့ၤနီၤ က့ၤထီၣ်လၢဒၢးပူၤန့ၣ် ကးပံာ်ကြဲးမးပံာ်, ဝဲဖးန့ၣ်ကဘီတဂၤ ဖးကလိန့ၣ်ဟဲက့ၤညါတုၤတုၤတုၤ ဟ့, နသုခံဂၤန့ၣ်က့ၤနီၢ်ကတဂ့ၤ, ဝဲလၢနခံဂၤန့ၣ် လၢဒီးကၠီဧၢ ပုၢ်ဒ့မၤမဲာ်ချ့သၢ, ဝံၤနၤက့ၤက့ၤဃီၤဝဲလၢ တဝီဃၢၤနၤဧၢ ပှၤဒူဖိတဝီဖိဒီးကတၢၢ်ဒီးကတၢၢ်နၤ တၢ်မ့ၢ်သးပှၢ် ပှၤစံၣ်လီၤလၢဟီၣ်ခိၣ်လိၤစံၣ်လီၤဝဲတဘူးကံမးနီၤ, ဘၣ်ဒီးအဂၤမ့ၢ်အါဒုးစံၣ်လီၤဝဲကဘူး, အနကနၣ်တၢ်ဘံယၤဖိန့ၣ်န့ၣ် ဖးကလိလူၤအသုသ့ၣ်အါန့ၣ်, ဖးကလိကၠီၤညါမးဘၣ်အူ, ဖျီဖဲန့ၣ်တဂၤန့ၣ် ဖးကလိနၤဟ့ ဟ့ တမျၢ်နသုကတၢၢ်ဘၣ်ဘၣ်ယၤ, ဝဲဖးကလိထိညါဖုဖးဖုဖးထိဒီးထိ, ထိဒီးထိ န့ၣ်ပှၤဒူဖိတဝီဖိတဘျီန့ၣ် ဒိတကျိၤနီၤတကျိၤကျိၤသၢကျိၤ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  တဝီသးပှၢ်ဒိလီၤဒုး ပှၤဒိညါမးကျိၤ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  ဒိဒီးဒိ ဒိဒီးဒိ ဝ့ၢ်ဒီးဆိခံဂၤမ့ၣ်အူခံဂၤဒီးကျိဒီးဝဲပှၤတဝီဖိဟဲလီၤန့ၣ်နၤဧၢ, ဟဲပာ်ဖှိၣ်ဒီးသးလၢတဝီသးပှၢ်ဒၢးန့ၣ်, ဝဲတဘျီန့ၣ် ဝဲဖးကလိဒ်န့ၣ် ထိဒီးထိထိန့ၣ် ပှၤဒီပုၢ်ဝဲၢ်ခံဂၤန့ၣ် ပှၤခိၣ်နွံခးဘဲကသးက့ၤတချုးဒီး ထိဒီးဖးကလိဒံး, တဘျီန့ၣ်တဘျီဖိက့ၤလီၤနၤဧၢ ဖးကလိန့ၣ် ဘၣ်ဖဲန့ၣ်မၤဒၢးဝဲပှၤဒီပုၢ်ဝဲၢ်ခွါခံဂၤန့ၣ် ဘၣ်ဖၢနၤ, တဘျီဖိန့ၣ် တၢ်သူသူဟဲက့ၤစံၣ်တဲညါမးထူ, ဖးကလိန့ၣ်ဖျီမးလၢတၢ်ကပၤန့ၣ်ခံကဒါသၢကဒါနၤ, တဘျီန့ၣ် တၢ်သူသူဟဲက့ၤစံၣ်တဲန့ၣ် အိၣ်ပတုာ်ထူ, ကွၢ်ဒီးဝဲဝ့ၢ်, ထံၣ်ဝဲလၢသးမံညီဖးဒိၣ်တဒုနၤဧၢ, ပှၤဒီပုၢ်ဝဲၢ်ခွါခံဂၤန့ၣ် ဖးအုမးဆၢဖုနၤ ဝ့ၢ်ဂုၤမးလီၤခံရီၤနၤဧၢ တၢ်ဆူးတၢ်ဆါဘူးလီၤမၢ်ဒီး, အထံၣ်ဝဲသးမံညီတဒုန့ၣ် ပှၤတၢ်တဲဝဲအိၣ်ဒီးကယူၤကယဲၢ်ကနၤက့ၤလီၤ. အီနၤလဲၤမးသူ သူသူသူန့ၣ် ပှၤမ့ၢ်နမ့ၢ်သးချံက့ၤတိၢ်ဒုသူချံ, ကလီၤနၤသူဒီဒုလီၤနၤဧၢ. န့ၣ်ပှၤ, အနၤမ့မ့ၢ်လၢဖးကလိန့ၣ်ဂၢၢ်ထီၣ်န့ၣ် ပှၤဂၢၢ်န့ၣ်တဆဲးလိာ်တဆဲးယီၤအံၤလီၤ. မတၤမံၤလဲၣ်ဟါ တဲယၤယဖျီထီၣ်တဘၢဘၢအံၤ, ဒၣ်ဝဲ, အဝဲဟဲက့ၤထီၣ်ဖဲန့ၣ်သ့ၣ်ဖိကျါသီၣ်ရီကရၢ, ရီကရၢ, ပှ့ၤတၢ်ယံၤနၤဧၢ, လၢဟဲက့ၤထီၣ်တုၤကွၢ်ဃီဒီးအံၤ, အဝဲယူၤလီၤမၤထူလၢထံကရူၢ်, ထံၣ်ဝဲလၢသးမံညီတဒုပှၤ တၢ်တဲဝဲတၢ်ပြဲသးမံညီဘၣ်, ပှၤတဘျီန့ၣ်သးမံညီဒ်န့ၣ်မၤဝဲ, ဟ့ၣ်တမ့ၢ်ဝဲအီၤသးမံညီဖိ သးမံညီဖးဒိၣ်နၤဧၢ, တဲတကတၢၢ်လၢသးမံညီဒ်န့ၣ် ဟဲက့ၤဂူ ပှၤဖျဲးမးနၤ, ဟဲက့ၤဝဲသၢထံၣ်နတုၤဒီး, အဝဲတဲညါဖးကလိခူ, ဖးကလိဖျီဝဲဖီညါဖးကလိန့ၣ်, ဖီဒီးဖီ, ဖီဒီးဖီလၢအစုမဲာ်န့ၣ်, အံၣ်ဝဲတတံၢ်ယဲဘၣ်ဖီဝဲလီၤ, ဖီန့ၣ်တၢ်တဲဝဲပှၤဖးကလိန့ၣ် နနုာ်တနုာ်ဘၣ်, တၢ်မ့ၢ်သးမ့မ့ၢ်လၢဆ့ကူဆ့ကၤဒီး ပှၤညၣ်သံလၢာ်ကၠီနၤ ပှၤသးမံညီတဒုန့ၣ် ဖုးမးက့ၤနၤဧၢနၤ သးမံညီဖးသိတဒုန့ၣ် ဟ့ၣ်, အဝဲသးမံညီဒ်န့ၣ် အိၣ်ပတုာ်မးရီၤ ပှၤတဂၤဖဲလဲၣ်နၤဖီလဲၤလိာ်တကးဃဲ နာ်က့လဲၣ်နၤပှၤဖီရူနၤ ဝဲတဘျီန့ၣ် ဖးကလိန့ၣ် ကအုဒီးသးမံညီဒ်န့ၣ် ကအုဒီး ကုဝဲန့ၣ် ပှၤတၢ်မ့ၢ်သးသးမံညီတဒုန့ၣ် တၢ်ဝဲဒိၣ်ဖုး ဝဲကအုဝဲ ပှၤဖီဝဲတဲဝဲဖးကလိမ့ၢ်ဘၣ်တထံၣ်ဒုး ဖးကလိဖျီတဆံခိၣ်က့လီၤ. တဘျီန့ၣ် ပှၤဒူဖိတဝီဖိန့ၣ် ပှၤဟဲဘူးထီၣ်ဘူးထီၣ်လီၤန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် ကဲထီၣ်က့ၤလၢအဝဲတဝီဃၢၤနၢ်ဖးထံတဖၣ်န့ၣ် ဒီးတမျၢ်လၢအဂၤတကျါန့ၣ် အီတဘျီန့ၣ် မ့မ့ၢ်လၢ ပကတဲလၢသးမံညီဖးသူတဒုန့ၣ် တပျုာ်ဒီးတပျုာ် တပျုာ်တပျုာ် ကွၢ်ဝဲပှၤကညီဒုးဟဲအါလံ တလိၣ်ညါဘၣ်နၤဧၢ အဝဲထးညါမးဖးကလိန့ၣ် ဖးကလိဖျီဒီးတပှၢ်ကါကရီ တဘျီန့ၣ် အဝဲလူၤ အဝဲက့ၤထီၣ်စံၣ်ဝဲဒၣ်ပှဲၤတကျါန့ၣ် က့ၤထီၣ်စံၣ် စံၣ်စံၣ်စံၣ်ကဒၢ ဝဲတုၤလၢကဒၢလီၤဒီး ပှၤတဘျီဖိပှၤတဝီဖိဟဲလူၤတုၤယနၤ ကွၢ်ဝဲတထံၣ်လၢ တၢ်နီတမံၤနၤ လီၤမူလီၤမးလၢဒီးတၢ်သီၣ်ကျိသီၣ်ကျါဖဲကျါ တဘျီဖိနၤဖးကလိဂၢၤထီၣ်ယလၢနၤဧၢနၤ အဝဲဟဲကီး ဟၢ ပှၤတဝီဖိလၢဖိဒိၣ် နဘၣ်မံၤမံၤဟါနၤ နတိၢ်မနုၤလၢလီၤ တမျၢ်ဖးတံၢ်တမျၢ်တမျၢ်ကဲ ဟဲမၤယၤနးလၢဘ့ၣ်န့ၣ် အဝဲထီၣ်အုးဂီၤပှၤတဝီဖိအနးဖဲန့ၣ်တဘ့ၣ်န့ၣ် straight ယကလူၤဒံးတဘၣ်ပျၢ်ယခံဒံးနီၤ ဖးကလိလဲၤလူၤနၤဧၢ ပှၤဖးကလိန့ၣ် လူၤဒီးလူၤ လူၤဒီးလူၤ လူၤလူၤလူၤန့ၣ် မ့မ့ၢ်လၢတမျၢ်ဖိန့ၣ်ဒုး ပှၤတတဲဝဲက့ၤထီၣ်ဝဲတုၤလၢနၤ အဟဲပာ်တ့ၢ်ဃာ်ဝဲအထၢအမီၢ်သ့ ဝံၤဒီးကျိဒီးဝၤက့ၤလီၤ သုသ့ၣ်န့ၣ် ဝဲတဘျီဘျီန့ၣ် သုသ့ၣ်န့ၣ်က့ၤဝဲနၤ မ့မ့ၢ်လၢဖုသးပှၢ်န့ၣ်တဲဝဲကဲ ပျဲသ့ၣ်နသုက့ၤဆိလၢညါ ဖုကအိၣ်တ့ၢ်လၢတၢ်လီၢ်ခံဒံး ပှၤတဂၤအံၤကဃးဃ့ညီနၤ ဖးကလိန့ၣ်ဟဲဘူးထီၣ် ဘူးထီၣ်ဘူးထီၣ်လီၤဒီး ပှၤမ့မ့ၢ်လၢဖုသးပှၢ်န့ၣ် တၢ်တဲဝဲဝဲထီၣ်အိၣ်လၢသ့ၣ်ခံနၤဧၢ သးမံညီသူဝဲ ထီၣ်အိၣ်လၢသ့ၣ်ခံဒုးကဲပှၤကညီလီၤ လိာ်ကဲလီၤသးလၢပှၤကညီဒီး တဘျီန့ၣ် ဖးကလိဟဲတုၤန့ၣ်ကွၢ်ဒီးယၤခီယၤခီနၤ ဝဲအိၣ်လၢသ့ၣ်ခံန့ၣ် ကွၢ်ဒၣ် ဟဲ ဖုလံၤ ပှၢ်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  ဖုဒဲနၤတဂၤနဃးဃ့ယံာ်မးနီၤ မတၤဒုးအမျိုးလဲၣ်နၤအံၤန့ၣ် တဘျီန့ၣ် ဖးကလိကွၢ်ဒီး အိၣ်လၢသ့ၣ်ခံနၤ ဟဲ မတၤတဲတၢ်တဂၤန့ၣ် ဟဲ ဖျါသူပ့ၤဆူ ဟဲက့ၤလီၤလၢသ့ၣ်ခီၣ်ထံးလံနၤ မ့ၢ်ပာ်လီၤသးလၢပိာ်ခွါလၢဘူၣ်လၢမၢန့ၣ် ဝဲတဘျီန့ၣ် ဖုသးပှၢ်နံၤလီၤ ဖုလံၤ ဖုလံၤ နဖိသၣ်ညါစၢ်ခိၣ်ထံဘီၣ်သးဒၢပှၢ်ဘူးန့ၣ် နကဃ့ဘူၣ်တၢ်တဘၢဘၢ နတၢ်ဂ့ၤတၢ်ဝါတကဲတမှဲလီၤ နမၤဘၣ်ဒိမးလၢကပှၤ နဆိကမိၣ်လီၤသးလၢနပံနကျၢၤဟီနၤ ဖုသးပှၢ်ဟဲက့ၤတခွ့လီၤလၢသ့ၣ်ဒ့အဖီလာ်တဒ့နၤဆိန့ၣ် ဝ့ၢ် ဖးကလိကွၢ်ဒံးကိာ်ပူၤအီၤ ဝ့ၢ်ဖုသးပှၢ်အိၣ်လၢသ့ၣ်ခံဖးထီပံဒီး တခွ့လီၤဒံး ဖီၣ်ညီသ့ၣ်ဒ့ညၣ် ကဲဘုဆီယၤ ဝ့ၢ်လၢချၢဃံန့ၣ်ဝံဒီးကျိတကျိၤ ကွၢ်အံၤ တမံၤဂ့ၤတမံၤဂ့ၤဒၣ်ဝဲဖု နမ့ၢ်ပာ်လီၤသးလၢဘူၣ်မၢဒီး တခွ့လီၤလၢသ့ၣ်ခီၣ်ထံးဒီး ကကလီတဲနကီၢ်သးခံခံကုဒံးနၤ အဝဲတဲဝဲညီလီၤဒုး ဖုသးပှၢ်ပှ့ၤတၢ်ဒၣ်အ့ဟ့ၣ်လီၤတူၢ်သံဖိ နတဲဒၣ်နထးခိၣ်အၢဒၣ်လဲာ် ကဲ နအံၤနပာ်လီၤသးလၢနပံနကျၢၤဆံးဒၣ်လဲာ် ကကဘီတၢ်တထံၣ်ယဲ ဖးကလိနာ်က့ဘၣ်ဒီးနးလီၤသးဘူၣ်အံၤနၤ မ့ၢ်ဘီဒီးဘီ ခးလီၤ နခးဒုးဘၣ် မ့ၢ်ဘၣ်ဒီးခးကွၢ်တထံၣ် နမ့ၢ်ဆိကမိၣ်လီၤသးလၢနတၢ်ဂ့ၤတၢ်ဝါအိၣ်န့ၣ်ခးဟီ တၢ်မ့ၢ်သးနခးဒုးမ့ၢ်ဝံၤဒုး မ့ၢ်နၤဒုးနခိၣ်သးခံဒုးကဘၣ်သီၣ်တဲာ်ဒီးဟီ အဝဲအီလီၤသးလၢပှၤခွါ တုၤလၢအီလီၤသးလၢပှၤခွါန့ၣ်န့ၣ် ဝဲဖုသးပှၢ်လၢဆဲးဝဲသးမံညီသူသဒံတမျးခိၣ်တဂၤန့ၣ်သု ပကတဲယၤလၢအဝဲဆဲးသးမံညီသူသဒံနၤဧၢ ပှၤဖးန့ၣ် ကွၢ်လီၤဝဲ ဖိသၣ်ဝဲဒၣ်တၢ်အူတၢ်ပီတကျၢၤ အိၣ်လီၤစက့အိၣ်ပျးလီၤတၢ်တစဲးဖိတမှဲးဖိ ကံၣ်မဲာ်ခီၣ်မဲာ်တထီဆဲးထီဒီးဘၣ် ပှၤအံၤဒ်ယတမၤသံအီၤဘၣ် ယကပာ်မူအီၤဒံးအတၢ်ဝဲ ယကဘီညါလၢခီၣ်ကံၣ်ဒုးဒံး မ့တမ့ၢ်ဘၣ် ယကဘီဖဲအဖံဘၣ်ခိၣ်ဒံး မ့ၢ်ခးလၢသးန့ၣ်ပှၤဒ်သံလၢ ဖုသးပှၢ်တမျးခိၣ်တဂၤန့ၣ် နဝဲထးအုးလီၤကျိလၢချၢဃံဝံၤလီၤဒ်န့ၣ် ရူလီၤဝဲတၢ်အူတၢ်ပီ နံၤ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  အူလၢအူဖှၣ် အူလၢအူဖှၣ်ဝဲန့ၣ် ပာ်ညိၣ်လီၤဝဲကျိလိၤလိၤ ခဲန့ၣ်ဖးကလိဖံဘၣ်ခိၣ်ဒီးဖံဘၣ်ခိၣ်န့ၣ် ကဲဖုလံၤ နမ့ၢ်ပာ်လီၤသးလၢနပံနကျၢၤဒ်အံၤ နကွၢ်ဝဲဒ်လဲၣ်အံၤန့ၣ် ကွၢ်ဒီးဖုကျိပျီခိၣ်ထီန့ၣ် အဝဲကွၢ်ဒီး ခးသၢ ခး မၤ မၤ ခးအီၤ နခးမ့ၢ်ဝံၤဒီးယကလဲၤလီၤ လၢတဲဝဲဝံၤန့ၣ် ဝဲ ဖုသးပှၢ်လၢသ့ၣ်ခံန့ၣ် တီတီခဲန့ၣ် ဖးကလိဖံဘၣ်ခိၣ်န့ၣ် အကျိန့ၣ် ပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖုသးပှၢ်တဂၤန့ၣ် အကျိပအိၣ်ထီၣ်ဖဲန့ၣ်တထံၣ်လီၤဒ်န့ၣ် နပှၢ်ဖးကလိန့ၣ် ကိးပသူရၤအံၤမးလီၢ်ခံဖဲန့ၣ်ခံကဒါသၢကဒါနၤဧၢ ဝဲတၢ်ဆဲးမးခိၣ်သးဃံပှၢ် နကိးဖးမးက့ၤလီၤနၤဧၢ ဘျီဒ်ဒီး ပှၤမ့ၢ်လၢဖုသးပှၢ်န့ၣ် အဝဲပာ်တၢ်အံၤလီၤကျိချံပှၤသးလၢသီဝံၤန့ၣ် အူလီၤကဒီးဝဲခိၣ်သးဃံဖဲန့ၣ် အူဖးသၢထံၣ် ဝံၤန့ၣ် အဝဲတခွ့လီၤဝူဆိန့ၣ် ဝဲမ့မ့ၢ်လၢဖးကလိဒ်တၢ်တဲဝဲဘၣ်ဒီးကျိချံတၢ်အူတၢ်ပီဒ်န့ၣ် ဂံၢ်လီၤမးရီၣ်နၤဧၢ ဝဲတဘျီန့ၣ် ဖုသးပှၢ်ဟဲပညိၣ်လီၤခးဒီလၣ်တကျိန့ၣ် ဖုလံၤ နအံၤနမၤဘၣ်ဒိမးယခ့ နမၤဘၣ်ဒိမးယပှၤတဘၢဘၢန့ၣ် နမိၢ်သးသံလီၤနၤ နတဲမးလၢနကကျီယၤဖျီ ကျီဒု ကျီဒု ဝဲဖးကလိန့ၣ် တူၢ်သံဖုပှၢ်, နဟဲတမျၢ်လၢယတူၢ်ပတဝီပူၤ, ပှၤအ့ၣ်ဟီနၤ, နတမျၢ်ဖုပှၢ် တမျၢ်ဖုသးပှၢ်ယီၤတၢ်အံၤလီၤ မဲာ်သးဖဲန့ၣ် ဖးဖးဖး, နတၢ်တဲအသံန့ၣ် ပကဲတမျၢ်ဒီး ပအီၣ်သ့လၢပကဲတမျၢ်န့ၣ်ဒီး, တမ့ၢ်ပဟးမၤကူမၤဆါပှၤဒူဖိပှၤတဝီဖိဒီး, ပဟးဟုၣ်တၢ်ခီလီလီသ့နၤ, နဘၣ်ဘှီမၤသးတဘၢဘၢအံၤ, အံၤဒီးဖု, နသူၣ်သးလီၤမ့ၢ်အီၤလဲၣ်နၤ, ဖီခံ, နယီၢ်ပသံလၢမဲာ်သး ဖုသးပှၢ်ပှ့ၤတဒၣ်အ့ၣ်ဟ့နၤ ဖုသးပှၢ်ထိတ့ၢ်ယီၤတၢ်အံၤဒီးမၤဒၢးဒီးမၤဒၢး, မၤဒၢးဒီးမၤဒၢးနၤဧၢ တဘျီန့ၣ် ဖုသးပှၢ်တမျၢ်ခိၣ်န့ၣ် ပှၤတဘၢထၢၣ်ဘၢစၢၤဘၣ် မ့ၢ်မၤဒ်သံလဲၣ် တမၤသံဘၣ် ပှၤဘၣ်လဲၤခီဖျိတၢ်စုညါဒံး, တဘျီန့ၣ် ပှၤဖုသးပှၢ်န့ၣ် တဲအီၤကဲဖုလံ, တမံၤဂ့ၤတမံၤဂ့ၤဒ်ဖုဒ်ကပာ်မူပာ်ဂဲၤနၤဒံး ဖုတမၤသံနၤဘၣ် ဖုတကဲပှၤမၤသံတၢ်ဖိဘၣ်, အဃိန့ၣ် တမံၤဂ့ၤတမံၤဂ့ၤ, လၢခံန့ၣ် ဖုမ့ၢ်ဟဲဟုၣ်တၢ်တဘျီဂ့ၤတဘျီဂ့ၤန့ၣ်, မ့ၢ်ဘၣ်ဃးလၢ အဝဲနၤန့ၣ် နတဘၣ်ခိးတြီဆၢဖုကျဲ နမၤတံာ်တာ်ဖုကျဲတဂ့ၤ, နတလိၣ်နဘၣ်မၤအၢမၤသီဖုဒံးဖုဖိဘၣ်, ဖုဒံးဖုဒံးဖုဖိတကျါန့ၣ် အိၣ်လၢအဘၣ်ကဲဝဲပှၤဘၣ်နးဘၣ်ဖှီၣ်လဲၤလဲၤလီၤ, အီၣ်တအိၣ်အီတအိၣ်ဘၣ်အဃိ ဘၣ်ဟးဟုၣ်တၢ်ကဲလီၤ, ပကဲတမျၢ်နာ်က့န့ၣ် ပတမၤသံမၤဝီတၢ်ဘၣ်. အဃိန့ၣ်ဒီး မ့ၢ်လၢနၤဒ်နမၤသံဘၣ်သးပှၢ်ဒီဂၤညါလၢညါန့ၣ်, တၢ်မ့ၢ်သးဒ် တၢ်ပျၢ်န့ၣ်နတၢ်ကမၣ်ကဲ ခီဖျိလၢနတသ့ၣ်ညါပှၤဘၣ်အဃိန့ၣ် ဘၣ်ဆၣ်တဘျီညါန့ၣ် နကွၢ်ဖုမဲာ်မ့ၢ်ထံနီၤ, ဆိဖရံတံၢ်လီၤ, လၢခံဒုးဖုဒုးတိနၤတဂ့ၤ, မ့ၢ်တိနီၤနၤတဝီဒုးဘၣ်သ့ၣ်သ့ၣ် ဖုဒုးကဘီနၤက့ၤလီၤ. ပှၤဝဲတဲလီၤဒုး ပှၤတဖျးမဲာ်ဒီး ဖုသးပှၢ်န့ၣ်လီၤမၢ်နၤ, ဖုသးပှၢ်လီၤမၢ်လီၤဒုး ပှၤဖးကလိၤန့ၣ် ဂၢၢ်တဝဲကဲကဲတကဲကဲနၤဧၢ, ကဲလီၤမၢ်ကပံာ်ပံာ်ကပၤပၤ ပှၤဖံဘၣ်တပှၢ်မၤတပၤယံၤနၤဧၢ, အကျိတၢ်အူတၢ်ပီဒုးဖးဆူၣ်ညါနၤဧၢ, ခးတဘျီဃီတလီၤဆီ ဒီးဒၣ်လဲာ်နၤဘၣ်. အဝဲဟဲက့ၤလီၤ, ဟဲက့ၤလီၤတၢ်ဝ့တဝီဖဲန့ၣ်လီၤဃံၤမးကရူၢ်ပူၤန့ၣ် ပှၤဒူဖိတဝီဖိဒၣ်ပှၤထံၣ်ချုးန့ၣ်န့ၣ်, ပှၤဟဲတဝံၣ်ထီၣ်ဝံၤန့ၣ် ပှၤက့ၤကၠီၤဝဲလၢအပၢ်ဟံၣ်န့ၣ်, ဝဲတဘျီန့ၣ် အမိၢ်အပၢ်ဒုးကတၢၢ်လံနၤဧၢ, နကတၢၢ်နၤပှၤ ဒီးတၢ်ကိၢ်တၢ်ဂီၤဘၣ်ကဒီးက့ၤ, နပှၤတၢ်တဲဝဲခးဝဲကျိတၢ်ဘၣ်ဝဲအဖံဘၣ်ခိၣ်န့ၣ် အတၢ်အဂံၢ်သူသူတကျါန့ၣ် ထီၣ်မးလၢအလိၤဒီဂၤနၤဧၢ, တလီၤဆီ ဒီးတၢ်ပူၤလီၤအုၣ်သံဘၣ်, ဖးဆူၣ်ညါနၤကျိချံတခါန့ၣ်, ဝဲတဘျီန့ၣ်န့ၣ် နမိၢ်အပၢ်ကွၢ်လီၤ အ့ ဖိခွါဧၢ, တၢ်မၤကဒီးသးဒ်လဲၣ်, နတၢ်အံၤပှၤမိၢ်အပၢ်ဒုးကူဆါယါဘျါက့ၤလံနၤဧၢ, နတကသံၣ်သီန့ၣ် ကူဒီးကူ ကူဒီးကူန့ၣ် တၢ်တဲဝဲပှၤဘျါဒုးတဘျါထီၣ်ထီၣ်ဘၣ်, နတဘျီန့ၣ် ပှၤဖးကလိၤန့ၣ်တဲဝဲ ပှၤပၢ်ဧၢ အဝဲအံၤတမံၤဂ့ၤတမံၤဂ့ၤဒုး ပှၤနဘၣ်လဲၤကိးန့ၢ်သးသရၣ်, နမ့ၢ်တလဲၤကိးန့ၢ်သးသရၣ်ဘၣ်ဒုး ပှၤကျိချံတခါအံၤဒုး ဘၣ်သးလိာ်ချံတဖျၢၣ်ဒုး သးတူၢ်တန့ၢ်လၢၤဘၣ် တယံာ်တမီၢ်ဒုး သးကသံလၢသၢ. အပၢ်တဲအီၤဒီး ဖိခွါဧၢ နသရၣ်လၢမတၤဂၤလီၤ, အအိၣ်ဒူတဝီဖျီၣ် သးကလဲၤကိးဟဲတဘျီဃီလီၤ. တဘျီန့ၣ် ဖးကလိၤတဲအီၤ ပှၤပၢ်ဧၢ, သးသရၣ်တဂၤန့ၣ် ပှၤကိးအမံၤလၢဖုကဒိဖုကဒိအိၣ်ဝဲလၢ တဝီလၢ တၢ်ဃၢၤထံးလၢဘၣ်ဘၣ်န့ၣ် နဘၣ်လဲၤကျဲတသီကျဲခံသီကျဲညါက့ၤ. အဃိန့ၣ်ဒီး ပှၤမၢပှၤတဝီဖိန့ၣ် လဲၤမ့ၢ်ချ့ လဲၤလၢလံာ်န့ၣ်, လံာ်ကျိၤန့ၣ်အိၣ်လီၤ. တၢ်မ့ၢ်သးမ့ၢ်မိၣ်သးလဲၤလၢချ့တဒံးဟီန့ၣ် လဲၤဖၠးလၢကျဲန့ၣ် လဲၤဖဲဖဲန့ၣ် ပှၤဖိတဘ့ၣ်န့ၣ်အဃၢၤန့ၣ်, ကျဲမုၢ်ဖိဖဲန့ၣ်တဘိန့ၣ် နပိာ်န့ၣ် ချ့တစဲးလံာ်လဲၤဝဲတသ့ဘၣ်လၢန့ၣ်တဘိဒုး နကဘၣ်လဲၤဘၣ်တသီကျဲဖဲန့ၣ်လီၤ. အီၣ်ကၢ်န့ၣ်ဟီနၤ ဝဲတဘျီန့ၣ် အဝဲကိးကိးဝဲအဖိအလံၤလၢနၢ်ဝဲဘူးလၢပှၤမိၤဆိဟးညီနုၢ်ပှၢ်ပူၤန့ၣ်သၢဂၤ, ညါဘီၣ်ညါစၢ်လဲၤလဲၤလီၤ. 25, 26, 23, 24 ဖဲန့ၣ်အသ့ၣ်ညါဘၣ်ဒီး ကိးဝဲန့ၣ်တဲပျးဝဲ မ့ၢ်လဲၤကိးဝဲတဝီတဖျၢၣ်န့ၣ်ဖျၢၣ်န့ၣ်ဖျၢၣ်န့ၣ် ပှၤလဲၤကိးဝဲပှၤဖုတဂၤန့ၣ် မံၤလၢဖုကဒိဖုကဒိကၢ်န့ၣ်, ပှၤသၢဂၤန့ၣ် စံၣ်လီၤလဲၤတဘျီဃီက့ၤလီၤနၤ, ဝံဒီးကျိဒီးဝးဒီးလဲၤဟံးကဒၢလီၤမးနၤ. တဘျီန့ၣ်မ့ၢ်လၢဖးကလိၤဒီး ပှၤတူၢ်ဘၣ်တၢ်နးတၢ်ဖှီၣ်အံၤလီၤနၤဧၢ, တၢ်ဆါက့ၤနၤဘၣ်ဒီးတၢ်န့ၣ်တၢ်တကံ ပှၤတဝီဖိသၢဂၤန့ၣ် လဲၤဒီးလဲၤ, လဲၤဒီးလဲၤ ပမ့ၢ်တဲလၢအဖုၣ်န့ၣ် ပှၤတၢ်တံာ်တာ်တသီဘျဲးဘျဲးလီၤ လဲၤဝဲတုၤနၤ, ပှၤတုၤလၢလဲၤဝဲတုၤတဘျီဘျီဒုးအပှၤ တဲပျးဝဲပှၤ နလဲၤကးဝဲပှၤကူပှၤကညီသၢ ဖုကဒိန့ၣ်ဟံၣ်အိၣ်ဖျဲၣ် ဖုကဒိန့ၣ် အပှၤတဲအီၤ ဖုဒုးအိၣ်မးနၤ လၢန့ၣ်လၢန့ၣ် အဝဲလဲၤဝဲလဲၤတုၤနၤ, လဲၤတုၤလီၤဒုး ပှၤထံၣ်တပှၤတၢၢ်နၤ ဟ့ၣ်, ပှၤတဝီဖိကွၢ်သၢဂၤအံၤ ဖုတဂၤ ဃဲၤဒုးဃဲၤမူနီၢ်က့ၤနၤ, ခိၣ်သးဃံဒုးကဒိဒီဖျၢၣ်ဒီး တၢ်မ့ၢ်သးမဲာ်သးနါဒ့အခိၣ်သးဃံအဝဲကွ့လ့ဒီဂၤနၤ ဖုတဂၤန့ၣ်, ဝဲကွ့လ့ဒီဂၤ တကွဲးမးလီၤဟိတကဲဘၣ်န့ၣ် ဖဲန့ၣ်ခိၣ်သးဃံလီၤခံတပဲာ်လီၤတဲဝဲ, အမၤလဲၤဖုလံ နသုခံဂၤသၢဂၤဒီး နသုအိၣ်ဒူသဝီဖျဲၣ်ဧါ, ဟဲမၤတုၤလၢသးဒူသးသဝီန့ၣ် ဟဲဃုမၤသးကိၢ်ကိၢ်ဂီၤဂီၤန့ၣ် ကဲ နသုဘၣ်မနုၤဒ်လဲၣ်. ပှၤတတီပာ်ဖုနၤ, အဝဲဒၣ်တဝီသးပှၢ်ဖိခွါဒုး ပှၤဘၣ်ဒီးကျိဒုးဘၣ်ဒီး အိၣ်ဒီးစုဒီးပျၢ်သၢ, သ့ၣ်ညါဘၣ်နၤ ပှၤကူဆါတဘျါထီၣ်ထီၣ်ဘၣ်နၤ ဒီးတဝီသးပှၢ်ဖိဒီးပှၤကိးမံၤကိးသးကလီၤ. တဝီသးပှၢ်ဖိခွါတဂၤန့ၣ် နပှၤကိးမံၤကိးသးလၢဖးကလိၤ, ဖးကလိၤတြီဆၢဝဲဒၣ်တမျၢ်နၤဧၢ, တ တြီဆၢဝဲတမျၢ်ဒီးတမျၢ်ဘှီနၤ, အဖုကဒိန့ၣ်ကွၢ်ဒီး ဟါ, ဖးကလိဧါ, ဖးကလိဒီးဖု, ယဆိကမိၣ်သးလၢညါအဝဲတဲဝဲလၢမ့ၢ်အကဲနပျဲၢ်ဟီမတၤလဲၣ်, မ့ၢ်ဖးကလိဒုးပှၤဒဲးအိၣ်ခိးဖုတစဲးဖိ, ပှၤတဘျီန့ၣ် ပှၤဖုကဒိနာ်က့န့ၣ် က့ၤဝးလီၤလၢအဒၢးပူၤန့ၣ်, အဒၢးခါပူၤန့ၣ် ဟဲထီၣ်ကၠီဝဲအထၢၣ်ဝါဘီတဖျၢၣ်, ဒီးကၠီဒီးဝဲထၢၣ်ဝါဘီဝဲဒီး ကဲဖုလံ တခွ့လီၤဃီ မ့ၢ်န့ၣ်တဘျီဃီလီၤ လိၣ်အမ့ၢ်အထံဘၣ်ပိာ်ခွါဒံးချံပှဲၤခံပူၤလီၤ. ဟဲက့ၤညါထုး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  ပှၤသုသ့ၣ်န့ၣ် လူၤပျၢ်ဝဲဒၣ်ဖုကဒိခံပီချုးပီချုးနၤဧၢ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ ပှၤပမ့ၢ်တဲလၢအဖုန့ၣ်, ဖုကဒိန့ၣ်တၢ်ပှၤပ့ၢ်လံယၤနၤ, အတၢ်ဟဲက့ၤဝဲ ပှၤဟဲက့ၤဝဲဖးဖျဲၣ်ဒီးသုသ့ၣ်န့ၣ် ဘၣ်ဟဲက့ၤစံၣ်ဟဲက့ၤစံၣ်ဒံး, တဲပျးဝဲကျဲဒုး တဲပျးဝဲဖဲန့ၣ်ဖဲန့ၣ်နာ်က့န့ၣ် ပှၤဖုကဒိပာ်အုးထံၣ်လၢတၢ်မဲာ်ညါဒီးသုသ့ၣ်ဘၣ်အိၣ်တ့ၢ်လၢတၢ်လီၢ်ခံနၤ, တၢ်မ့ၢ်သးန့ၣ် ပှၤသုသ့ၣ်တၢ်ညါစၢ်ညါဘီၣ်ဒီးစံၣ်လီၤဘှံးနာ်က့စၢ်ဃဲယံၤဘၣ် အတၢ်လဲၤတဘျီဃီဒီးဟဲက့ၤတဘျီဃီန့ၣ်, အတၢ်မုၢ်ဝါထီၣ်န့ၣ် တသီမုၢ်ဟါလီၤကဒီးတဟါန့ၣ်န့ၣ်, ကဘၣ်ဖဲဟါလီၤခီ 6 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤဟဲက့ၤဝဲတုၤလီၤလၢတဝီပူၤနၤဧၢ, ဟဲက့ၤဝဲတုၤလၢတဝီလီၤန့ၣ်န့ၣ်, ပှၤပှၤပျဲဒီးပှၤတဝီဖိသၢဂၤဒီးခံဒီးပှၤက့ၤလၢတဝီသးပှၢ်ဒၢးန့ၣ်, တုၤလၢပှၤက့ၤထီၣ်တၢ်အုးလၢတဝီသးပှၢ်ဒၢးပူၤ, ဖုကဒိကွၢ်လီၤဒံး ဖျီၣ်ဒီးဖုလံ, အိၣ်နတၢ်န့ၣ် ညိၣ်လီၤသးတလီၤဆီဒီးပှၤသံကၠိပျၢ်မး ပျဲဘၣ်လဲၣ်ဘၣ်လဲၣ် ပျဲပျဲပျဲကျဲပျဲကျဲ ဒ်သိးဖိသ့ၣ်ဖိသ့ၣ်လံသ့ၣ် ပျဲကျဲ excuse me, excuse me, ဝဲလဲၤလီၤန့ၣ်န့ၣ် ဖးကလိကွၢ်ဒီး ပှၤဖု, နဟဲတုၤလံမးနီၤ, ပှၤဖု မၤစၢၤယၤထံ, မၤစၢၤယၤထံနၤ, ဘျီန့ၣ် ပှၤဖုသးပှၢ်ကွၢ်လီၤအံၤ, ပှၤတဂၤဖံးဘၣ်ခိၣ်ထီၣ်အုၣ်ညါယံၤဒီး, ကဲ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  တဝီသးပှၢ် လဲၤမၤန့ၢ်သးနီၤထံကလၢၤတခွး, ပှၤလဲၤမၤန့ၢ်အီၤထံကလၢၤဖဲန့ၣ်တခွးနၤ, တဘျီန့ၣ် အဝဲထီၣ်အုးဒီးဝဲဒၣ်သ့ၣ်လၢထၢၣ်ပူၤတကျိးဖိနၤဧၢ, ကနဲစုဆၣ်ဖိန့ၣ် အဝဲတိၢ်ဝဲကျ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 ဲ တိၢ်ကမူးဝဲဝ့ၢ်ကျဲလီၤဖဲန့ၣ်ထံတခါန့ၣ်ဝံၤလီၤဒုန့ၣ် ရိးဝဲတၢ်အူတၢ်ပီနံၤနူၤနံၤနူၤနံၤနူၤလီၤဒု ကဲဖုလံ, အီလီၤထံ, တဘျီန့ၣ် ဖးကလိအီလီၤကျိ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 ဝံၤ, ဖးကလိအီလီၤကျိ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 ဝံၤတဘျီဘျီဒု ပမ့ၢ်ဘၣ်တဲလၢဖုန့ၣ် အီလီၤဝဲဝံၤန့ၣ် လီၤဂာ်ဒ်သိးဒီးတၢ်ဆူးတၢ်ဆါတရၢန့ၣ် ပှၤတၢ်လီၤမၢ်ဖးခၢၣ်ညါက့ၤနၤဧၢ မ့ၢ်ဘျီန့ၣ်ဒီး, ဝဲဝဲဆ့ၣ်နီၤကဲညါနၤ, ဝဲဆ့ၣ်နီၤကဲန့ၣ် ကဲဖုလံ, တမံၤဂ့ၤတမံၤဂ့ၤ, ကျိချံပှၤသးလိာ်ချံဒုးသ့ၣ်ညါဘၣ်ကဲဘူးနၤဧၢ, အဃိန့ၣ် ဖုဒုးကထၢဒီးနၤထံ, ဖုကထၢဒီးနၤန့ၣ် ကဲ, ဖိဒိၣ်သ့ၣ်ကၢ်လံၤသ့ၣ်ပုၢ်ဝဲၢ်သ့ၣ်စံၣ်လီၤလၢ လဲၤထီၣ်လၢဒၢးချၢခံကိးဂၤဒဲး, အိၣ်ဘူးဘူးတဂ့ၤ ပှၤတၢ်နီတၢ်ရဲၣ်ရၤမး, ကဲ ဒ်သိးဖိသ့ၣ်သုဟးကွၢ်မတၤလဲၣ်, ပျဲဖျဲဖျဲဖဲန့ၣ် စံၣ်လီၤလၢဒၢးဖီလာ်, ပှၤစံၣ်လီၤလၢဒၢးခီၣ်ထံးကိးဂၤဒဲး ဘျီန့ၣ် ပှၤဖုကဒိန့ၣ် ထီၣ်အုးဒီးဝဲတၢ်ကံးညာ်ဖးဝါဖဲန့ၣ်တဘ့ၣ်နၤဧၢ, ထီၣ်အုးဒီးတၢ်ကံးညာ်ဖးဝါဖဲန့ၣ်တဘ့ၣ်န့ၣ် ရိးလီၤဝဲတၢ်အူတၢ်ပီနံၤနူၤနံၤနူၤနံၤနူၤ အူလၢအူဖးသၢထံၣ်ဝံၤန့ၣ် ကျးလီၤဝဲဒၣ်, အဝဲအလံၤခွါဖးကလိ အဖံဘၣ်ကပၤန့ၣ်, ကျးလီၤဝဲအဖံဘၣ် တၢ်ပူၤလီၢ်ခိၣ်တခါန့ၣ်သု ကျးလီၤဝဲဝံၤန့ၣ် ပှၤဟၢၣ်လီၤဝဲဒၣ်စုဒ့နၤဧၢ, ဟၢၣ်လီၤဝဲဒၣ်စုဒ့န့ၣ် ရိးလီၤဝဲတၢ်အူတၢ်ပီန့ၣ် နံၤနူၤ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  ထုကဖၣ်သးကမဲာ်တၢ်တဘျီဖိနၤ, အဝဲထီၣ်အုးဒီးကဒီးသိအူသိပီလၢအထၢၣ်တကိးန့ၣ်, အဝဲထီၣ်အုးဒီးသိအူသိပီတကိးန့ၣ်ဝံၤလီၤဒုး ပှၤဒံးဒုးဝဲလၢလီၢ်ခံတပၤနၤဧၢ, တၢ်ဖံဘၣ်န့ၣ် အဝဲမဲာ်ညါန့ၣ်လီၢ်ခံန့ၣ်ဒီး အဝဲဒံးဒုးဝဲလၢလီၢ်ခံတပၤန့ၣ် ဒံးဒုးဒီးဒံးဒုးဒံးဒုးဝဲဝံၤ အဝဲဆီၣ်ဝဲဒၣ်ဖျူနၤ, လၢဆီၣ်ဝဲဖျူန့ၣ် လိာ်ချံဖျၢၣ်န့ၣ် ဟဲက့ၤဖျိးညါထိၣ်မူန့ၣ်, ဟဲက့ၤဖျိးဒီးထိၣ်န့ၣ်ဝါ, ဘၣ်ညါဘၣ်ဒီးတၢ်ကံးညာ် အဝဲတက့ၢ်န့ၣ်ဆိၣ်န့ၣ် အဝဲဖီၣ်ဝဲပြူၣ် ဖီၣ်ဝဲပြူၣ်န့ၣ် စှီၤတံၢ်ဝဲပြူၣ်န့ၣ်, စှီၤတံၢ်ဝဲဝံၤန့ၣ် ပှ့ၤတဝီသးပှၢ်ကွၢ်ဒံးကိာ်ပူၤအီမးန့ၣ် အိၣ်မးကး ဝ့ၢ်လိာ်ချံဖျၢၣ်ဟဲက့ၤထီၣ်န့ၣ်မ့ၢ်န့ၣ်, နုာ်လီၤဖးယီၤပှၤထုးထီၣ်တန့ၢ်ဒီး, တၢ်နီၣ်ဒၣ်ဃံဒီးအဝဲထုးထီၣ်ဝဲအ့စ့နၤ, တဘျီန့ၣ်ပှၤပမ့ၢ်တဲလၢဖုန့ၣ်တုၤလၢလိာ်ချံတဖျၢၣ်န့ၣ် ဟးဒီးဝံၤလီၤဒုး အပှၤလၢနတဂၤဒုးကိညၢ်ရီက့ၤလီၤ တၢ်ဆီၣ်ဃဲဆီၣ်ကးတၢ်န့ၣ်, ဘျီန့ၣ်ဒီး ဖုကဒိန့ၣ်ပှၤ ကျးဘၢက့ၤန့ၢ်ဝဲတၢ်ပူၤလီၢ်တဲဝဲကဲဖုလံ, တမံၤဂ့ၤတမံၤဂ့ၤ ယခီကွၢ်ခဲမုၢ်ဆ့ၣ်န့ၣ်ဘျါလီၤ, ဝဲတုၤလၢတၢ် ပကတဲလဲၤထုးဒီးလိာ်ချံတဖျၢၣ်န့ၣ် ဝံၤလီၤဒုးပှၤဖုန့ၣ်, ကွၢ်ဖဲန့ၣ်မ့ၣ်အူပူၤဂီၤအုၣ်ကလးန့ၣ် လိာ်ချံတဖျၢၣ်န့ၣ် ဆွံလီၤဖဲန့ၣ်မ့ၣ်အူပူၤန့ၣ်ဆွံ ဆွံလီၤဖဲန့ၣ်မ့ၣ်အူပူၤဆွံန့ၣ် နလိာ်ချံဒုးကဲဝဲထးသၢ, တဘျီဖိန့ၣ်လိာ်ချံတဖျၢၣ်န့ၣ်လီၤပှဲၤနၤ, တုၤလၢလီၤပှဲၤလီၤဒုးကဲထီၣ်မ့ၣ်အူအံၤဖးဆါအံၤန့ၣ်, ပှၤဘျီန့ၣ် ပမ့ၢ်တဲလၢဖုန့ၣ် ပှၤအိၣ်ဒီးဖဲန့ၣ်တဂီၤမုၢ်ဆ့ၣ်လီၤန့ၣ် အတၢ်ဘျါညီဆ့ၣ်နၤ, အတၢ်ပူၤလီၤန့ၣ်လီၤသံရီ တုၤလၢပူၤလီၤလီၤသံရီလီၤန့ၣ်, အတၢ်ကဲဖုလံ, ဒီးနသုဒူနသုတဝီန့ၣ် ပှၤဘၣ်မတၤလဲၣ်နၤ, နတဲပျးစါကွၢ်သးဒ်, တဘျီန့ၣ် ဖးကလိာ်န့ၣ် ပှၤနၤဝဲတဲပျးဝဲအဖုလၢ တၢ်ဂ့ၢ်တၢ်ကျိၤန့ၣ် တဆီဘၣ်တဆီ, တဆီဘၣ်တဆီနၤ, ဝဲတဲတဲတဲဒီးဖုလံ, ဒီးမ့ၢ်ကဲန့ၣ် ပှၤဒီးဖုဒီးတၢ်ဂ့ၢ်တၢ်ဝါဒီးဖုဒီးဟ့ၣ်နၤယံၤဒီး, တဝီခးနၤလၢကျိချံပှၤသးမနုၤဒ်လဲၣ်နၤ ဒီးအံၤပှၤဖု, ပှၤခးယၤတဂၤန့ၣ်ဒုးတကဲပှၤကလီကလးဘၣ်နၤဧၢ, ပှၤခးယၤတဂၤန့ၣ် ပှၤဃးဃ့တဂၤက့နၤ, ဒီးတကးဒံးဘၣ်န့ၣ်နၤ အဝဲတဲပၠးဃုာ်ဒီး သးမံညီဖးဒိၣ်ဒုးနၤဂံၢ်အကျိၤလၢကၠီပျီလီၤနၤဧၢ. ဘျါဘျါန့ၣ်ဒီး မ့မ့ၢ်လၢပှၤဖုကဒီန့ၣ်န့ၣ် အီၣ်ဝဲဘၣ်ဒံးနၤဧၢ အပှၤဖုလံ ဘၣ်ဒီးသးဆိကမိၣ်လၢနတဲအပိာ်န့ၣ်ဒုး ဖုသးပှၢ်တဂၤန့ၣ်ဒုး အိၣ်ဒီးတၢ်ဂ့ၤတၢ်ဝါဘၣ်ဃးလၢ သးမံညီသူသဒံနၤဧၢ. အဃိန့ၣ်ဒီး ဟုၣ်တၢ်ဘျးတၢ်မ့ၢ်ဂ့ၤ, ပှၤတရၢန့ၣ်ပှၤဖျဲးလီၤဖုတဲ, ဟးဟုၣ်တၢ်ဘျးတၢ်ဒုးပှၤသ့ၣ်ညါဘၣ် ပှၤတရၢန့ၣ်. အဃိန့ၣ်ကဲ တဘၣ်နီတမံၤဘၣ်ဖုတဲ, ပှၤညီမၤနးမၤဖှီၣ်မၤအၢမၤသီနၤ တၢ်လၢတမျၢ်ဒုးတမံၤဂ့ၤတမံၤဂ့ၤဒုး ပှၤဖုဒုးကဘၣ်စ့လီၤ. အဃိန့ၣ်ကဲ တမံၤဂ့ၤတမံၤဂ့ၤ မ့မ့ၢ်လၢနၤဒုးတလိၣ်နဘၣ်ပျၢ်ဖုခံဘၣ်. တၢ်မ့ၢ်သးနသးမ့ၢ်ဆူၣ်လၢပျၢ်ဖုခံဒုး ဖုတရီနၤတသ့ဘၣ်, နမိၢ်သးပျၢ် တပျၢ်ဘၣ်, တၢ်မ့ၢ်သးနမ့ၢ်တပျၢ်ဒုးဂ့ၤကဲနၤ. နတဲအပှၤသ့ဝဲလဲၣ်ဖု, ဘၣ်ပျၢ်ဝဲယၤ, တပျၢ်ဘၣ်သ့ဝဲလဲၣ် ကဘၣ်ပျၢ်, မ့ၢ်တပျၢ်ဘၣ်ဒုးတကဲထီၣ်ဘၣ်နၤ. ပှၤဖုသးပှၢ်နၤ ဘှီပှၤသံဖုသးဒံး ပှၤယီၤတၢ်အံၤဖုသးမဲာ်သး ပှၤလၢကိၢ်လူဒီးဘၣ်ဖၢက့ၤတၢ် အိၣ်ဒီးဖဲန့ၣ်သၢသီ, ပှၤကနၣ်သၢသီလီၤဒ်န့ၣ် တၢ်ပူၤလီၤဒုးဘၣ်ဂီၢ်ဒံးနၤ. ဖးကလိန့ၣ် ပှၤဖုန့ၣ်ပိာ်တၢ်ခံနၤ, ဖုန့ၣ်ပိာ်တၢ်ခံန့ၣ် သုသ့ၣ်ပိာ်ဝဲတမျၢ်ဖဲန့ၣ်အကျိၤန့ၣ် ဝဲပိာ်ဒီးပိာ်, ပိာ်ဒီးပိာ်ပိာ်, ပိာ်ပိာ်ပိာ် မ့မ့ၢ်တဲလၢဖုန့ၣ် ပှၤပိာ်တမျၢ်ကျိၤန့ၣ်ဒီး က့ၤက့ၤလိၤလိၤ က့ၤက့ၤလိၤလိၤန့ၣ် ထီၣ်ဘးသၢသီကျဲနၤ. ပှၤသုသ့ၣ်ဒုး လဲၤဒုးတၢ်လဲၤဝဲကဘှၢကဘှၢလီၤ, တမ့ၢ်လဲၤဝဲဖြးဖြးဘၣ်, ဘၣ်ဒီးမ့ၢ်လဲၤဝဲဖြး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 န့ၣ် ဘၣ်ဒီးအတၢ်တနံၤခံသီကျဲဖဲန့ၣ်တုၤလၢသု ခီဖျိသုသ့ၣ်န့ၣ် လဲၤဝဲကဘှၢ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 ဒီး လၢခူယီၤပှၤယီၤဝဲညါန့ၣ် ဘၣ်ဟးကွၢ်လီၤတံၢ်လီၤဆဲးအံၤလီၤ, ခဲကၢတၢ်ကမူကမၣ်သးဒံဧါ. အဃိန့ၣ်ဒီးတၢ်ယံာ်ကဲး လၢသၢသီတသီကဘၣ်လၢ မုၢ်ဟါလီၤဖဲလီၤဒုး ပှၤလဲၤဝဲတုၤ လဲၤဝဲတုၤကွၢ် တဝီဖဲန့ၣ်တဖျၢၣ်ယံၤမုၢ် ကဘၣ်မ့ၢ်တဝီတဖျၢၣ်န့ၣ်လီၤ. ဟံၣ်ခိၣ်ဒုးတအါဘၣ်နၤ. ဒီးမ့မ့ၢ်လၢအဝဲဖုကဒိန့ၣ်ကွၢ်ဝဲထံထံန့ၣ် အပှၤတဝီတဖျၢၣ်တထံၣ်ပှၤပိာ်မုၣ်လဲၣ်, တထံၣ်ပှၤဖိဒံဖိသၣ်အိၣ်ထံန့ၣ် ပိာ်တံၢ်ပိာ်ခွါလဲၤလဲၤနၤ. ပှၤတဘျီန့ၣ်တုၤလၢ ကွၢ်ဝဲသ့ၣ်ညါဝဲ ကဘၣ်မ့ၢ်တမျၢ်တဝီလီၤကဲ တမံၤဂ့ၤတမံၤဂ့ၤဖုလံ. ဖုဒုးကတဲနၤဒ်အံၤ, ပဟဲတဘျီညါဒုးတမ့ၢ်လၢပဟဲမၤသံမၤအၢမၤလိာ်တၢ်ဘၣ်. ပကဟဲစ့က့ၤဘၣ်ဃးလၢတမျၢ်အခိၣ်တဒုန့ၣ်လီၤ. စ့က့ၤန့ၣ် မၤသံယဲနၤဖု, မၤသံဒုးတမၤသံဘၣ်. ဖုဒုးအဲၣ်ဒိးမၤဟးဂီၤက့ၤအတၢ်သ့တၢ်ဘၣ်တၢ်ဂ့ၤတၢ်ဝါတရၢန့ၣ်နၤဧၢ. မ့တမ့ၢ်ဘၣ်န့ၣ် အတၢ်ဂ့ၤတၢ်ဝါတရၢန့ၣ်မ့ၢ်အိၣ်န့ၣ် ပှၤသုသ့ၣ်န့ၣ် ဟးဟုၣ်တၢ်ဘျးတၢ်တၢ်မး တၢ်မ့ၢ်သးလၢမ့မ့ၢ်လၢမ့ၢ်ဘှီတပှၢ်ဒီး ဖုဒုးအဖုမ့ၢ်ဘၣ်စ့ဒီးဖုစ့ယံၤလီၤ ဖုဝဲဖုစုတစုယံၤဘၣ်. ဒီး တဘျီန့ၣ်ကနၣ်ပှၤ ခီ ခီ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 တုၤလၢ မုၢ်ဟါလီၤဖဲန့ၣ် 9 နၣ်ရံၣ် နၣ်ရံၣ် 10 ဝဲဖုကဒိန့ၣ် နကၠီဒီးဝဲဟီၣ်ခိၣ်ကမူၣ်ဖဲန့ၣ်တကၠီ, ရူးဝဲတၢ်အူတၢ်ပီန့ၣ် နံၤနူ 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 နံၤနူန့ၣ် ဖှံဝဲလၢမုၢ်နုာ်ထံး မုၢ်ထီၣ်ထံး ကလံၤထံး ကလံၤကၠိထံးဒီး ဖှံလီၤဖဲန့ၣ် ဝံၤန့ၣ် တၢ်တဲဝဲမ့ၢ်ဘၣ်ဃးလၢဆၣ်ဖိကီၢ်ဖိထိၣ်ဖိဒံၣ်ဖိလၢသီၣ်သီၣ်သဲသဲကွံကွံကွၢ်ကွၢ်ဒွဲၣ်ဖိတကံၢ်ဖိဘှ့ၣ်ပြံန့ၣ် အဝဲလဲၤလီၤ လဲၤလီၤတုၤလၢပှၤတဝီဃၢၤလီၤဒ်န့ၣ် ရူးဒီးကဒီးတၢ်အူတၢ်ပီဖှံဒီးဖဲန့ၣ် ဖဲန့ၣ်ခံထံၣ်သၢထံၣ်န့ၣ် တဘံယၤဖိန့ၣ် ပှၤဖးဒူဖိတဝီဖိ ပှၤအိၣ်ဖဲန့ၣ်တဝီဖိတဖျၢၣ်န့ၣ် ပူၤတမျၢ်ပှဲၤဂၤလဲၣ်မံကိးဂၤ တၢ်မ့ၢ်သးတၢ်မံကိးဂၤန့ၣ် လီၤဆီဒၣ်တၢ်လၢ ဖုသးပှၢ်တဂၤန့ၣ်နၤဧၢ, ပှၤဖုသးပှၢ်တဂၤန့ၣ် ဝဲမံဝဲတန့ၢ်ဘၣ်နၤ, အဝဲမံဝဲတန့ၢ်ဘၣ်ဒီး အပျဲၢ်ခံဂၤန့ၣ် ဖး အဝဲပှၤဒီပုၢ်ဝဲၢ်ခွါခံဂၤန့ၣ်က့ မံဝဲတန့ၢ်ဘၣ်နၤ, အိၣ်ခိးအ့ဟ့နၤ, သးဒံၣ်သးဖိသးဖိသးလံၤတလၢတရၢအံၤဒ်လဲၣ်နၤ, တၢ်တနၤညါအံၤ မံချ့ဒၣ်လဲာ် လၢညါဒီးမံလၢဖးဖီမုၢ်တကွၢ်မုၢ်ဒီး ခဲအံၤဒီး 8 နၣ်ရံၣ် 9 နၣ်ရံၣ်ဒီးမံလံအီၤ အဝဲတဆိကမိၣ်ဆိကမးနီတမံၤယံၤဘၣ်. တဘျီန့ၣ် ပှၤအိၣ် အိၣ်န့ၣ် ထွံၣ်ဒီးတကိး ထီဒီးတကိးန့ၣ် ဖးကလိာ်ဒီးဖုဖးကဒိလဲၤလီၤတုၤလၢပှၤဒၢးခီၣ်ထံးန့ၣ် ကွၢ်အပှၤဒၢးဒ်လၢန့ၣ်တဖျၢၣ်န့ၣ် မ့ၣ်အူကဖီဒံး ကဲဖုကဘၣ်မ့ၢ်ဒၢးတဖျၢၣ်န့ၣ်လီၤ. ပှၤတဘျီန့ၣ် အဝဲလဲၤလီၤတုၤလၢန့ၣ် အဝဲတၢ်ကလုၢ်သီၣ်လံနၤဧၢ, ဝဲဖု ဝဲဖု နမၤမတၤလဲၣ်. ဝ့ၢ် တမျၢ်ခိၣ်ဒီးပှၤခံဖဲန့ၣ်ခံဂၤန့ၣ် ဖုးမၤဆၢဖုနၤ, အ့ဟ့ၣ် ပှၤကလုၢ်တခါအံၤကိးတၢ် ကိးတၢ်သညူသပှၢ်တၢ်လဲၣ်. တဘျီတၢ်တဲအီၤ လဲၣ် ဖိသ့ၣ်လံၤသ့ၣ် ဒီးမုၢ်ခံမုၢ်နၤဒီး နသုမ့ၢ်မိၣ်သးဟဲထီၣ်ဒီး ဟဲထီၣ်လၢဒၢးပူၤဒီး နသုကိးမးနၤလီၤပျံၤလီၤဖုးတၢ်လဲၣ်. တဘျီန့ၣ်လၢ ဖးကလိာ်န့ၣ်နီၤ မ့ၢ်လဲၣ်ဖု, နကွၢ်နီၣ်ယၤတဘၣ်ဒ်မ့ၢ်ဝဲလဲၣ်, နယီၢ်တံၢ်ဖုပသံ ယမဲာ်သၣ်ဒံးအပှၤ ယမဲာ်သၣ်ဘျ့လၢမဲာ်ပိာ်တဘျုးဘ့ၣ်ဒီး ကဲ, တမံၤဂ့ၤတမံၤဂ့ၤ ဟဲလီၤကွၢ်လၢဘျါနၤ, အဝဲတဘျီန့ၣ်ဖုသးပှၢ်န့ၣ် ဟ့ၣ် ကၠီဒီးနၤ ကဆဲးဒီးနၤကုလၢနၤ အ့ဟ့ၣ် လီၤတူၢ်သံဖိဖဲလဲၣ်ခံဂၤန့ၣ် ဟါ လဲၣ်, အဝဲဟဲလီၤကွၢ်ဝဲနၤ ဟ့ၣ် ဟဲလီၤကွၢ်ထံၣ်ဖုလၢပှၤသးပှၢ်ဂၤနၤ အ့ၣ် ထံၣ်ဖုပှၤသးပှၢ်ဂၤတၢ်ရဲၣ်နဲအီၤ တၢ်မဲာ်သၣ်တၢ်ဆံးန့ၢ်အီၤကဲနၤ ဃဲန့ၢ်အီၤကဲ ဆံးန့ၢ်အီၤကဲနၤ အဝဲကွၢ်လီၤ ဟ့ၣ်, နဖုလံၤနၤလၢ အ့ဟ့ နတဂၤအံၤ နဖံတိကိးနၤ ယတဲနၤတဘၣ် အ့ နဟဲမၤတုၤလၢယတၢ်လီၢ်တၢ်ကျဲညါ နဟဲဃုမၤပလုာ်ဧါနၤက့ၤ နတက့ၤဘၣ်ယကဘီနၤနၤအံၤ တဘျီန့ၣ် ဖးကလီၤဒုးပှၤသးဆူၣ်လံနၤ ဟ့ shut up ဖု နတဘၣ်တဲအါတနီတစဲးတဂ့ၤ နယီၤတအံၤဖုပသံယမဲာ်သးလၢညါန့ၣ် တလီၤဆီဒီးပယီၤယီၤတံၢ်ပှၤကညီမဲာ်သးလၢညါလၢပျၢၤအပှၤနၤအံၤတသ့ဘၣ်တသ့ဘၣ် ဝဲယကဘၣ်ယီၤကးအံၤနမဲာ်သးနၤ ဖုသးပှၢ်တၢ်လီၤတူာ်သံဖိ အ့ဟ့ နၤတဂၤဒ် ကဲဖုလံၤ နဟံးဃီၤန့ၣ်ဖုကျိတကျိၤန့ၣ်ထံၣ် ဖုလံၤဖဲန့ၣ်ခံဂၤန့ၣ် တၢ်ဟဲအံၤဂီၤကျိန့ၣ် တဘျီန့ၣ် အဝဲရူဝဲတၢ်အူတၢ်ပီနံၤနူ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 အူဖး ပညိၣ်လီၤကျိနၤ လၢပညိၣ်လီၤကျိန့ၣ် ဖုကဒိဟဲဆၢလၢလံၤခွါမဲာ်ညါန့ၣ် ဟဲဆၢလၢလံၤခွါမဲာ်ညါ ကွၢ်တၢ်တဘျီတဘျီ လၢနၤဒ် အဟ့ ဒိၣ်ဖု လဲၤဖဲန့ၣ်ထံၣ် တၢ်ဂ့ၢ်တၢ်ကျိၤအံၤ တမ့ၢ်နတၢ်ဂ့ၢ်တၢ်ကျိၤဘၣ်နၢ်ဟူဧါ ယကဘီလၢပှၤဖိသၣ်တၢ်န့ၣ် ဖံတိကိးညီ ဖုကဒိနံၤဒီး ဒိၣ်ဖု နတၢ်လိာ်ကွဲတရၢန့ၣ် ပှၤဖိဒံဖိသၣ်တၢ်လိာ်ကွဲလီၤနၤ ပာ်လီၤက့ၤ ပာ်လီၤက့ၤ အဘျုးတဟဲအသးတထီၣ်ဘၣ် ပာ်လီၤက့ၤ ပာ်လီၤသ့ဝဲလၢနၤ နမ့ၢ်တပာ်လီၤဘၣ်ဒီး သးကပာ်လီၤက့ၤနၤသ့ တဘျီန့ၣ် ဖုကဒိန့ၣ်ပှၤ တပံးဒီးစုကိၢ်သးန့ၣ် ရူလီၤဝဲတၢ်အူတၢ်ပီ အူလီၤအူဖှၣ်နၤ အူလီၤအူဖှၣ်တဘျီဖိန့ၣ် အဝဲဆီၣ်ထီၣ်မးဖြူန့ၣ် လၢဆီၣ်ထီၣ်ဝဲန့ၣ် တလီၤဆီဒီးပှၤအိၣ်ဒီးပှၤသကိးယံၤဘၣ် လၢအဝဲဆီၣ်ထီၣ်အစုတထံၣ်န့ၣ် အပှၤပှၤကျိတကျိၤန့ၣ် ဖျိးထၢနၤ ဝံၤ တမျၢ်ခိၣ်န့ၣ် ဖုမၤဆၢဖုနၤအံၤ ပှၤတဂၤတၢ်သ့တၢ်ဘၣ်အိၣ်တလဲၤတုၤလၢကလံၤမၤဆီၣ်ဝဲန့ၣ်ဒုးအါပှၤ ဟ့ ဒိၣ်ဖု နတၢ်ဂ့ၢ်တၢ်ကျိၤဒီးသးမတၤဒုးဝဲလဲၣ် တလဲၤမၤကမူၤမၤကမၣ်နၤနီတဘျီဒီး တဘျီန့ၣ်ဖုကဒိန့ၣ် နတၢ် ဒိၣ်ဖု သ့ဝဲလဲၣ် သ့ဝဲလဲၣ် နရၢ သုဟးဟုၣ်တၢ်ဘျးတၢ် ဟးမၤနးမၤဖှီၣ်ပှၤဒူဖိပှၤတဝီဖိပှၤဖှီၣ်ဖိယာ်ဖိဧါတၢ် နတၢ်ဂ့ၤတၢ်ဝါဖဲလဲၣ်နၤ ယနၢ်ဟူယလံၤခွါတဲသးလၢနၤန့ၣ် နအိၣ်ဒီးနသးမံညီၤသူသဒံမတၤဒုးသဒံလဲၣ် ပျဲလီၤကွၢ်ထံၣ် မိၢ်သးထံၣ်ယဲနၤ လၢနဂၤဒုး ဘၣ်ဒီးသးပှၢ်လီၤဒုးထ့သးန့ၣ်လီၤ တၢ်ဧၢ သးမံညီၤသူသဒံ သးမံညီၤသးသဒါ တၢ်တအိၣ်နီတမံၤဘၣ်. အဃိန့ၣ်ဒီးသးတအဲၣ်ဒိးမၤတံာ်တာ်နသုဘၣ်, သးတအဲၣ်ဒိးမၤနးမၤဖှီၣ်နသုသ့ဘၣ်, ကဲ က့ၤက့ၤလၢနသုဒူသဝီန့ၣ်. ပှၤဖုကဒိန့ၣ်ကတဲဂ့ၤတၢ်မုာ်နၤ အ့ဟ့ဒၣ် နမိၢ်ကိးနၤလၢဖိမုၣ်ဒုးမ့ၢ်ဝဲလီၤ. နကူဒီးနမိၢ်နံၣ်ဒုးမ့ၢ်ဝဲလဲၣ်ဧါ, နပျံၤတၢ်တဘၢဘၢန့ၣ် နကူနမါနံၣ်ဧါနၤဧါ, နလီၤမိၢ်ဒုးမ့ၢ်ဝဲလီၤ, မ့ၢ်ပိာ်ခွါဒီးဖုလီၤသုမ့ၢ်ဧါ, နတၢ်ဂ့ၤတၢ်ဝါမ့ၢ်အိၣ်ဒီးပျးလီၤသု. အ့ဟ့နၤ နတဘၣ်တဲလၢယကူယမါနံၣ် ယကူယမိၢ်နံၣ်တဂ့ၤ, ပှၤဖု လၢနမျးခိၣ်ပှ့ၤတၢ် တခွ့လီၤလၢဟီၣ်ကလီၤကၠူနၤ လၢတခွ့လီၤလၢဟီၣ်ကလီၤကၠူန့ၣ် အပျဲၢ်ဖဲန့ၣ်ခံဂၤန့ၣ် တခွ့လီၤလၢဟီၣ်ကလီၤကၠူအံၤလီၤ. ဘျီန့ၣ် ပှၤတမျးခိၣ်တဲအါဖု, ပှၤနၤအံၤနတဲတၢ်ပိာ်တလၢလံနီၤ, ဖုကဒိနံၤလီၤ. အတဲတၢ်ပိာ်ဝဲသ့နၤ, နတၢ်သ့တၢ်ဘၣ်အိၣ်မ့ၢ်ဧါ, နပျဲၢ်နဘီၣ်တလၢန့ၣ် တလိၣ်နဘၣ်ကိးဂၢၢ်ထၢၣ်ဘၣ်, နတၢ်မံခံပူၤပံကိးဂၤဒဲးလံ, တၢ်မ့ၢ်မိၢ်သးမၤသံနသု သးမၤသံချုးကိးဂၤဒဲးလီၤ. သးတမ့ၢ်ပှၤမၤသံတၢ်ဖိဘၣ် နၢ်ဟူဧါ. အဃိန့ၣ်ကဲ နတၢ်ဂ့ၤတၢ်ဝါမ့ၢ်ဒုးအိၣ်လဲၣ်, သးကဘၣ်မၤဟးဂီၤက့ၤနဒၣ်. လၢနဂၤကနၣ်ဒီးယၤခီယၤခီ, နတပှၢ်တၢၢ်ညီနၤအံၤ တချုးလၢနအဲၣ်ဒိးမၤဟးဂီၤသးဘၣ်ဒီး ဖီၣ်မ့ၢ်ချုးဒီးဖီၣ်, အီ ဖီၣ်မ့ၢ်ချုးဖီၣ်ဧါနၤ. တဘျီန့ၣ် ဖုကဒိပတခးချ့သးလၢဘၣ်ဘၣ်န့ၣ် ပကနိးဝဲဒီး တမျးခိၣ်ဒီးန့ၣ်, ပကနိးဝဲဒီးတမျးခိၣ်န့ၣ်, တမျးခိၣ်န့ၣ် ကညးဟူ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 , ပှၤဖုကဒိန့ၣ် ဟ့ ဟ့ ကံၣ်နီကဲတဂ့ၤနၤ, ကံၣ်နီကဲတဂ့ၤ, နကဖျဲးဆံဖျဲးလၢ ကံၣ်တဂ့ၤနၤ. ပှၤတမျးခိၣ်န့ၣ် ကံၣ်ဒီးကံၣ် ကံၣ်ဒီးကံၣ်န့ၣ်, ကထွဲဒၣ်ဝဲလၢတၢ်ချၢန့ၣ် ထွဲဒၣ်ဝဲတန့ၢ်ဘၣ်, ဖုကဒိန့ၣ် ဆါတအံၤဂၤတဝီတဖျၢၣ်လၢတၢ်အူတၢ်ပီနၤဧၢ. အဃိန့ၣ် ဘၣ်လံကံၣ်လ့ၤလီၤဝဲလၢတဝီပူၤန့ၣ်, ကံၣ်ဒၣ်ပှၤဖုကဒိန့ၣ် ဖျဲးမးနၤဧၢ, လူညါထူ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  လူဒီးလူဒီးလူဒီးလူနၤ, ပှၤတမျးခိၣ်န့ၣ် ကံၣ်ကံၣ်စီၤလၢအံၤထံၣ်လၢနထံၣ်နၤဧၢ. တဘျီန့ၣ် မ့ၢ်လၢသုသဲးသၢဂၤန့ၣ် ကွၢ်လီၤမဲာ်ယၤခီယၤခီ အီ ပှၤနသုခံဂၤလၢညါလီၤ, နဖဲလဲၣ်တဂၤလဲၣ် ဘီယကိာ်ဖိန့ၣ်, ဖးကလိတၢ်တၢ်အုးထါအုး, ထါအုးန့ၣ် အ့ ဟ့ နပှၤတၢၢ်နၤကၠီ, ကွၢ်ဘၣ်တၢ်ညါပှၢ်နၤတကဲနၤဧၢ, နီၢ်ဖးကလိန့ၣ်, ထါအုးဖးကလိခံဂၤတဂၤနၤဧၢ, ပှၤထိဖးကလိဒီးထိဒီးထိ ထိဒီးထိထိ ပှၤလၢန့ၣ်တဂၤန့ၣ် အ့ ဝဲကၠီ နဘှီဝဲကၠီ ကက့ၤထီၣ်ဟံးဖုကျိဒံး ပှၤက့ၤဒီးဟံးဝဲဖုကျိန့ၣ်, နတၢ်တဲဝဲပညိၣ်လီၤဝဲကျိလၢဖးကလိန့ၣ် ခွဲးထီၣ်ဝဲသီၣ်ကျါ, ကျါနၤ, ပှၤသုသ့ၣ်န့ၣ် ခးလိာ်သးလၢကျိန့ၣ် ခးတပိာ်ဘၣ် အ့ ဟ့နၤ ခးလၢကျိတပိာ်ထီၣ်အုးဒီးဝဲဃဲၤဆီတကွံဒုးဖဲန့ၣ်တဘ့ၣ်န့ၣ် ဘၣ်ဘၣ်န့ၣ် ကွၢ်ဖဲန့ၣ်တဂၤညီလီၤလၢဟီၣ်ကလိကၠီအူနၤ, လၢညီလီၤဘျီန့ၣ် ပှၤပကျီညါမၤဖးကလိထူထူနၤ, ပှၤကျီဒီးကျီ ကျီဒီးကျီ ကျီတပှၢ်တၢၢ်ဝဲဖးကလိန့ၣ် တတဲဝဲပှၤဃဲၤကနၣ်လံမးနၤဧၢ ပှၤသုသ့ၣ်ဒီပုၢ်ဝဲၢ်ခံဂၤန့ၣ် ဖုနၤအံၤ, တဘျီဖိန့ၣ် ဖးကလိဒုးပှၤဒ့ယံာ်ဒ့ဆူၣ်ထီၣ် ဒ့ယံာ်ဒ့ဆူၣ်ထီၣ်တဘျီဖိယံာ်လီၤ. တတဲဝဲဖးကလိန့ၣ် ထီၣ်တၢ်အံၤမးသုသ့ၣ်ခံဂၤန့ၣ် မ့ၢ်နၤတကးထံဧါ ခးဂဲၤထံဧါသ့ၣ်ညါဘၣ်. ပှၤသွံၣ်လီၤပီယုၢ်တဲတပှၢ်တၢၢ်ဖဲန့ၣ် သုသ့ၣ်ခံဂၤန့ၣ် ရံးဒီးသးပ့ၤနီၣ်ဘၣ်ဝဲသးနၤ, တုၤလၢသးပ့ၤနီၣ်ဘၣ်ဝဲသးဒီးန့ၣ် ဖးကလိာ်ကွၢ် ပှၤခံဂၤမ့ၢ်မၤသံတသံလဲၣ် တမၤသံဒၣ်ဘၣ်. တဘျီန့ၣ် ဖးကလိာ်န့ၣ် ပှၤပမ့ၢ်တဲလၢဖုန့ၣ် နလဲၤလူၤဝဲလၢတမျးခိၣ်တဂၤန့ၣ်နၤဧၢ, ပှၤလူၤဖီၣ်လူၤကနိ လူၤဖီၣ်လူၤကနိ ပှၤတၢ်မ့ၢ်သးတၢ်ခံဂၤတဂၤလီၤဒီး အတမျးခိၣ်ဒ်န့ၣ်ပှၤ, ကဲအံၤန့ၣ် တဘံၣ်အဖိန့ၣ် ကဲထီၣ်သးမံညီန့ၣ်, စံၣ်န့ၣ်လဲၤမးသူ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 န့ၣ် ပှၤဖုတခီဒ်အံၤ ဟ့နၤ ဖုကဒိန့ၣ် နကစံၣ်တဘၣ်ဘၣ်နၤ ဟးကဲဖုလံၤ, နလူၤဖီၣ်ထံ, ပှၤတုၤလၢလူၤဖီၣ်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 ဝဲခံဂၤတဂၤဝံၤန့ၣ် ပှၤလူၤဖီၣ်ဝဲတုၤနၤ လူၤဖီၣ်ဝဲ ချုးတဘျီန့ၣ်ဒီး ပှၤအဝဲဖးကလိာ်န့ၣ် ဖီၣ်တၢ်အံၤဂၤတမျးခိၣ်ဒ်န့ၣ် သးမံညီသူဒီဒုညါဧၢ, ဖီၣ်တၢ်အံၤဂၤဝဲသးမံညီသူတဒုန့ၣ် ဝံၤတဘျီဒီး ပှၤဘံၣ်ဝဲဒၣ်ကိာ်ဘိန့ၣ် သးမံညီတဒုန့ၣ် ကိးဝဲလူၤဝဲနၤ, ဝဲတဘျီန့ၣ် ဖုကဒိန့ၣ် တၢ်တတဲအ့ဟ့နၤ နကတပှၤတၢ်နၤ ကဲဖုလံၤ ပျၢ်ထံနၤ, ပှၤတဂၤအံၤအ့ဟ့ ကကိးညီဆံးကီးလဲၣ်နၤ, ဝဲလံၤခွါန့ၣ်ပျၢ်က့ၤနၤ တုၤလၢလံၤခွါပျၢ်န့ၣ် ဖုကဒိဖီၣ်ဝဲလၢခိၣ်သးခံန့ၣ်, ဖုကဒိထဲးညါထါ ထါဒၣ်ခိၣ်သးခံန့ၣ် ဝဲ သးမံညီတဒုန့ၣ် ရံးပိာ်ကွံာ်ဖဲန့ၣ်ခံကထၢသၢကထၢနၤ, တဘျီန့ၣ် ပှၤဖုကဒိကသံၣ်ထီၣ်ယံၤနၤဧၢ, ဖုကဒိန့ၣ် ဆဲးခိၣ်ဒီးခိၣ်ပှၤလီၤလၢခိၣ်သးခံန့ၣ် ထဲးဝဲသးမံညီတဒုန့ၣ်လၢခိၣ်သးခံန့ၣ် ဘီကွံာ်ပဲ တပျ့ၤ, တပျ့ၤနၤ ပှၤသးမံညီတဒုန့ၣ် အ့ဟ့နၤ နကတပှၤကနၤ သးမံညီတဒုန့ၣ် ဖီဒီးဖီ, ဖီဒီးဖီနၤ ဖီဝဲလၢအစုမဲာ်ခီမဲာ်သၢ ကွၢ်ဒီး ကွၢ် ကွၢ်ဝဲထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တၢ်တဲဝဲပှၤမၤဝဲဖုကဒိတန့ၢ်နၤ ဖုကဒိတဆိၣ်ဖုနၤဧၢ, ဒီးပှၤမၤဝဲတန့ၢ်ဘၣ်န့ၣ် ကးကးအံၤထီၣ်လၢတၢ်ချၢဃံန့ၣ် ကံၣ်ဝဲတန့ၢ်ဘၣ် ဖုကဒိဆိၣ်တၢ်အံၤကးလၢတၢ်အူတၢ်ပီတန့ၢ်နၤဧၢ ပှၤဖးန့ၣ်တၢ်အူတၢ်ပီဒီးအပှၤအိၣ်ဒ်အိၣ်က့ၤနၤ, တၢ်မ့ၢ်သးတဆူၣ်ထဲသိးဒီးဖုကဒိဘၣ် တၢ်တပျ့ၤဝဲတဘျီဖိက့ၤလီၤ, ပှၤတမျးခိၣ်ဒ်န့ၣ် ပှၤလီၤပဲမးက့ၤနၤဧၢ, ဖုကဒိတပျုာ်ဘၣ်တပှၢ်တၢၢ်ဒံး မၤသးယလီၤတုၤလၢ တၢ်တဲဝဲအတၢ်န့ၣ်ကဘၣ်တုၤလၢ နဂီၤခီဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လံ, နဆၣ်ဖိကီၢ်ဖိဒ်တသီၣ်ဘၣ်အိၣ်ဘှံးယုၢ်, နကနၣ်တဘျီဖိနၤ ပှၤဝဲတူၢ်စိညီက့ၤနၤ အ့ ပှၤဒိၣ်ဖု ဘၣ်လံဘၣ်လံ ပှၤတမၤလၢၤဘၣ်နၤ, တမၤလၢၤဘၣ်သ့ဝဲန့ၣ်နၤ ဟး ဟဲလီၤဒီး လၢကသံၣ်ထီၣ်ဘၣ်ဖၢလီၤနၤ ဟဲလီၤဒီး, ပှၤဖုကဒိဃ့စ့ၢ်ကီးနၤဧၢ, မၤနၤတဘူၣ်လၢၤဘၣ်နၤ စံၣ်နၤတပူၤလၢၤဘၣ် နၤအံၤနၤအံၤ တဘျီန့ၣ် ဒၣ်ဝဲ, ပှၤတဘျီန့ၣ် ဖုကဒိလဲၤ ပှၤလၢအအိၣ်နၤ ဖုကဒိတဲအီၤကဲဒိၣ်ဖု, ပှၤ တမံၤဂ့ၤတမံၤဂ့ၤ နသးလီကီလၢနသံမ့ၢ် နသးလီကီလၢနမူလဲၣ်, နမ့ၢ်သးလီကီလၢနသံဒီး သးကစံနၤတနၤညါလီၤ, နမ့ၢ်သးလီကီလၢနမူ, သးကဘၣ်မၤဟးဂီၤက့ၤနကသံလီၤ. တဘျီန့ၣ် အဝဲကနၣ်ဒီးယၤခီယၤခီ ပှၤသံတဘူၣ်ဒံးဘၣ်, နသံမ့ၢ်တဘူၣ်ဒံးဘၣ်န့ၣ် ဒၣ်ဝဲ, တဘျီန့ၣ် ပှၤဖုကဒိနာ်က့တမၤယံာ်မၤနီၢ်သးက့ဘၣ်, ဖုကဒိန့ၣ် ပထးအုးထီၣ်ဝဲဒၣ် ပကၠီၣ်တဘိနၤဧၢ, အလၢလံာ်အလၢကိာ်ဘိလိၤန့ၣ်, အဝဲဘဲအံၤဂီၤဝဲခရံ, တဘျီန့ၣ် အဝဲဖျီၣ်လီၤဖဲန့ၣ် ပှၤတဂၤန့ၣ် ခိၣ်သးခံလိၤန့ၣ်, ဖီၣ်လီၤဝဲဝံၤန့ၣ် ရူလီၤဝဲတၢ်အူတၢ်ပီန့ၣ် ရူဒီးရူ, တဘျီဖိနၤ, ပှၤရူဝဲတဘျီဖိန့ၣ် ဖုသးပှၢ်န့ၣ် ငွဲၣ်လူၤဂဲၤပျုၢ်ကိးပသူညါ, ကိးပသူဝဲတဘျီဖိနၤဧၢ, နတကနၣ်တဘျီဖိန့ၣ် ပှၤတၢ်သူသူန့ၣ် ဖျီၣ်ဒီးမၤတခါနၤဧၢ ဖျီၣ်ဒီးမၤလၢလီၤန့ၣ် ဝူ, ဖျီၣ်ဒီးဝူန့ၣ်, နဝ့ၢ်, ကွၢ်ဒံးကဲ, မၤသးမံညီဖးဒိၣ်တဒုနၤ, အတၢ်ကဲဝဲသးမံညီဖးဒိၣ်တဒုလီၤန့ၣ်, အဝဲဖုကဒိန့ၣ်တဲအီၤကဲ, သးမံညီဖးသူသးမံညီဖးဒိၣ်, နၤအံၤနၤအံၤနၤအံၤဟါ, ကဲ, သးဒ်ပာ်ဒ့ၣ်ပာ်ကမၣ်တသ့ဘၣ်အံၤ, လဲၤထွဲဒီးက့ၤဖဲတၢ်ချၢအံၤန့ၣ်, တဘၣ်, လၢခံန့ၣ် တဘၣ်ဟးအိၣ်လၢပှၤကူပူၤပှၤကညီပူၤလၢၤတဂ့ၤနၢ်ဟူဧါ နထိၣ်လီၤမးနသး နကဲနတၢ်သူတၢ်ပိၤဒီး, နတဘၣ်မၢပှၤကညီထံၣ်နၤမၤန့ၢ်နၤတဂ့ၤသု, ထွဲဒီး, လၢခံန့ၣ်အိၣ်တၢ်လီၢ်မ့ၢ်ယံၤခူဘၢပှၢ်ဘၢခူယိာ်ပှၢ်ယိာ်ပူၤဒီဒူၣ်သ့ၣ်ဒိၣ်ကျိၤသွါန့ၣ် ကံက့ၤအီၤ, ကချုးနၤလၢခံတဂ့ၤ, ကချုးနၤလၢခံတဘျီဒီးနၤဒုးအပှၤ ယကဘှီနၤတပှၢ်တၢၢ်လဲၣ်နၤအံၤ တဘျီန့ၣ်သးမံညီန့ၣ် ငွဲအီၤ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  ကအံၤဒီးဖဲန့ၣ်လီၤမးနၤ, ပှၤတုၤလၢလီၤမးဘျီ ဘၣ်ဒီးတၢ်န့ၣ်သးမံညီသူတဒုန့ၣ် အကလၤအိၣ်က့ၤသု, တၢ်ခိးဝဲဒၣ်ဖုသမလးခိၣ်တဂၤန့ၣ်သု တၢ်ဆဲးဝဲတဒံဒီး, တဘျီန့ၣ်ဝံၤလီၤဒ်န့ၣ်, ဝဲဒၣ်န့ၣ်ဂၤဒ်သးမံညီဒ်န့ၣ်ဟးဒီးန့ၣ်, လီၤပဲမးဖၢၣ်နၤ, လီၤပဲဖၢၣ်န့ၣ်ဂံၢ်ဒီးဘါဒိၣ်လၢၤဘၣ်, တၢ်အူတၢ်ပီမတၤလဲၣ်သ့ၣ်ညါဘၣ်ဟးဂီၤကၠီ, ဖုကဒိတဲအီၤကဲဒိၣ်ဖု, အအံၤတမံၤဂ့ၤတမံၤဂ့ၤဒီး ယတမၤသံမၤပှဲၤနၤဘၣ် အဃိန့ၣ်လၢခံန့ၣ် တဘၣ်ဟးဟုၣ်ဟးဘျးတဂ့ၤ, တၢ်ဂ့ၤတၢ်ဝါကန့ၣ်တကျါန့ၣ် ဃုလၢၤတဂ့ၤ, နၢ်ဟူနီၤလၢနဃုဒီးတဝီ နဟးဟုၣ်နီၤတၢ်တဝီနီၤနီၤဒုး, မ့ၢ်နၤအံၤဒုး ယချုးနၤလၢခံဒုး ယကဘၣ်လဲၣ်နပျိၤတဘျီ, ဝဲတဘျီန့ၣ် အဝဲတဲဝဲဝံၤဒီးက့ၤ, တုၤလၢက့ၤန့ၣ် ပှၤရူးပျၢ်က့ၤဝဲတၢ်အူတၢ်ပီဒီး ပှၤပာ်နီၣ်လိာ်သးလၢညီက့ၤနၤ တဘျီန့ၣ် ဖုကဒိဒၣ်ပှၤ ဖးကလိာ်န့ၣ်က့ၤခံဒီးလီၤမးနၤ က့ၤဝဲတနၤဃီဃီအံၤလီၤ. ဝဲတမျးခိၣ်န့ၣ် အပျဲၢ်အဘီၣ်တကျါန့ၣ် ပှၤဟဲလံနၤဧၢ, ဟဲတုၤလီၤဒုးကွၢ် ဟ့, ဘၣ်မနုၤလီၤ ပၢၢ်ဒီးမုၢ်ကီၢ်ထံးလၢနကိးပသူသီး, ပှၤကွၢ်တမျၢ်ကွၢ်န့ၣ် လီၤပဲဆွဲန့ၣ် ဘၣ်ဒီးဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ, ဖုဒုးဟုၣ်တၢ်တသ့လၢၤဘၣ်, ပှၤမၤဟးဂီၤက့ၤဖုတၢ်ဂ့ၤတၢ်ဝါလံ. အဃိန့ၣ်ဒီးတမံၤဂ့ၤတမံၤဂ့ၤကဲ နသုမ့ၢ်မိၣ်သးက့ၤလၢနသုဟံၣ်သုဃီသုဒူသဝီန့ၣ် က့ၤဃီ, တဘၣ်ဒီးမ့ၢ်ဘၣ်တၢ်ထူးတၢ်တီၤဒုးပှၤအီၣ်ဖျိကၠိယၤဧၢ. တဘျီန့ၣ်မ့ၢ်ပှၤဒူဖိတဝီဖိလၢသူၣ်ဘၣ်သးသ့နီၤဒုး မၤဘၣ်နၤ ပှၤမၢက့ၤဒီးက့ၤလီၤ. အသုသ့ၣ်န့ၣ်က့ၤနၤ ပှၤတဘျီန့ၣ်ဖုသးပှၢ်န့ၣ် တၢ်တဲဝဲအိၣ်တ့ၢ်ဖဲန့ၣ်တဝီဖိတဖျၢၣ်န့ၣ် အိၣ်တ့ၢ်က့ၤတဂၤန့ၣ် ဘၣ်ဃးလၢအပျဲၢ်အဘီၣ် လၢအဂုၤအဂၤကျါသ့ၣ်ညါဘၣ်နၤ အိၣ်တ့ၢ်ဒုးအိၣ်တ့ၢ်တနီၤက့ၤ, ပှၤက့ၤဒုးက့ၤညါမးက့ၤနၤ တဟုၣ်တၢ်လၢၤဘၣ်. ဖုသးပှၢ်ဒုးဘၣ်ပီၢ်ယၤလီၤသး တပီၢ်ယၤလီၤသးဘၣ်ဒုး ပှၤကျဲၤယၤက့ၤလီၤနၤ. ဒီးတဘျီန့ၣ်ဒီး မ့ၢ်ဘၣ်တဲလၢ ဖုကဒိဒီးဖးကလိာ်န့ၣ် ဟဲက့ၤ ဟဲက့ၤဟဲက့ၤဝဲတုၤလၢ အတဝီဒီးပှၤသူၣ်ခုသးခုနၤဧၢ, ပှၤဒူဖိတဝီဖိတဝီဖးဒိၣ်ဖဲန့ၣ်ရၢန့ၣ် ပူၤဖျဲးဒၣ်ဘၣ်လၢတမျၢ်တၢ်မၤအၢမၤသီဒီး တမျၢ်တၢ်ဟုၣ်တၢ်ဘျၣ်န့ၣ် ဘၣ်ဘျီန့ၣ် စံးဘျုးစံးဖှိၣ်ဝဲဒၣ်ဖုကဒိန့ၣ် ပှၤကလီၤလီၤကဲဖုကဒိနၤ. တဘျီန့ၣ်ပှၤမ့မ့ၢ်လၢ ဖုကဒိန့ၣ်တၢ်ကဲဖုလံ တၢ်မံၤဂ့ၤတမံၤဂ့ၤ အိၣ်လၢနဒူတဝီန့ၣ် ကွၢ်ထွဲအဂီၢ်ဖုဒဲး, တၢ်မ့ၢ်သးနတၢ်လိၣ်တၢ်လဲၤမ့ၢ်အိၣ်န့ၣ် နလဲၤကိးသးန့ၣ် ဖုကမၤစၢၤနၤထီဘိလီၤဖဲန့ၣ် ဖုအိၣ်မူဆၢကတီၢ်န့ၣ်, ဝဲတဘျီန့ၣ် ပှၤဖုကဒိန့ၣ် အဝဲဟဲက့ၤဝဲလၢအဒူအတဝီ လၢအတၢ်လီၢ်လီၤဆိန့ၣ်လီၤ. အဃိန့ၣ်ဒီးသုသ့ၣ်န့ၣ်ဒီးအိၣ်မုာ်ဆိးပၢၤ ဒီးအိၣ်မုာ်အိၣ်ခုၣ်ဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ်ဒီးကဲနီၢ်ဒါပုၢ်ဒီဝဲၢ်သ့ၣ် နပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢ အဝဲနီၢ်ပှၤကသံၣ်ပံကသံၣ်ကျၢၤဖုကဒိ ဒီးတမျၢ်ခိၣ်လၢဆဲးသးမံအီၤသူသဒံဒုး အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးယတဲန့ၢ်သုပူဖိတဖျၢၣ် မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိကမူၤကမၣ်တလၢကၠီပာ်ပဒုးဝံသးစူၤလီၤ. တၢ်အိၣ်စံးဘျုးဘၣ်ပှၤဒိကနၣ်တၢ်ဖိပှၤဟ့ၣ်ဂံၢ်ဘါတၢ်ဖိကိးဒ်နီၢ်ဂၤဒဲး လၢနသုကနၣ်တၢ်တဲဒီးဟ့ၣ်ဂံၢ်ဘါနီၤ. အဃိန့ၣ်ဒီးမ်တၢ်ထံၣ်တၢ်တီကစၢ်ကလုၢ်သုကွၢ်သု ကဟုဘံၣ်ကယာ်ဘၢနသု နီၢ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဒ်နီၢ်ဂၤဒဲး. အဃိန့ၣ်ဒီးအဝဲန့ၣ်မ့ၢ်ဝဲဒၣ် စးခရၢတၢ်ဆၢဂ့ၤဆၢဝါဘၣ်နသုကိးဒ်နီၢ်ဂၤဒဲးလီၤ. တၢ်ဘျုးလီၤနီၤ.